တၢ်ရဲၣ်တၢ်ကျဲၤ ဒီတကတီၢ် ကလဲၤသးဘၣ်ပလီၢ်ဘၣ်ဒါ ဘၣ်ဂ့ၢ်ဘၣ်ဂီၤ ဘၣ်လီၢ်ဘၣ်စး လၢတၢ်ဘူၣ်တၢ်ဘါဘျီ ယွၤအသးစီဆှံ ကမၤတၢ်အဂီၢ်န့ၣ် ပဃ့သးလၢပပုၢ်ဒ့မုၣ် အဲၣ်သးဆၢမး ကဘါထုကဖၣ် ကွဲမုာ်န့ၢ်ပှၤကစၢ်ယွၤ လၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ ခဲလၢာ်ခဲဆ့ စဲးဖီကဟၣ် ဒီးတနံၤအံၤ ပှၤလၢဘၣ်မူဘၣ်ဒါ ခဲလၢာ်ခဲဆ့ ယွၤအလၤကပီၤပှဲၤဖျါထီၣ် ကဲသရၣ်မုၣ်ဘှဲၣ် ပကွဲမုာ်ဆိယွၤလၢတၢ်သးတဖျၢၣ်ဃီ, ပၢ်သးဘိယွၤဧၢ, ပစံးဘျုးနၤဒိၣ်နီၢ်မးန့ၣ်လီၤ. ပသ့ၣ်ညါလၢဒ်ပဃ့တ့ၢ်နၤအသိးနအိၣ်ဒီးပှၤ, စးထီၣ်လၢဂီၤထၢၣ်သၢဒီးတုၤလီၤလၢကတီၢ်နၣ်ရံၣ်ဝဲအံၤ, ပလဲၤခီဖျိဘၣ်ကွၢ်ဆၢၣ်မဲာ်တၢ်ဒ်လဲၣ်ဒ်လဲၣ်, နဆိၣ်ဂ့ၤပှၤ, နအဲၣ်ပှၤ, နခံဘျုးကယာ်ဘၢပှၤ, ဒီးတကးဒံးဘၣ် ပဟဲသုးဘူးဃီၤဘၣ်ပသးဆူနဂီၢ်ထံးမဲာ်ညါလၢကတီၢ်နၣ်ရံၣ်ဝဲအဃိသတးဒီး, ပစံးဘျုးနၤဒိၣ်နီၢ်မးန့ၣ်လီၤ. အဒိၣ်အါလီၤ ကတီၢ်နၣ်ရံၣ်ဝဲအံၤ ဒ်မ့ၢ်ဝဲဒၣ်မုၢ်ထူၣ်အတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤအသိး, ပၢ်သးဘိယွၤဧၢ, ဝံသးစူၤ ကွဲမုာ်ဆိနၤ နကဟဲလီၤအိၣ်ဒီးပှၤ, ပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ, စးထီၣ်လၢခီၣ်ထံးအခၢၣ်သးကတၢၢ် ကလဲၤဝဲဒၣ်သးဘျ့ဘျ့ဆှီဆှီ, ပလိၣ်ဘၣ်စ့ၢ်ကီးနတၢ်မၤစၢၤအဒိၣ်အါ, မုၢ်ထူၣ်တၢ်ရဲၣ်တၢ်ကျဲၤ ပှၤလၢကတီခိၣ်ရိၣ်မဲ ခိၣ်နၢ်လုၢ်ဒိၣ်ပှ့ၤဒိၣ်တဂၤဒီးကိးဒံကိးနီၢ်ဂၤဒဲး, ကစၢ်သးဘိယွၤကဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, ဒ်တၢ်လီၤဘၣ်အီၤအသိး အဝဲသ့ၣ်တဖၣ်ကမၤလၢပှဲၤဝဲဒီး တၢ်ဘူၣ်တၢ်ဘါတဘျီညါအံၤ ကဝံၤဝဲဒၣ်ဖျါဃံဖျါလၤကသ့ကန့ၢ်ဝဲအီၤန့ၣ်, ဆိၣ်ဂ့ၤမၤစၢၤဒံးပှၤန့ၣ်တက့ၢ်. အဒိၣ်အါ, ပတၢ်ဘူၣ်တၢ်ဘါတၢ်ရဲၣ်ကျဲၤတဘျီညါအံၤ, ပသိစွဲတၢ်သ့ၣ်တဖၣ်လၢအမ့ၢ်ဝဲဒၣ် စဲးဖီကဟၣ်သ့ၣ်တဖၣ်စ့ၢ်ကီးလီၤ. အဒိၣ်အါ ပသရၣ်မုၣ်အနီၢ်ကစၢ်ဒၣ်ဝဲ လၢအအံးထွဲကွၢ်ထွဲန့ၢ်ပှၤစဲးဖီကဟၣ်ဒ်သိး တၢ်ရဲၣ်တၢ်ကျဲၤကလဲၤဝဲဒၣ်သးဘျ့ဘျ့ဆှီဆှီဒီးဒ်န့ၣ်အသိး, ပပုၢ်ဒ့မုၣ်လၢဖီၣ်န့ၢ်ပှၤ cameraman လၢအဝဲသ့ၣ်တဖၣ်ဒိးန့ၢ်ပှၤတၢ်ဂီၤမူသ့ၣ်တဖၣ်စ့ၢ်ကီး, ကဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, ဒီးအဒိၣ်အါ ပလဲၤ connection သ့ၣ်တဖၣ်ကလဲၤဝဲဒၣ်သးဘျ့ဘျ့ဆှီဆှီကသ့ကန့ၢ်ဝဲ, ဆိၣ်ဂ့ၤမၤစၢၤဒံးပှၤအဒိၣ်အါ ပဝဲယွၤပှၤမုၣ်ကိးဒံကိးနီၢ်ဂၤဒဲး လၢပဟဲပာ်ဖှိၣ်ထီၣ်ပသးတဂၤဒီးကိးဒံကိးနီၢ်ဂၤဒဲး, နကဟ့ၣ်ပှၤသးတၢ်ဂံၢ်တၢ်ဘါဒီးတကးဒံးဘၣ် နကဒုးဖျဲးပှၤဒီး သးတၢ်ဒံဝ့ၤဒံဝီၤအဒိၣ်အါ နကပျဲသးမုၢ်စီဆှံဝဲလၢပသူၣ်ကံၢ်သးလဲပူၤ, ဒီးနကလုၢ်ကထါလၢကသီၣ်ထီၣ်တၢ်တခါဘၣ်တခါန့ၣ် ကမ့ၢ်တၢ်လုၢ်နၢမူလၢထံၣ်ဘၣ်ဆူနအိၣ်ဒီးပဝဲယွၤပှၤဂီၢ်မုၢ်သ့ၣ်တဖၣ်, ပကဒိကနၣ်ဒီး ပကဟံးန့ၢ်အီၤလၢပသးသမူအတၢ်လဲၤပူၤ ဒီးပကစိာ်မူဆိၣ်ဂ့ၤအီၤတဂၤဒီးကိးဒံကိးနီၢ်ဂၤဒဲးကသ့ကန့ၢ်ဝဲ, ဆိၣ်ဂ့ၤမၤစၢၤဒံးပှၤန့ၣ်တက့ၢ်. အဒိၣ်အါ, တၢ်ရဲၣ်တၢ်ကျဲၤ ပှၤလၢခီဟ့ၣ်နီၤလီၤပှၤလၢကစၢ်ယွၤကလုၢ်ကထါမ့ၢ်ဂ့ၤ, ဒီးပှၤလၢကပၢၤပှၤလီၢ်ဆ့ၣ်နီၤမ့ၢ်ဂ့ၤ, ဒီးတကးဒံးဘၣ် တၢ်သူၣ်ဝံၣ်သးဆၢလၢခီဖျိဖိမုၣ်ဖိခွါသ့ၣ်တဖၣ်မ့ၢ်ဂ့ၤ, သူၣ်ဘီၣ်သးစၢ်သ့ၣ်တဖၣ်မ့ၢ်ဂ့ၤ, တၢ်ထုကဖၣ်သူၣ်ကံၢ်ကညးလၢကသီၣ်ထီၣ်သ့ၣ်တဖၣ်မ့ၢ်ဂ့ၤန့ၣ် ကမ့ၢ်တၢ်ခီဖျိသးလၢကစၢ်ယွၤအိၣ်နီၢ်နီၢ် ဆိၣ်ဂ့ၤမၤစၢၤဒံးပှၤန့ၣ်တက့ၢ်. ပနၣ်ရံၣ်ဆၢကတီၢ်လၢအအိၣ်လီၤတဲာ်သ့ၣ်တဖၣ် ပဒိးပၢဒိးအီၤလၢကစၢ်ယွၤစုပူၤလၢာ်လၢာ်ဆ့လီၤ. ပၢၤပှၤပၢပှၤဆှၢပှၤဒ်တၢ်ဘၣ်နသးတက့ၢ်. ပဃ့တၢ်လၢနဖိခွါယ့ၣ်ၡူးခရံာ်မံၤအဃိ တၢ်အဲၣ်ပၢ်သးဘိယွၤဧၢ, အၤမ့ၣ်. ဂီၤလၢအဂ့ၤကိးဂၤဒဲးလီၤ. တၢ်ဘျုးဒိၣ်မး ထံၣ်လိာ်ကဒီးဘၣ်ပသး ပသးခုစံးဘျုးကစၢ်ယွၤန့ၣ်လီၤ. ခဲအံၤန့ၣ် ပကလဲၤဆူတၢ်ဘူၣ်တၢ်ဘါအဆၢကတီၢ်လီၤ. ဒီးအဆိကတၢၢ်န့ၣ် ပကနၢ်ဟူဘၣ် ပဖိမုၣ်ဖိခွါ စၢၤထွဲသီသ့ၣ်တဖၣ် အဝဲသ့ၣ်အတၢ်ဒ့ဆှၢနုာ်တၢ်သးဝံၣ်တယုၢ်န့ၣ်လီၤ. ပစံးဘျုးဘၣ်က့ၤ ပဖိမုၣ်ဖိခွါ လၢမ့ၢ်ပှၤစဲးထွဲသီဖိသ့ၣ်တဖၣ် လၢမၤလၤကပီၤကစၢ်ယွၤ လၢတၢ်ဒ့တၢ်သးဝံၣ်လၢအမုာ်ဒိၣ်မးအဃိန့ၣ်လီၤ. အခဲအံၤန့ၣ် ယကဖးဒီး အဆိကတၢၢ် ပကသးဝံၣ်သကိး ပမီထိၣ်အတၢ်သးဝံၣ်လၢအမ့ၢ်ဝဲဒၣ်ဃုာ်ဒီးခရံာ်ဆူတၢ်မၤနၢၤ, မ့ၢ်ဝံၤဒီးယကဖးထီၣ် ကစၢ်အကလုၢ်ကထါတၢ်မ့ၢ်တၢ်တီတတီၤ, ဝံၤအလီၢ်ခံန့ၣ် ပပုၢ်ဒ့မုၣ်သရၣ်မုၣ်ဖီကဘိၣ်ဝဲဒၣ် ကဘါထုကဖၣ်ကွဲမုာ်ကစၢ်ယွၤလၢတၢ်ထုကဖၣ်အိၣ်ထီၣ်, ဒီးပဝဲခဲလၢာ်ပကဆီၣ်ထွဲသကိး လၢစီဆှံ စီဆှံ စီဆှံတၢ်သးဝံၣ် မ့ၢ်ဝံၤမး ပကက့ၤဆ့ၣ်နီၤသကိးန့ၣ်တက့ၢ်မး. အဆိကတၢၢ် ပဝဲခဲလၢာ် ပကဂဲၤဆၢထၢၣ်ဒီး သးဝံၣ်သကိး ပခွ့ၡၢၣ် တၢ်တိာ်ထူတၢ်သးဝံၣ်လၢအမ့ၢ်ဝဲဒၣ်ဃုာ်ဒီးခရံာ်ဆူတၢ်မၤနၢၤန့ၣ်လီၤ. ဃုာ်ဒီးခရံာ်ဆူတၢ်မၤနၢၤ မ့ၢ်တၢ်တိာ်ထူကဆှၢပကျဲ, ဒိးန့ၢ်ဟံးဃာ်ဒီးပိာ်ထွဲ လၢပှဲၤထီၣ်ဒီးခရံာ်တၢ်အဲၣ်, ယွၤအတၢ်အၢၣ်လီၤကလၢပှဲၤ, တၢ်လီၤဖဲယွၤကတီၢ်န့ၢ်ပဂီၢ်, ပကမၤလၢတၢ်နာ် တၢ်ဝံဘၣ် ခီဖျိလၢယွၤ အဝဲကမၤစၢၤပှၤ, ကတြီဆၢဒုၣ်ဒါ, ကဒုးမၤနၢၤမၤဃၣ်ပှၤလၢတၢ်နာ်, ပကျၢၤလၢတၢ်နာ်, တၢ်အဲၣ်ကစၢ်ဒီး ဟ့ၣ်လီၤပသးလၢအဂီၢ်, ယပှၤကလုာ်လၢယအဲၣ် ပဝဲ ပမ့ၢ်ဃုာ်ဒီးပကပိာ် ပိာ်ထီၣ်ဆူနီၣ်လဲၤသကိး, သးခုကစီၣ်မၤသကိး, စူးပီတၢ် ကွၢ်စိဃီဒီးလဲၤ, တၢ်မၤနၢၤကစၢ်ကဆှၢပကျဲ, မ်ပမုာ်ဒီးလဲၤ, ဒုးနဲၣ်တၢ်အဲၣ် ဃုာ်ဒီးခရံာ်ဆူပတၢ်မၤနၢၤ ဟဲနုာ်လၢအပဲတြီဒီးတၢ်သးဝံၣ် အဂၢၢ်တဖၣ်ဒီးတၢ်စံးထီၣ်ပတြၢၤတက့ၢ်. သးဝံၣ်ထီၣ်အီၤဒီးစံးထီၣ်ပတြၢၤအမံၤတက့ၢ်. အဂ့ၢ်ဒ်အံၤ, ယွၤန့ၣ်ဂ့ၤဝဲ, ဒီးအဘျုးအဖှိၣ်အိၣ်ဝဲလီၤထူလီၤယိာ်, ဒီးအတၢ်မ့ၢ်တၢ်တီအိၣ်ဝဲအစိၤစိၤအဃၣ်ဃၣ်လီၤ. ပပုၢ်ဒ့မုၣ်သရၣ်မုၣ် ကဘါထုကဖၣ်ကွဲမုာ်ကစၢ်ယွၤန့ၣ်လီၤ. ပဃ့ဘါထုကဖၣ်, ယွၤပကစၢ်လၢမူခိၣ်ဧၢ, လၢသးဒီဖျၢၣ်ပစံးဘျုးနၤ, နအဲၣ်ပှၤနဆိၣ်ဂ့ၤပှၤ နဟ့ၣ်ပှၤတၢ်ခွဲးတၢ်ယာ်, တနံၤဘၣ်တနံၤ တသီဘၣ်တသီ ပအိၣ်မူလဲၤက့ၤဖံးမၤဘၣ်အီၤဂ့ၤဘၣ်အဃိတၢ်ဘျုးလီၤ. တနံၤညါအံၤ ဒ်မ့ၢ်တ့ၢ်ဝဲဒၣ်နမုၢ်နံၤခီၣ်ထံးစီဆှံတနံၤအသိး, ပဝဲလၢမ့ၢ်နဖိမုၣ်ဖိခွါသ့ၣ်တဖၣ် လၢတၢ်သးတဖျၢၣ်ဃီ, တၢ်ပာ်ဖှိၣ်ထီၣ်သကိးသးလၢတၢ်ဘူၣ်တၢ်ဘါလီၢ်စီဆှံ, ကစၢ်သးဘိယွၤကအိၣ်ဒီးပှၤလၢပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤတဘျီညါအံၤ, စးထီၣ်လၢခီၣ်ထံးအခၢၣ်သးကတၢၢ်ကျဲၤသးဂ့ၤဘၣ်ဂီၢ်မၤစၢၤဘၣ်တက့ၢ်. ဆိၣ်ဂ့ၤဘၣ်ပခိၣ်ပနၢ်ကိးဒ်နီၢ်ဂၤဒဲးလၢကဆှၢပှၤလၢနဂီၢ်ထံးမဲာ်ညါ, ဖှူအီၤလၢနသးမုာ်စီဆှံ, ဒီးဒ်န့ၣ်အသိးနကလုၢ်ကထါတၢ်သူၣ်ဝံၣ်သးဆၢ, တၢ်ထုကဖၣ်သကွံာ်ကညး, တၢ်လၢကသီၣ်ထီၣ်ခဲလၢာ်စ့ၢ်ကီး မ်ကမ့ၢ်ဒၣ်ဝဲတၢ်လၢခီဖျိသးလၢနၤ, ဒီးကတုၤထီၣ်ဘၣ်ဆူနအိၣ်ဒီးကဲလီၤစိၤန့ၢ်က့ၤပဝဲကိးဒ်နီၢ်ဂၤဒဲး လၢတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါကသ့န့ၣ်မၤစၢၤဘၣ်တက့ၢ်. ပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ ပအိၣ်စ့ၢ်ကီးဒီးတၢ်သူဆှၢစဲးဖီကဟၣ်သ့ၣ်တဖၣ်န့ၣ်လီၤ. ဆိၣ်ဂ့ၤဘၣ်ပသရၣ်မုၣ်ဃုာ်ဒီးပပုၢ်သ့ၣ်တဖၣ် လၢသုးကျဲၤကတဲာ်ကတီၤရဲၣ်ကျဲၤန့ၢ်ပှၤစဲးဖီကဟၣ်သ့ၣ်တဖၣ်စ့ၢ်ကီး, ဟ့ၣ်အီၤနီၢ်ခိဂံၢ်ဘါသးဂံၢ်ဘါမဲာ်ချံအဂံၢ်ဘါ, ဒီးဒ်န့ၣ်အသိးခီဖျိလၢယွၤအပှၤဂီၢ်မုၢ်အိၣ်ဝဲဒၣ်အါမး လၢတၢ်ဘူၣ်သကိးဘါသကိးယွၤလၢသရိာ်စီဆှံအပူၤမ့ၢ်ဂ့ၤ, လၢဆဲးကျိးန့ၢ်တီမ့ၢ်ဂ့ၤ, အိၣ်ဝဲဒၣ်အဃိသတးဒီးကစၢ်သးဘိယွၤဧၢ, ပကနၢ်ဟူဘၣ်နကလုၢ်ကထါတၢ်မ့ၢ်တၢ်တီရှဲရှဲလဲလဲအဂီၢ်စ့ၢ်ကီး မၤစၢၤဘၣ်ပှၤန့ၣ်တက့ၢ်. ပဒိးပၢဒိးအးလီၤပတၢ်ဘူၣ်တၢ်ဘါတကတီၢ်နၣ်ရံၣ်ခဲအံၤဆူနစုပူၤန့ၣ်လီၤ. ပၢပၢဆှၢကဟုကယာ်ပှၤဒ်တၢ်ဘၣ်နသး, ပဃ့ခီဖျိနဖိခွါကစၢ်ယ့ၣ်ၡူးခရံာ်မံၤလီၤပၢ်လၢမူခိၣ်ဧၢ, အၤမ့ၣ်. စီဆှံ, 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 တ့တၢ်လၢကစၢ်ယွၤ, တၢ်သးဝံၣ်အသးလၢဂီၢ် ကထီၣ်ဘၣ်ဆူနအိၣ်, စီဆှံ, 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 တၢ်ဘျုးဒိၣ်မးန့ၣ်လီၤ. အခဲအံၤန့ၣ် ပကလဲၤဆူပတၢ်အိၣ်ဖှိၣ်အတၢ်ဂ့ၢ်တၢ်ကျိၤသ့ၣ်တဖၣ်, မ်ကပအိၣ်ဒီးပဒီပုၢ်ဝဲၢ်မုၣ်ခံဂၤ လၢဟံးန့ၢ်တၢ်ဒိးစူၢ်ဒိးဘျၢထံဒီး တကတီၢ်နၣ်ရံၣ်ခဲအံၤဒုန့ၣ် မ့ၢ်ဝဲဒၣ်တၢ်ဆၢကတီၢ်လၢပတၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤ လၢအမ့ၢ်ဝဲဒၣ်ပတံၤသကိးပ့ၤထူ အဝဲဒၣ်ကဟ့ၣ်က့ၤ ပဒီပုၢ်ဝဲၢ်သ့ၣ်တဖၣ်လၢ ဘျၢထံလံာ်အုၣ်သး ဒီးတဘျီဃီ ကဟံးစုကွၢ်မဲာ်ဝဲ. အဃိဒီးပကွဲမုာ်ဘၣ်ပ ပုၢ်ဒ့မုၣ်ခံဂၤ လၢအမ့ၢ်ပုၢ်ဒ့မုၣ်သၣ်ခၠူမူ ဒီးပုၢ်ဒ့မုၣ်တၢ်အဲၣ်သီသ့ၣ်တဖၣ် လၢကဟဲထီၣ်လၢစိမိခိၣ် ဒီးပတၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤ လၢအမ့ၢ်ပတံၤသကိးပ့ၤထူစ့ၢ်ကီး ပကွဲမုာ်န့ၣ်လီၤ. ယွၤမၤတၢ်ဒိၣ်လၢပဂီၢ်ဒီးပသးခုလီၤ. မ့တမ့ၢ်လၢကစၢ်ယွၤအတၢ်မၤဘၣ်ဒီး ပဝဲဒၣ်ပှၤကညီဒီး ပမၤတၢ်တမ့ၢ်လၢကသ့ကဘၣ်ဘၣ်မး. ကစၢ်ယွၤအဘျုးအဖှိၣ်အဃိဒီး ပမ့ၢ်ကွၢ်ပတၢ်အိၣ်ဖှိၣ်န့ၣ်ဒီး ဟဲတူၢ်လိာ်သးလၢတၢ်လီၢ်ဖဲအံၤ ပမ့ၢ်ကွၢ်အကျဲခိၣ်ထီၣ်ဂီၢ်န့ၣ်အံၤ, အဃိန့ၣ်မ့ၢ်န့ၣ်ဂီၢ်န့ၣ် နကွၢ်ဖးလဲၢ်ဖးထီဒၣ်, ကစၢ်ယွၤအဘျုးအဖှိၣ်အတၢ်ဆိၣ်ဂ့ၤ, ကစၢ်ယွၤအတၢ်သူၣ်ထီၣ်အတၢ်အိၣ်ဖှိၣ်, သူၣ်ထီၣ်အတၢ်သးခုကစီၣ် အတၢ်ဖံးတၢ်မၤလီၢ်, ဒီးမ့ၢ်ကစၢ်ယွၤတၢ်မၤလီၤလိၢ်လီၤလးအဃိ, စံးဘျုးစံးဖှိၣ်ကစၢ်ယွၤအဘျုးအဖှိၣ်လီၤ. ပတၢ်အိၣ်ဖှိၣ်စးထီၣ်ခီၣ်ထံးန့ၣ်ဒီး မ့ၢ်ဒၣ်တၢ်ဆံးလီၤ. ယွၤအဘျုးအဖှိၣ်အဃိဒီးပထံၣ်ဘၣ်လၢပတၢ်အိၣ်ဖှိၣ်မူထီၣ်ဂဲၤထီၣ်, ဒိၣ်ထီၣ်ထီထီၣ် မ့ၢ်ဒၣ်လၢယွၤအဘျုးအဖှိၣ်လီၤ. အဃိန့ၣ်ဒီး ပဘၣ်မုၢ်လၢ်တၢ်လၢကစၢ်ယွၤ, လၢကစၢ်ယွၤကဆှၢပတၢ်အိၣ်ဖှိၣ် ဒီးပတၢ်အိၣ်ဖှိၣ်ကမူထီၣ် ဒီးကဒိၣ်ထီၣ်အါထီၣ် ဒီးကလဲၤထီၣ်လဲၤထီ, ကဲထီၣ်တၢ်လၤတၢ်ကပီၤလၢလီၢ်ဖဲအံၤလၢပှၤလၢပကိၣ်ပှၤဂီၢ်ကသ့အဂီၢ်န့ၣ်ဒီး ပဘၣ်မုၢ်လၢ်တၢ်လၢကစၢ်ယွၤလီၤ. ဒီးတနံၤညါန့ၣ် ပအိၣ်ဖိလၢအိၣ်ဖျဲၣ်ထီၣ် သီသီသ့ၣ်ဘှဲခံဂၤ လၢကကဲထီၣ်က့ၤပတၢ်အိၣ်ဖှိၣ်အဖိမုၣ်မး, အဃိဒီးဆၢဂ့ၤဆၢဝါဘၣ် ဖိမုၣ်ခံဂၤ လၢတၢ်အိၣ်မူအပူၤ, အိၣ်လၢတၢ်ကကဲထီၣ်ပတၢ်အိၣ်ဖှိၣ်ဖိ, ကမ့ၢ်ဖိမုၣ်ခံဂၤလၢအမၤလၤမၤကပီၤ ကစၢ်ယွၤလၢအတၢ်အိၣ်မူအပူၤ, လၢတၢ်အိၣ်မူလၢနီၢ်ခိမ့ၢ်ဂ့ၤ, လၢသူၣ်လၢသးမ့ၢ်ဂ့ၤ, ကမ့ၢ်ဖိမုၣ်ခံဂၤလၢဟ့ၣ်လီၤသးလၢကစၢ်အဘီအမုၢ်အတၢ်သးခုကစီၣ် အတၢ်ဒိၣ်ထီၣ်ထီထီၣ်အဂီၢ်ဒီး ကစၢ်ယွၤကဆိၣ်ဂ့ၤဆိၣ်ဝါအီၤ လၢတၢ်အိၣ်မူအပူၤလၢ တၢ်ဒိၣ်ထီၣ်ထီထီၣ်လၢမ့ၢ် တၢ်ကူၣ်ဘၣ်ကူၣ်သ့ လၢနီၢ်ခိအတၢ်သ့တၢ်ဘၣ်မ့ၢ်ဂ့ၤ, လၢနီၢ်ခိအတၢ်ဖံးအီၣ်မၤအီၣ် တၢ်ဒိၣ်ထီၣ်ထီထီၣ်ခဲလၢာ်ခဲဆ့, ကစၢ်ယွၤကပၢအီၤဆှၢအီၤ အံးအီၣ်ကွၢ်အီၤ ဒီးကမ့ၢ်ဖိမုၣ်ခံဂၤ လၢမူဒီးမၤလၤမၤကပီၤ ကစၢ်ယွၤလၢတၢ်အိၣ်မူပူၤတဘိယူၢ်ဃီ, မ့ၢ်တၢ်ဆၢဂ့ၤဆၢဝါအီၤ, ဒီးယကဟ့ၣ်လီၤက့ၤ လံာ်အုၣ်သးလၢကဲထီၣ်ပတၢ်အိၣ်ဖှိၣ်ဖိအလံာ်အုၣ်သးန့ၣ်လီၤမး. ပှၤခီၣ်ထံးတဂၤန့ၣ် နီၢ်တၢ် ဖးကီၤလီၤအကျိာ်ဒ်တဘၣ်ဝဲ အဃိတကီလၢၤဘၣ်. အဝဲအမံၤလၢ သဲၣ်ဆူၣ်မူဒီး ကနၣ်ဒုးမုာ်ဒိၣ်မး, အဃိန့ၣ်ဒ်အမံၤမုာ်တီဒီးအဝဲအတၢ်အိၣ်မူန့ၣ် ကမုာ်ကပၢၤကဒိၣ်ထီၣ်ထီထီၣ်အဝဲအဂီၢ်န့ၣ်ဒီး ပစံးဘျုးစံးဖှိၣ်လီၤ. အခံဂၤတဂၤဃီန့ၣ်မ့ၢ်ဝဲဒၣ် နီၢ်တၢ်အဲၣ်သီ, အဝဲန့ၣ်ကအမံၤမုာ်လီၤ. လၢတၢ်အဲၣ်ဒၣ်သီအဃိန့ၣ်ဒီး ကမ့ၢ်ပှၤလၢအအိၣ်မူသီလၢတၢ်အိၣ်မူပူၤလၢ မိၢ်တၢ်အိၣ်ဖှိၣ်ပူၤဒီး ကမ့ၢ်ပှၤလၢအသီတဂၤ လၢကဲထီၣ်ဒိဂ့ၢ်တဲာ်ဝးဘၣ်လၢပတၢ်အိၣ်ဖှိၣ်အဂီၢ်, ဒီးကဒုးမူဒီးဆှၢစ့ၢ်ကီးပတၢ်အိၣ်ဖှိၣ်လၢတၢ်အိၣ်မူပူၤဒ်န့ၣ် မ့ၢ်ဆၢဂ့ၤဆၢဝါလီၤ. ဒီးခဲအံၤပ့ၤလီၤက့ၤ လံာ်အုၣ်သးလၢအဝဲသ့ၣ်အစုပူၤလီၤ. ပှၤခီၣ်ထံးတဂၤန့ၣ် မ့ၢ်ဝဲဒၣ်နီၢ် သဲၣ်ဆူၣ်မူဒီး အခံဂၤတဂၤဃီန့ၣ် နီၢ်တၢ်အဲၣ်သီ ဟ့ၣ်လီၤက့ၤလံာ်အုၣ်သးလၢသုပူၤလီၤ. တၢ်ဘျုးလီၤ. စံးဘျုးဘၣ်က့ၤ ပဒီပုၢ်ဝဲၢ်သ့ၣ်တဖၣ် ဒီးပတံၤလၢဟဲဒီး ဟ့ၣ်လီၤလံာ်အုၣ်သး ဒီးဟံးစုကွၢ်မဲာ်လၢတၢ်တူၢ်လိာ်အဂီၢ်အဃိန့ၣ်လီၤ. အခဲအံၤန့ၣ် ပကဟ့ၣ်လီၤက့ၤတၢ်ဆၢကတီၢ်ဆူ ပသရၣ်ဒိၣ်အစုပူၤလၢ အတၢ်ဘိးဘၣ်သ့ၣ်ညါသ့ၣ်တဖၣ်အဂီၢ်မ့ၢ်ဂ့ၤ, ဒီးလၢတၢ်ထုကဖၣ်အဂ့ၢ်အကျိၤ လၢပကြၢးသ့ၣ်ညါထွဲသ့ၣ်တဖၣ် ဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤ သရၣ်ဒိၣ်အစုပူၤန့ၣ်လီၤ. နံၤလၢအဂ့ၤကိးဂၤဒဲးလီၤ. တနံၤညါအံၤ ပစံးဘျုးက့ၤကစၢ်ယွၤဒိၣ်မး, ဒီးပစံးဘျုးအီၤအလီၢ်အိၣ်ဒၣ်ထီဘိတဘိယူၢ်ဃီ, ဒ်ပတၢ်ပှၤပလီၢ်ဆ့ၣ်နီၤတဲတ့ၢ်လံဝဲဒၣ်အသိးန့ၣ်လီၤ. ပမ့ၢ်ကွၢ်လီၤဝဲဒၣ်လၢပခီၣ်ညါသးယီၤအလီၢ်န့ၣ် အက့မၤသး smoothly လီၤ. ပဝဲဒၣ်ဘျ့ဘျ့စှီစှီဖိဒီးခီဖျိလၢကစၢ်ယွၤအကတဲာ်ကတီၤန့ၣ် ပဝဲအတၢ်အိၣ်ဖှိၣ်တဖုအံၤ ဒီးပှၤမၤသကိးတၢ်သ့ၣ်တဖၣ် ခီဖျိလၢတၢ်မၤသကိးတၢ်အဃိန့ၣ် ပထံၣ်ဘၣ်ဝဲဒၣ်လၢတနံၤညါအံၤ ပဒါလီၤက့ၤဝဲဒၣ် ကၠီပၠးဒီးမၤဘၣ်လီၤဘၣ်စးမၤဂ့ၤဒီးဝါထီၣ်က့ၤ ပတၢ်ဒါသ့ၣ်တဖၣ်ခဲလၢာ်ဒီး မ်ကဒိးပြဲဒ်ပပာ်စီဆှံဝံၤလံအဃိ ပစံးဘျုးက့ၤကစၢ်ယွၤလီၤ. ဒီးပကွၢ်ဒါလီၤဝဲဒၣ် ကၠီပၠးဝံၤဘျီ နကွၢ်ဂ့ၤဒၣ်လၢခံဆ့ၣ်နီၤလၢသ့ၣ်ခါဟီၣ်, နကွၢ်ခံဆ့ၣ်နီၤသ့ၣ်ခါ အဝဲနကွၢ်ဘျၢရူၤလၢဘျီကတရံး အဘျီပတၢ်လဲၤလိာ်အီၤလၢတၢ်မနုၤလဲၣ်, ပလဲၤဒါလီၤခံဆ့ၣ်နီၤကီၢ်တခါ ပကလဲၤလိာ်က့ၤလၢခံဆ့ၣ်နီၤသ့ၣ်တခါဟီၣ်, အဃိန့ၣ် ပကမၤသးမ့ၢ်လိာ် ပကကွၢ်ပတၢ်ယကွၢ် ပတၢ်ကလိာ်က့ၤခံဆ့ၣ်နီၤတဘျုးဖျၢၣ်ဒ်လဲၣ်, ကလိာ် နဒ်လဲၣ်ဒ်လဲၣ်ဂ့ၤ ကစၢ်ယွၤကမၤတၢ်လၢပဝဲသ့ၣ်တဖၣ်ပတၢ်မၤသကိးတၢ်လီၤ. ဂ့ၤဒ်လဲၣ် ပသးခုဒီးပစံးဘျုးက့ၤကစၢ်ယွၤဒိၣ်မးန့ၣ်လီၤ. ဒီးတၢ်ဘူၣ်တၢ်ဘါတနံၤညါအံၤန့ၣ် တၢ်ဘူၣ်တၢ်ဘါလၢမုၢ်ဆါခီ မုၢ်ထူၣ်တၢ်ဘူၣ်တၢ်ဘါဝံၤန့ၣ် ပဝဲသ့ၣ်တဖၣ်ဒုး ပကအိၣ်ဒီးဘူၣ်သ့ၣ်နီၣ်စီဆှံ လၢပကရ့လိာ်မုာ်လိာ်သးလီၤ. ဘၣ်ဆၣ် တနံၤညါအံၤပဖိ ဒီးပှၤလၢတဒိးစူၢ်ဒိးဘျၢအသးနံၤသ့ၣ်တဖၣ်အီၤန့ၣ် မုၢ်ထူၣ်တၢ်ဘါဝံၤန့ၣ် တၢ်ကတဲာ်ကတီၤဝဲဒၣ်လၢပှၤခဲလၢာ်အဂီၢ်လီၤ. ဒီးတၢ်ကတဲာ်ကတီၤတဘျီအံၤန့ၣ် မ့ၢ်ဝဲဒၣ်တၢ်သ့ၣ်နီၣ်ထီၣ်က့ၤ ပတံၤသုးခိၣ်န့ၢ်ဝ့ၢ်ထူ လၢအဝဲဒၣ်လဲၤပူၤကွံာ်လံ ဒူၣ်ဖိထၢဖိသ့ၣ်တဖၣ်အကတဲာ်ကတီၤဝဲဒၣ် တၢ်ကတဲာ်ကတီၤလၢပှၤခဲလၢာ်အဂီၢ်အဃိန့ၣ် တၢ်ဘူၣ်တၢ်ဘါမ့ၢ်ဝံၤန့ၣ် ပဝဲသ့ၣ်တဖၣ် ပအီၣ်နီၢ်သးတၢ်အီၣ်တကးဒံးဘၣ် ပကဟံးန့ၢ်အီၤသကိးနီၢ်ခိတၢ်အီၣ်ကိးဒ်နီၢ်ဂၤဒဲးန့ၣ် မ့ၢ်ဝဲဒၣ် လၢခရံာ်တၢ်အိၣ်ဖှိၣ်ခၢၣ်စး ကဘိးဘၣ်သ့ၣ်ညါစ့ၢ်ကီးလီၤ. ကမ့ၢ်ဘါထုကဖၣ်ဒီးပကသ့ၣ်နီၣ်စ့ၢ်ကီး တံၤန့ၢ်ဝ့ၢ်ထူ ဒူၣ်ဖိထၢဖိလၢအိၣ်လီၤတဲာ်သ့ၣ်တဖၣ်န့ၣ်တက့ၢ်. ဒီးတၢ်အဂၤတခါ မ့ၢ်ဝဲဒၣ် ကစၢ်ယွၤဆှၢပှၤ ပလဲၤခီဖျိဘၣ်ပဝဲဒၣ် 31 သီ လါ August တနံၤညါအံၤအကတၢၢ်လၢပဘူၣ်ဘၣ်ဘါဘၣ်ယွၤန့ၣ်မ့ၢ်တၢ်ဆိၣ်ဂ့ၤ အဃိန့ၣ် ကနုာ်လီၤလၢလါ September ပဝဲသ့ၣ်တဖၣ်ဒ်ပအိၣ်ဒီးတၢ်ခွဲးတၢ်ယာ်အသိးအဆိကတၢၢ်တနွံန့ၣ် ပဝဲသ့ၣ်တဖၣ်မုၢ်ယဲၢ်နံၤန့ၣ် ပကအိၣ်ဒီးတၢ်ရ့လိာ်သးဒီးကစၢ်ခီဖျိတၢ်ဒုၣ်တၢ်အီၣ်ဒီးတၢ်ဘါထုကဖၣ်န့ၣ်လီၤ. အဃိပကွဲမုာ်ဘၣ်ယွၤပှၤမုၣ်ကိးဂၤဒဲးကပာ်သူၣ်ပာ်သး လၢတၢ်ဂ့ၢ်တခါအံၤကစးထီၣ်ဝဲဒၣ်လၢဂီၤခီ 5 နၣ်ရံၣ် တုၤလၢဟါခီ 5 နၣ်ရံၣ် အဃိသတးန့ၣ် ပှၤလၢအပာ်သူၣ်ပာ်သးသ့ၣ်တဖၣ် မ့ၢ်တၢ်တခါလၢပအဲၣ်ဒိးဘိးဘၣ်သ့ၣ်ညါဆိ လၢနွံလၢကဟဲမုၢ်ယဲၢ်နံၤန့ၣ် ပအိၣ်ဒီးတၢ်ဒုၣ်တၢ်အီၣ်တၢ်ထုကဖၣ် လၢမ့ၢ်ဒၣ်လါထီၣ်ဆိကတၢၢ်တလါန့ၣ်လီၤ. ဒီးတနံၤညါအံၤ တၢ်ဘူၣ်တၢ်ဘါဘူၣ်သ့ၣ်နီၣ်ဝံၤန့ၣ် ပဝဲပၢ်သ့ၣ်တဖၣ် တၢ်အီၣ်ခံအီတၢ်အိၣ်သးအမျိုးမျိုးန့ၣ် ပှၤတဲ 6 နၣ်ရံၣ်မ့ၢ်ဘျဲၣ်လီၤ ဘၣ်တဟါလၢၤဘၣ်ဒီး မတၤမးတဟါဒီး ဝဲပပၢ်အီၤန့ၣ် ပလဲၤမၤလိလံာ်စီဆှံစးလၢ 6 နၣ်ရံၣ်ဆိ ပဝဲနာ်က့ဂၤပဟးအဆံးတပျ့ၤဘၣ်. နလဲၤမၤလိလံာ်စီဆှံ နကမံတီၤဒီးဂၤအဆံးတသ့ပျ့ၤကဲစီဘၣ်. အဃိန့ၣ် တနံၤညါအံၤန့ၣ် ပၢ်သ့ၣ်တဖၣ် တၢ်အီၣ်ဘူၣ်မ့ၢ်ဝံၤ ပအီၣ်တၢ်မ့ၢ်ဝံၤ ခဲလၢာ်ခဲဆ့န့ၣ် ပကလဲၤပိာ်ပခံလၢတၢ်မၢလီၢ်ကိးဂၤဒဲးလီၤ. ပကလဲၤမၤလိတၢ်လံာ်စီဆှံလၢတၢ်မၢလီၢ်လီၤ. အဃိန့ၣ် ပဃ့ကညးဘၣ်ပၢ်သ့ၣ်တဖၣ် တနံၤညါအံၤ ပကလဲၤဝဲဒၣ်လၢတၢ်မၢလီၢ် ကိးဂၤဒဲး မ့ၢ်ချုးမး တၢ်အိၣ်ဆူၣ်အိၣ်ချ့မ့ၢ်ဂ့ၤ ပကလဲၤရ့လိာ်မုာ်လိာ်ပသး သးဝံၣ်စံးထီၣ်ပတြၢၤကစၢ်ယွၤ ဒီးမၤလိကစၢ်ကလုၢ်ကထါဖဲန့ၣ်လီၤ. မ့မ့ၢ်အနီၢ်နီၢ်န့ၣ် ဘၣ်ဝဲဒၣ်လၢပဝဲၢ်ခွါကွဲးအစၢ်ဟံၣ်, ပဝဲၢ်ခွါကွဲးအစၢ်န့ၣ် ပတဲအီၤ အဝဲန့ၣ်တဲပှၤဒ်အံၤ, အဃိန့ၣ် မ့ၢ်ပဝဲပဆိကမိၣ်ဒ်အံၤလီၤ. ပကလဲၤမၤလိ, ဘၣ်ဆၣ်ဟါခီဆံးမံဝဲ ပကလဲၤအီၣ်တၢ်လၢသကွဲးစးဆံး ပာ်သ့ၣ်တဖၣ်, မၤလိမၤလိလၢတၢ်မၢလီၤ, ဟါခီဆံးဝံၤမး ပကလဲၤလၢကွဲးစးဆံး, အဂ့ၢ်ဒ်လဲၣ် မ့ၢ်ဝဲဒၣ်တၢ်အသီဖိတခါလၢမၤလိသးသးအီၣ်သးသး, အဃိန့ၣ် မ့ၢ်တၢ်တခါလၢပအဲၣ်ဒိးဘိးဘၣ်သ့ၣ်ညါစ့ၢ်ကီး ဒီးပှၤလၢကဟ့ၣ်ပှၤတၢ်မၤလိလံာ်စီဆှံဒ် မ့ၢ်ဝဲဒၣ် ပဖံးဒ့ခွါသရၣ်ကျိာ်န့ၣ်လီၤ. ဒီးပကသ့ၣ်နီၣ်ဘါထုကဖၣ်လီၤဆီဒၣ်တၢ် ပနၢ်ဟူဘၣ်လၢပဖံဖီထိၣ်ကံၢ် လၢအမ့ၢ်ဒၣ် ယဲဒ်တကိးဘၣ် ပှၤကိးအမံၤဂၤတခါ ယကိးတပျီၢ်အဃိသတး ယတကိးဘၣ် အဖံသရၣ်မုၣ်ဖီထိၣ်ကံၢ် လၢမ့ၢ်ဝဲဒၣ်အသီဖိအမိၢ်န့ၣ် မၤကတနံၤ ပနၢ်ဟူလၢအဝဲဒၣ် pressure လီၤ ဒီးဘၣ်ထီၣ်တၢ်ဆါဟံၣ်ဘၣ်သါဒၣ်လဲာ် oxygen အဃိပကသ့ၣ်နီၣ် ဖံဖီထိၣ်ကံၢ် သရၣ်မုၣ်ဖီထိၣ်ကံၢ်လၢ တၢ်ထုကဖၣ် ညါဖီလူသ့မိၢ်အဖိခွါလၢအမ့ၢ်ဒၣ်ဖံးဒ့ခွါစီဂ့ၤ ဒီးတကးဒံးဘၣ်ညါမ့ၢ်ရံၣ်ဖိ အဖိခွါလၢအမ့ၢ်ဒၣ်ဖံးဒ့ခွါဆၢဘျုးမူ ဒီးပညါထူမိၢ် တကးဒံးဘၣ် အဖိခွါအထူဖိ ဒီးပဝဲၢ်ခွါကိၣ်ရှ့ၣ်ကၠံသ့ၣ်တဖၣ်အက့အိၣ်လၢတၢ်ဆူးတၢ်ဆါ အဃိပကသ့ၣ်နီၣ်ဘါထုကဖၣ် ဒီးတနံၤညါအံၤန့ၣ် ပအိၣ်ဒီးပဒီပုၢ်ဝဲၢ်သ့ၣ် ပဘါထုကဖၣ်သကိးမ့ၢ်သုပာ်သူၣ်ပာ်သးတဲ ဒီးပှၤပာ်ဖှိၣ် အဝဲဒၣ်အိၣ်ဆူၣ်ထီၣ်လံ အဃိန့ၣ် အဝဲဒၣ်ဆှၢလီၤဒၣ်တၢ်မၤဘူၣ်စ့ၢ်ကီး လၢခရံာ်တၢ်အိၣ်ဖှိၣ်အဃိ ပစံးဘျုးအီၤ တကးဒံးဘၣ် ပဖံဖံလါရ့ၣ် အဝဲစ့ၢ်ကီး ထီဘိတဘိယူၢ်ဃီ ဟ့ၣ်မၤဘူၣ်မၤတီၢ်လၢခရံာ်တၢ်အိၣ်ဖှိၣ်အဃိန့ၣ် ပကသ့ၣ်နီၣ်ဘါထုကဖၣ်စ့ၢ်ကီး လၢပဖံဖံလါရ့ၣ်အဂီၢ်စ့ၢ်ကီးန့ၣ်တက့ၢ်. ကမၤက ပအိၣ်ဒီးသးစၢ်သ့ၣ်တဖၣ်အတၢ်ကွဲမုာ် လၢတၢ်သတြီၤတၢ်သူၣ်ဝံၣ်သးဆၢန့ၣ်လီၤ. အဃိန့ၣ် ဟါခီ 4 နၣ်ရံၣ်တီတီ သူၣ်စၢ်သးဘီၣ်သ့ၣ်တဖၣ်ကအိၣ်ဒီးတၢ်သတြီၤတၢ်သးဝံၣ်အဃိ ပကွဲမုာ်ဘၣ် မိၢ်ပၢ်ဒီပုၢ်ဝဲၢ်သ့ၣ်တဖၣ်ကိးဂၤဒဲးလၢပကမၤ လၤကပီၤသကိးကစၢ်ယွၤခီဖျိတၢ်ဟဲကနၣ်ဖိသ့ၣ်တဖၣ်တၢ်စံးထီၣ်ပတြၢၤကစၢ်ယွၤန့ၣ် မ့ၢ်တၢ်လၢပအဲၣ်ဒိးကွဲမုာ်စ့ၢ်ကီးန့ၣ်လီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် ပကပာ်သူၣ်ပာ်သး လၢတၢ်ဂ့ၢ်သ့ၣ်တဖၣ်အံၤ လီၤဆီဒၣ်တၢ် တနံၤညါအံၤ ပကွဲမုာ်ပှၤကိးဂၤဒဲး လၢကနုာ်လီၤဘူၣ်သ့ၣ်နီၣ်စီဆှံ တမှံတပျီမ့ၢ်ဂ့ၤ ပှၤကိးဂၤဒဲးမ့ၢ်န့ၣ်လီၤ. ဒီးအဲၣ်ဒိးပာ်ဖျါထီၣ် တနံၤညါအံၤ ပှၤလၢဟဲရ့လိာ်မုာ်လိာ်သးဒီးပဝဲသ့ၣ်တဖၣ်အကျါ တမှံတပျီမ့ၢ်ဂ့ၤ ဒီးပှၤလၢအဟဲတုၤအဆိကတၢၢ်သ့ၣ်တဖၣ် မ့ၢ်အိၣ်ဒီး ပကွဲမုာ်အီၤလၢကဟဲထီၣ်လၢတၢ်မဲာ်ညါ ဒ်သိး ပဝဲသ့ၣ်တဖၣ် ပကမၤသကိးတၢ်ဆူညါ ဒ်မ့ၢ်ဒၣ်ပျဲၢ်ဘီၣ်တံၢ်နီၢ်သ့ၣ်တဖၣ်အသိး, အဃိသုသးကွၢ်စးကီးတမှံတပျီလၢပကဘၣ်တူၢ်လိာ်အီၤ လၢအဟဲဘူၣ်သကိးဘါသကိးတၢ်ဒီးပှၤအဆိကတၢၢ်တဘျီမ့ၢ်ဂ့ၤ, ပှၤအသီလၢဟဲဟးဘၣ်အတီၤမ့ၢ်ဂ့ၤ မ့ၢ်အိၣ်ဒီး ပကွဲမုာ်ကိးဂၤဒဲးန့ၣ်လီၤ. အိၣ်ဧါ, သုသးကွၢ်စးလၢသုကပၤ မတၤတမှံအိၣ်လဲၣ်, လၢဟဲရ့လိာ်မုာ်လိာ်သးအဆိကတၢၢ်တဘျီ, ပတၢ်အိၣ်ဖှိၣ်ပၢလီၢ်ဆ့ၣ်နီၤခံဂၤတဂၤအကပၤန့ၣ်မတၤလဲၣ်, နသ့ၣ်ညါ လၢလီၢ်ခံတဒါဟီ, လၢအန့ၣ် ပကိၣ်ချုးအလီၢ်ခံတဒါန့ၣ်မတၤလဲၣ်, သုသ့ၣ်ညါလီၤသုသး ဟဲထီၣ်လံ ဟဲထီၣ်လံ, ယဲယကွၢ်တဖျါခဲလၢာ်ကွၢ်, အဃိန့ၣ် ပဒီပုၢ်ဝဲၢ်လၢသီသံၣ်ဘှဲသ့ၣ်တဖၣ် မ့ၢ်ဟဲဒီးပကွဲမုာ်ဘၣ်, ဒီးပဖိပလံၤသ့ၣ်တဖၣ် လံတဘၣ်မ့ၢ်ပှၤလၢအဟဲရ့လိာ်မုာ်လိာ်သးဒီးပှၤအဆိကတၢၢ်အိၣ်ဒံးဧါ, ကဘၣ်မ့ၢ်ဒ်န့ၣ် ယဲယကဲဒ်န့ၣ်စ့ၢ် မ့ၢ်ကွၢ်ဟဲထီၣ် ကဘၣ်မ့ၢ်ဒ်န့ၣ် တခီပှၤသးတံၢ်ဧါသဲး, မ့ၢ်ဧါ, ဟဲထီၣ်ဟဲထီၣ်, မတၤအိၣ်ဒ်လဲၣ် ကဲ မူကၠံ မၤဘၣ်ဒ်ကဲထီၣ်, မၤဘၣ်, နသးတံၢ်အိၣ်သးခုပျီ တၢ်ဘျုးဒိၣ်မးလီၤ. ကစၢ်ယွၤအဘျုးအဖှိၣ် အဆိကတၢၢ်န့ၣ် ယဟဲဘါဘူဘၣ်ယွၤသရိာ်ပူၤခဲအံၤတဘျီအဆိကတၢၢ်လီၤ. ယအိၣ်လၢတခီပှၤသဝီ တၢ်အိၣ်ဖှိၣ်မ့ၢ်တခီပှၤတၢ်အိၣ်ဖှိၣ်န့ၣ်လီၤ. ခဲအံၤယဟဲအိၣ်လၢပၢ်အဲၣ်သဝီန့ၣ်လီၤ. တၢ်ဘျုးဖးဒိၣ်. ယမံၤမ့ၢ်လၢနီၢ်စ့ဖီ ယၤန့ၣ် ယမံၤနီၢ်မၤပိာ်သရံစၢ်, ယအိၣ်လၢတၢ်နီၣ်ကံ သံယိၣ်တၢ်အိၣ်ဖှိၣ်, နီၢ်မၤပိာ်သရံစၢ်. နီၢ်မၤပိာ်သရံစၢ်, ယအိၣ်လၢတၢ်နီၣ်ကံ သံယိၣ်အတၢ်အိၣ်ဖှိၣ်, အဘှဲ, ဘှဲ တဲလၢဘှဲထီၣ် နမ့ၢ်တပၢၢ်နာ်က့ သ့ၣ်ဘၣ်ပူၤ ယၤန့ၣ် ယမံၤမ့ၢ်စီၤအ့းပြဲးအိ, ယအိၣ်လၢစံၣ်အိၣ်တၢ်အိၣ်ဖှိၣ်, တၢ်ခုဘၣ်က့ၤလီၤက့ၤနီၤ, တနံၤညါပစံးဘျုးကစၢ်ယွၤဒိၣ်မးအါတက့ၢ် ပဘၣ်လဲၤလၢသုအိၣ်လီၤ. တနံၤညါသုဟဲလၢပအိၣ်ပသးခု, ဒီးမတၤအိၣ်ဒ်လဲၣ်, တမုၢ်တပျီၤ လၢဟဲရ့လိာ်မုာ်လိာ်သးဒီးပှၤအဆိကတၢၢ် မ့ၢ်အိၣ်ဒ်ဒီး ပကပာ်ဖျါထီၣ်သကိးပသး, အိၣ်ဒံးဧါ, တအိၣ်လဲၣ်, မ့ၢ်တအိၣ်ဒီး ပဝဲသ့ၣ်ကိးဂၤဒဲး ပကဝံသးစူၤ ဂဲၤဆၢထၢၣ်သကိး ဒီးသးဝံၣ်သကိး ယအဲၣ်နၤလၢကစၢ်ခရံာ်အတၢ်အဲၣ်, လၢခရံာ်တၢ်အိၣ်ဖှိၣ်အခၢၣ်စးဒုး, ပဒီပုၢ်ဝဲၢ်သၢဂၤအံၤဒုး ယကဟံးစုကွၢ်မဲာ်အီၤလီၤ. ပဝဲသ့ၣ်ဘၣ်သၢတဘျီဒုး ပကသးဝံၣ် ယအဲၣ်နၤလၢကစၢ်ခံဘျီတဘျီ ပကဟံးစုကွၢ်မဲာ်လိာ်သကိးပသးနီၤ. အဂ့ၢ်ဒ်လဲၣ် တဘျီဘျီပဟဲဘါယွၤပှၤအိၣ်မတၤဆ့နီၤလၢပကပာ်တၢ်အိၣ် ပတသ့ၣ်ညါ, အဃိန့ၣ် ဘၣ်ပာ်သူၣ်ပာ်သး, ခံဆၢဆၢ ပကဟံးစုကွၢ်မဲာ်လိာ်သကိးပသး ဒီးလၢမဲာ်မုာ်နါဆၢနီၤ, ကဲ ယအဲၣ်နၤလၢကစၢ်ခရံာ်အတၢ်အဲၣ်, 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 ပထံၣ်လၢနပူၤ ယွၤသးကပီၤ, ယအဲၣ်နၤလၢကစၢ်ခရံာ်အတၢ်အဲၣ်, ကဟံးစုကွၢ်မဲာ်လိာ်ပသးနီၤ. တၢ်ဘျုးကိးဂၤဒဲးလီၤ. ဆ့ၣ်နီၤသ့လံ တနံၤအံၤပစံးဘျုးဘၣ် ပဖုပဖံ သူၣ်က့သးပှၢ် ဒီးမိၢ်ပၢ်ဒီပုၢ်ဝဲၢ် သူၣ်စၢ်သးဘီၣ်သရၣ်သမါတမုၢ်တပျီၤ ကိးဂၤဒဲး တနံၤအံၤပကအိၣ်သကိးလၢကစၢ်အဂၢၤပူၤ လၢတၢ်ပာ်သးတဖျၢၣ်ဃီ ဟံးန့ၢ်သကိးနီၢ်သးတၢ်အီၣ် နီၢ်ခိတၢ်အီၣ် လၢတနံၤအံၤဘၣ်တၢ်ကတဲာ်ကတီၤန့ၢ်ပှၤ လၢခရံာ်တၢ်အိၣ်ဖှိၣ်ဒိၣ်ကတၢၢ် ပကစၢ်အကလုၢ်ကထါလၢပဝဲသ့ၣ်တဖၣ် ပကမၤန့ၢ်အီၤကိးဂၤဒဲးန့ၣ်တက့ၢ်. ဒီးစံးဘျုးဘၣ်စ့ၢ်ကီး ပုၢ်ဒ့ခွါ သးစၢ်တၢ်အိၣ်ဖှိၣ်သရၣ် ဒီးပှၤလၢအမၤသကိးတၢ်လၢတနံၤအံၤကိးဂၤဒဲးစ့ၢ်ကီးန့ၣ်လီၤ. ပဟ့ၣ်က့ၤတၢ်ဆၢကတီၢ်လၢအဝဲသ့ၣ်စုပူၤလီၤ. တၢ်ဘျုးဒိၣ်မးန့ၣ်လီၤ. ခဲအံၤပကလဲၤဆူဖိသၣ်သနၢၣ် အတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ်လီၤ. တနံၤညါအံၤလၢဖိသၣ်သနၢၣ် အတၢ်ရဲၣ်တၢ်ကျဲၤတဘျီအံၤန့ၣ် ပှၤလၢကတဲန့ၢ်ပှၤတၢ်တဲမ့ၢ်ဝဲဒၣ် ပဖိခွါစီၤစ့ဝါမူ, ဒီးပှၤလၢကရူၢ်န့ၢ်ပှၤကစၢ်အကလုၢ်ကထါ လံာ်စီဆှံအဆၢသ့ၣ်တဖၣ် မ့ၢ်ဝဲဒၣ်ဖိမုၣ်နီၢ်သ့လီၤအဲၣ်, ဖိမုၣ်နီၢ် Beauty Shine, ဖိမုၣ်နီၢ်မူလၢၢ်လါခုၣ်, ဒီးဖိခွါစီၤဘိးပအ့တိၣ်, ဒီးဖိခွါစီၤၡမိၣ်အ့လးထူသ့ၣ်တဖၣ်န့ၣ်လီၤ. မ့ၢ်ဝံၤဒီးအဝဲသ့ၣ်ကပာ်ဖှိၣ်, ဒီးသးဝံၣ်စံးထီၣ်ပတြၢၤမၤလၤကပီၤက့ၤကစၢ်ယွၤ လၢတၢ်သးဝံၣ်ပာ်ဖှိၣ်တယုၢ်ဝံၤအလီၢ်ခံန့ၣ်ဒီး ပလၢခံကတၢၢ်တၢ်ထုကဖၣ်ဆၢဂ့ၤဆၢဝါန့ၣ်ဒီး ဃ့ကညးဘၣ်လၢပပုၢ်ဒ့ခွါသရၣ်ယူဒံစ့ လၢကဘါထုကဖၣ်ဒီးဆၢဂ့ၤဆၢဝါက့ၤ ဖိမုၣ်ဖိခွါသ့ၣ်တဖၣ် လၢတၢ်ထုကဖၣ်ဆၢဂ့ၤန့ၣ်လီၤ. ဖိခွါကတဲတၢ်တဲအခိၣ်တီမ့ၢ်ဝဲတၢ်ဒိကနၣ်အဘျုး, တၢ်စံးဝဲလၢစီၤပ့းတရူးဒီးတံၤသကိးတဖၣ် ဒိးထီၣ်ချံဒီးလဲၤဝဲဆူထံကျိ, ဒ်သိးအကလဲၤဖီၣ်ညၣ်လီၤ. စီၤပ့းတရူးအဝဲလဲၤဖီၣ်ညၣ်ဒီနၤညါ, ဖီၣ်ဝဲညၣ်တန့ၢ်ဘၣ်. ဒီးအသးဟးဂီၤတဲဝဲ, ယမၤညၣ်တန့ၢ်ဘၣ်, ယကက့ၤလီၤ. ဖဲန့ၣ် ကစၢ်ခရံာ်ဟဲတုၤဆူအဂီၢ်ထံးဒီး ထီၣ်ဝဲဆူအချံပူၤ, ဒီးတဲအီၤ, စီၤပ့းတရူးဧၢ, သူၣ်ဃီၣ်နချံဆူထံယိာ်ပူၤဒီးပာ်လီၤနစၢ်, နကမၤန့ၢ်ညၣ်အါမးလီၤ. စီၤပ့းတရူးတဲအီၤ, ယမၤတ့ၢ်ဒီနၤညါ ညၣ်တန့ၢ်ဘၣ်. ဘၣ်ဆၣ်လၢနကလုၢ်အဃိ ယကပာ်လီၤယစၢ်ဒ်နစံးအသိးန့ၣ် ယကမၤ. ဖဲန့ၣ်စီၤပ့းတရူးပာ်လီၤအစၢ်ဒ်ကစၢ်ခရံာ်တဲအီၤအသိး, အဝဲမၤန့ၢ်ညၣ်အါအါဂီၢ်ဂီၢ်ပှဲၤချံတဘ့ၣ်တကးဘၣ်. ကိးဝဲအသကိးမၢဝဲဟဲစိာ်ချံဒီတဘ့ၣ် ပှဲၤလုာ်ကွံာ်ဝဲလီၤ. တၢ်မၤလိ, ပမ့ၢ်အိၣ်ဒီးတၢ်ဒိကနၣ်အလၢအပှဲၤန့ၣ် တၢ်လၢပိာ်ထွဲထီၣ်ခံန့ၣ် မ့ၢ်ဝဲတၢ်ဆိၣ်ဂ့ၤဖးဒိၣ်န့ၣ်လီၤ. လံာ်စီဆှံတတီၤပာ်ဖျါဝဲ လၢၡမူၤအ့လး အဆၢဒိၣ် 15 အဆၢဖိ 22 အကါ, ကီၢ်ကွၢ်ဒိကနၣ်တၢ်န့ၣ်ဂ့ၤန့ၣ် လုၢ်တၢ်ဒီးစူၢ်တၢ်န့ၣ်ဂ့ၤန့ၣ် သိးဖးအသိးတက့ၢ်လီၤ. မ့ၢ်ယၤဘျီဖိ မ့ၢ်တၢ်တူၢ်ဘၣ်သးဒီးတတူၢ်ဘၣ်လၢတၢ်ဟးဂီၤဘၣ်လီၤ. အဘျုးအဖှိၣ်သးဝဲကိးဂၤဒဲးလီၤ. နမၤတၢ်တကလုာ်ကီစံးလီၤစဲလီၤ. ဒီးယ့ၣ်ၡူးဒိၣ်ထီၣ်ဝဲဒၣ်ကူၣ်သ့, ဒီးယွၤနီၢ်ကိးထီၣ်ဝဲဒၣ်ဘၣ်အသး, ဒီးပှၤကညီအတၢ်လီၤ. လူၤကၣ်အဆၢဒိၣ် 2 အဆၢဖိ 52. ဝံယၡါယၤအဆၢဒိၣ် 40 အဆၢဖိ 11, မ့မ့ၢ်ပှၤလၢအမူလၢ်တၢ်လၢယွၤန့ၣ် အဂ့ၤဘၣ်ကသူၣ်ထီၣ်လီၤကယုၢ်တၢ်, ဒ်စ့ဒ်လံာ်အိၣ်တၢ်ဝးအသိး, ကဃ့ဝဲဒီးတၢ်တဝံဘၣ်တၢ်ဘၣ်ဒီးကလဲၤတၢ်တလီၤဘှံးလီၤတီၤဘၣ်လီၤ. အ့းဖ့းစံးအဆၢဒိၣ် 4 အဆၢဖိ 16, ဆၢဖိ 16, ပှ့ၤက့ၤအဆၢကတီၢ်တက့ၢ်. အဂ့ၢ်ဒ်အံၤ, မုၢ်နံၤတဖၣ်န့ၣ်မ့ၢ်အအၢအသီလီၤ. ဝံယၡါယၤအဆၢဒိၣ် 40 အဆၢဖိ 31, မ့မ့ၢ်ပှၤလၢအမူလၢ်တၢ်လၢယွၤန့ၣ် အဂံၢ်အဘါကသူၣ်ထီၣ်လီၤကယုၢ်တၢ်, ဒ်စ့ဒ်လံာ်အိၣ်တၢ်ဝးအသိး, ကဃ့ဝဲဒီးတၢ်တဝံဘၣ်တၢ်ဘၣ်, ဒီးကလဲၤတၢ်ဒီးတလီၤဘှံးလီၤတီၤဘၣ်လီၤ. ဃ့ဘါထုကဖၣ်ယွၤ, လၢပှဲၤဒီးတၢ်အဲၣ် လၢပှဲၤဒီးတၢ်သူၣ်ကညီၤသးကညီၤသ့တၢ်လၢယွၤပၢ်ကစၢ်ဧၢ, ပစံးဘျုးဘၣ်ပၢ်ယွၤလၢသးဒီဖျၢၣ်လီၤ. မ့ၢ်ဂ့ၢ်ဒ်လဲၣ်လၢမုၢ်ဆါဒီးကတီၢ်နၣ်ရံၣ်အံၤ, ပထံၣ်ဘၣ်ပဖိမုၣ်ဆံးဖိခွါဆံးသ့ၣ်တဖၣ်, ဒီးသရၣ်သရၣ်မုၣ်သ့ၣ်တဖၣ်, ဟ့ၣ်ထီၣ်အကလုၢ်ဖိသ့ၣ်တဖၣ်မ့ၢ်ဂ့ၤ, ဒီးတၢ်သ့တၢ်လၢ်လၢပၢ်ယွၤဟ့ၣ်န့ၢ်သးလၢတၢ်ဒ့တၢ်အူသ့ၣ်တဖၣ်မ့ၢ်ဂ့ၤ, ပထံၣ်ဘၣ်ဒီးကဲထီၣ်မးတၢ်ဂံၢ်တၢ်ဘါလၢပဂီၢ်ဒိၣ်နီၢ်မးလီၤ. အဃိသတးဒီးပစံးဘျုးဘၣ်ပၢ်ယွၤဒိၣ်နီၢ်မး, မ်ပၢ်ယွၤမံၤကဘၣ်တၢ်စံးထီၣ်ပတြၢၤ, မ်ပၢ်ယွၤမံၤဒိးဘၣ်က့ၤတၢ်ပာ်လၤပာ်ကီၤစိဃာ်တုၤလၢတၢ်လၢတၢ်ပှဲၤန့ၣ်တက့ၢ်. ယွၤပၢ်ကစၢ်ဧၢ, ပစံးဘျုးဘၣ်ပၢ်ယွၤဒိၣ်နီၢ်မး, လၢနဟ့ၣ်န့ၢ်သးဖိမုၣ်ဆံးဖိခွါဆံးသ့ၣ်တဖၣ် လၢတၢ်သ့တၢ်လၢ်လၢကလုာ်ဖိသ့ၣ်တဖၣ်မ့ၢ်ဂ့ၤ, တၢ်ဒ့တၢ်အူသ့ၣ်တဖၣ်မ့ၢ်ဂ့ၤ, အဝဲသ့ၣ်တဖၣ်လၢပၢ်ယွၤအဂီၢ်န့ၣ် ဟ့ၣ်ဆၢက့ၤနၤ အဂ့ၤဒီးဂ့ၤကတၢၢ်ကိးဒံကိးနီၢ်ဂၤဒဲး. အဃိသတးဒီးပသးအိၣ်ဆၢဂ့ၤဆၢဝါဘၣ် ပဖိဆံးသ့ၣ်တဖၣ်လီၤ. ဃုာ်ဒီးသရၣ်မုၣ်သရၣ်သ့ၣ်တဖၣ်, ယွၤပၢ်ကစၢ်ဧၢ, ဆိၣ်ဂ့ၤဘၣ်ပဖိမုၣ်ဆံးဖိခွါဆံးသ့ၣ်တဖၣ်, ခဲဒုဒီး မ့ၢ်ဒၣ်ဖိမုၣ်ဆံးဖိခွါဆံးလၢဖံးလိမၤဒိးတၢ်သ့ၣ်တဖၣ်လီၤ. တနီၤဒုဒီးအိၣ်ဖျါထီၣ်လၢပမဲာ်ညါ, တနီၤဒုဒီးလၢယွၤပှၤဂီၢ်မုၢ်လၢမိၢ်ပၢ်အသိးအကျါ, တနီၤလၢမိၢ်ပၢ်ရှုလၢ်, ယွၤပၢ်ကစၢ်ဧၢ, ပဆၢဂ့ၤဆၢဝါဘၣ်အဝဲသ့ၣ်တဖၣ်, လၢဖိသၣ်ဆံးအတီၤဒၣ်လဲာ်န့ၣ် အဝဲသ့ၣ်တဖၣ်အိၣ်စ့ၢ်ကီးဒီးတၢ်တိာ်တၢ်မုၢ်လၢ်လီၤ. လၢတနံၤဘၣ်တနံၤလၢတၢ်ဖံးလိမၤဒိးလၢတၢ်ဖးလံာ်ဖးလဲၢ်သ့ၣ်တဖၣ်မ့ၢ်ဂ့ၤ, တၢ်လဲၤထီၣ်က့ၤလီၤသ့ၣ်တဖၣ်မ့ၢ်ဂ့ၤ, ဒီးလၢတၢ်ပညိၣ်တၢ်ကွၢ်စိခါဆူညါအဂီၢ်စ့ၢ်ကီး ပၢ်ယွၤကမၤလၢမၤပှဲၤန့ၢ်အီၤ, ဒီးပဆၢဂ့ၤဆၢဝါဘၣ် ဆၢကတီၢ်ခဲအံၤ မ့မ့ၢ်ဖိသၣ်ဆံးဘၣ်နာ်သက့န့ၣ် မုၢ်တနံၤကမ့ၢ် ဖိလုၢ်ဒိၣ်ပှ့ၤဒိၣ်လၢအစိဒီးဆၢကတီၢ်တဂၤဒီးကိးဒံကိးနီၢ်ဂၤဒဲး သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဖိမုၣ်ဆံးဖိခွါဆံးတနီၤဒီးဟဲထီၣ်တုၤလၢသရိာ်စီဆှံပူၤ, တနီၤဒုဒီးကအိၣ်လၢ လီၢ်မံခိၣ်လၢတၢ်ဆူးတၢ်ဆါအပူၤဒၣ်လဲာ်လီၤ. အဃိသတးဒီးပဆၢဂ့ၤဆၢဝါစ့ၢ်ကီး ဖိဆံးသ့ၣ်တဖၣ်လၢဘၣ်ဆူးဘၣ်ဆါသ့ၣ်တဖၣ်စ့ၢ်ကီး ပၢ်ယွၤဧၢ, နကဟ့ၣ်ဘၣ်က့ၤ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ, သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. သရၣ်မုၣ်သရၣ်လၢဟံးစုနဲၣ်ကျဲဖိဆံးသ့ၣ်တဖၣ်စ့ၢ်ကီးလီၤ. အဝဲသ့ၣ်တဖၣ်တနီၤဒီးမ့ၢ်ပှၤသဘျ့သ့ၣ်တဖၣ်, တနီၤဒီးအိၣ်ဒီးဟံၣ်ဒီးဃီသ့ၣ်တဖၣ်လီၤ. ယွၤပၢ်ကစၢ်ဧၢ, တဂၤလၢလီၢ်ကျဲသနၢၣ်ဒၣ်ဝဲ, တဂၤလၢတၢ်တိာ်တၢ်မုၢ်လၢ် ပၢ်ယွၤကမၤလၢမၤပှဲၤန့ၢ်, ဒီးတၢ်တိာ်တၢ်မုၢ်လၢ်လၢဖိဆံးအဂီၢ်သ့ၣ်တဖၣ်မ့ၢ်ဂ့ၤ, တၢ်တိာ်တၢ်မုၢ်လၢ်လၢဟံၣ်ဖိဃီဖိအဂီၢ်မ့ၢ်ဂ့ၤ, တၢ်တိာ်တၢ်မုၢ်လၢ်လၢခရံာ်ဒီးတၢ်အိၣ်ဖှိၣ်အဂီၢ်သ့ၣ်တဖၣ် ကအိၣ်လီၤ. အဃိသတးဒီးမၤလၢမၤပှဲၤန့ၢ်က့ၤအီၤ တမံၤဒီးကိးမံၤဒဲး သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဆၢကတီၢ်နၣ်ရံၣ်အံၤ နဖိကစၢ်ကိးထီၣ်ဃ့ထီၣ်တၢ်လၢ ဖိမုၣ်ဆံးဖိခွါဆံးသ့ၣ်တဖၣ်အဂီၢ်, သရၣ်မုၣ်သရၣ်သ့ၣ်တဖၣ်အဂီၢ် တလၢတပှဲၤဘၣ်. ဘၣ်ဆၣ်က့န့ၣ် ပၢ်ယွၤကမၤလၢမၤပှဲၤန့ၢ်က့ၤ, ပၢ်ယွၤကအိးထီၣ်မူခိၣ်တၢ်ထူၣ်ဖျိ, ပၢ်ယွၤကလူလီၤဂာ်လီၤက့ၤတၢ်ဆိၣ်ဂ့ၤဆိၣ်ဝါထူထူထီထီ, သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. တၢ်ဆၢကတီၢ်လီၤတဲာ်သ့ၣ်တဖၣ် ပဒိးပၢဒိးအးလီၤက့ၤပသးဆူ ပၢ်ယွၤစုပူၤလၢ်စ့လီၤ. လၢခရံာ်မံၤပဃ့နၤတၢ်အဲၣ်ယွၤပၢ်ကစၢ်ဧၢ, အၤမ့ၣ်. တၢ်ဘျုးလီၤ. ပစံးဘျုးဘၣ်ပဖိမုၣ်ဖိခွါသ့ၣ်တဖၣ် လၢအသ့ၣ်မၤလၤကပီၤကစၢ်ယွၤ ဒီးပကွၢ်အီၤဒီးမုာ်ဒိၣ်မး, ဒီးစံးဘျုးဘၣ်သရၣ်သရၣ်မုၣ်ကိးဂၤဒဲး လၢသိၣ်လိနဲၣ်ယုၤဟံးစု ကွၢ်မဲာ်ဝဲသ့ၣ်တဖၣ်လၢတၢ်ဒုးဒိၣ်ထီၣ်ဝဲသ့ၣ်လၢ သူၣ်ဂ့ၢ်သးကျိၤ တကးဘၣ်လၢနီၢ်ခိနီၢ်ခီအဃိန့ၣ်လီၤ. ဒီးအခဲအံၤန့ၣ် ပကလဲၤလၢတၢ်ဖးခီဆၢကစၢ်အကလုၢ်ကထါ လံာ်စီဆှံအဆၢကတီၢ်လီၤ. ပဖုဒ့မုၣ် ခ့ၣ်စံၣ်ဖီ အဝဲဒၣ်ကတီခိၣ်ရိၣ်မဲန့ၢ်ပှၤန့ၣ်လီၤ. ပကဖးခီဆၢသကိးလံာ်စီဆှံဖဲ လံာ်ထါသးဝံၣ်အလီၢ်ခံ နီၣ်ဂံၢ် 16, လံာ်ထါသးဝံၣ်အလီၢ်ခံ နီၣ်ဂံၢ် 16, တၢ်ရ့လိာ်သးဒီးခရံာ်, ပကဖးဆိဖဲအလီၢ်လွံၢ်တခီန့ၣ်လီၤ. ယကကျ့ထီၣ်ယမဲာ်ဆူကစၢၢ်ကလိ ဖဲတၢ်မၤစၢၤယၤဟဲဝဲလီၤ. တဟ့ၣ်နခီၣ်လီၤတလံၤဘၣ်. ပှၤလၢအကွၢ်လီၤနၤတဂၤန့ၣ် တမံဘၣ်ဝဲဘၣ်. ကွၢ်ကွၢ်, ပှၤလၢအကွၢ်အံၣ်စရ့လးတဂၤန့ၣ် တမံဘၣ်ဒီးတမံခ့ဘၣ်. ယွၤကခိးတြီကွံာ်တၢ်အၢလၢနၤခဲလၢာ်လီၤ. ကအံးလီၤကကွၢ်လီၤနသးလီၤ. နဟးထီၣ်တၢ်ဒီးနဟဲက့ၤတၢ်န့ၣ် တုၤအံၤဆူညါ ယွၤကအံးက့ၤကွၢ်က့ၤဝဲလီၤထူလီၤယိာ်လီၤ. တၢ်အၢတဘၣ်ဘၣ်နၤဘၣ်, ဒီးတၢ်သံသတြိာ်တဟဲဘူးဘၣ်ဒီးနဒဲဘၣ်. မ့ၢ်အသးစဲဘူးဒီးယၤဒီး ယကမၤပူၤဖျဲးအီၤ, ယကပာ်ထီၣ်ထီအီၤလၢအသ့ၣ်ညါယမံၤအဃိလီၤ. ကကိးထီၣ်ယၤဒီးယကစံးဆၢအီၤလီၤ. တုၤအဘၣ်တၢ်ကိၢ်တၢ်ဂီၤဒီး ယကအိၣ်ဒီးအီၤ, ယကမၤပူၤမၤဖျဲးအီၤ, ဒီးမၤလၤကပီၤအီၤလီၤ. ပကဖးအသီတခီ, မၤသးဒ်န့ၣ်ဒီး သုမ့ၢ်ဂဲၤဆၢထၢၣ်ဃုာ်ဒီးခရံာ်ဒီး ဃုန့ၢ်တၢ်အိၣ်လၢထးန့ၣ် ဖဲခရံာ်ဆ့ၣ်နီၤလၢယွၤအစုထွဲန့ၣ်တက့ၢ်. အဂ့ၢ်ဒ်အံၤ, သုသံတ့ၢ်ဒီးသုသးသမူအိၣ်ခူသူၣ်ဒီးခရံာ်လၢယွၤအပူၤလီၤ. အဂ့ၢ်ဒ်အံၤ, ပှၤလီၢ်လံၤဒီးအတၢ်မၤတဖၣ်န့ၣ် သုဘ့ၣ်လီၤကွံာ်လံ, ဒီးသုကူထီၣ်သိးထီၣ်က့ၤလံ ပှၤသီလၢတၢ်မၤက့ၤအီၤအသီဆူတၢ်သ့ၣ်ညါ, ဒ်ပှၤတ့အီၤတဂၤအက့ၢ်အဂီၤအသိးန့ၣ်လံ. မၤသးဒ်န့ၣ်ဒီး, ဒ်ပှၤလၢယွၤဃုထၢအီၤ, ပှၤစီဆှံ, ဒီးပှၤလၢတၢ်အဲၣ်အီၤသ့ၣ်တဖၣ်အသိးန့ၣ် ကူထီၣ်သိးထီၣ် ပကဖးသကိး, ဝံသးစူၤလိာ်သုသး, ဒီးပှၤအတၢ်ကမၣ်မ့ၢ်အိၣ်ဒီး ပျၢ်လိာ်သုသးတက့ၢ်. ဒ်ခရံာ်ပျၢ်သုတၢ်အသိးန့ၣ် မၤသုဝဲဒ်န့ၣ်အသိးစ့ၢ်ကီးတက့ၢ်. တၢ်န့ၣ်တဖၣ်ခဲလၢာ်အဖီခိၣ် ကူထီၣ်သိးထီၣ်တၢ်အဲၣ်တၢ်ကွံလၢအမ့ၢ်တၢ်လၢတၢ်ပှဲၤအပျံၤစၢဃာ်တၢ်န့ၣ်တက့ၢ်. မ်ခရံာ်အတၢ်ဃူတၢ်ဖိးပၢတၢ်လၢသုသးကံၢ်ပူၤတက့ၢ်. ဒီးကဲထီၣ်ပှၤစံးထီၣ်ပတြၢၤတၢ်အဘျုးအဖှိၣ်န့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်မးလီၤ. အခဲအံၤန့ၣ်ဒီး ပကလဲၤဆိလၢတၢ်ထုကဖၣ်အဆၢကတီၢ်လီၤ. ပကသးဝံၣ်တၢ်ထုကဖၣ် တၢ်သးဝံၣ်ထဲတဆၢမ့ၢ်ဝံၤဒီး သရၣ်မုၣ်မူၡံအါ ကဘါထုကဖၣ်, ဒီးတၢ်ထုကဖၣ်မ့ၢ်ဝံၤန့ၣ် ပကဆီၣ်ထွဲလၢဒိကနၣ်စၢ်အီၤန့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ မၤဖျါကယဲၢ်ယသးလီၤ. တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ်. ပဃ့ဘါထုကဖၣ်လၢတၢ်သးတဖျၢၣ်ဃီ, တၢ်ဘျုးဒိၣ်မးလီၤကစၢ်ယွၤဧၢ, ပစံးဘျုးဘၣ်နၤလၢတၢ်ခဲလၢာ်အဖီခိၣ်န့ၣ်လီၤ. အဘူးကတၢၢ် ဒီတနွံညါလၢဃုနံၤဃုသီ ပဝဲကိးဒ်နီၢ်ဂၤဒဲး တနီၤဒုဒီးလၢတၢ်ဖံးတၢ်မၤ တၢ်လဲၤတၢ်က့ၤ တၢ်အိၣ်တၢ်ဆိး, ပဝဲတနီၤဒုဒီးလၢဟံၣ်လၢဃီ လၢပတၢ်အိၣ်တၢ်ဆိး, ပဝဲဖိမုၣ်ဖိခွါတနီၤလၢတၢ်မၤလိမၤဒိးအပူၤ ပတၢ်လဲၤခီဖျိသ့ၣ်တဖၣ် လၢဒီတနွံအတီၢ်ပူၤ ကစၢ်ဆိၣ်ဂ့ၤပှၤ, ကစၢ်ဟ့ၣ်ပှၤတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ, ကစၢ်ပၢပၢပှၤ, ကစၢ်ဒုးပူၤဒုးဖျဲးစ့ၢ်ကီးပှၤဒီးကယဲၢ်မ့ၢ်တၢ်တြီမၤတံာ်တာ် တၢ်ဆူးတၢ်ဆါအၢသီအကလုာ်ကလုာ်အဒိၣ်ကတၢၢ် လၢပှၤကညီအတၢ်သူၣ်က့ၣ်သးကါအကျဲကိးမံၤဒဲးစ့ၢ်ကီးန့ၣ် ကစၢ်ဒီသဒၢလၢ်ဘၣ်ပှၤ, ဒီးတနံၤညါအံၤဒၣ်လဲာ်န့ၣ် ပသးခုဒိၣ်မးလၢပဒိးန့ၢ်ဘၣ်ဒံးတၢ်ဆၢကတီၢ်တၢ်ခွဲးတၢ်ယာ် အဒိၣ်ကတၢၢ် ကစၢ်ယွၤဟ့ၣ်ပှၤကိးဒ်နီၢ်ဂၤဒဲးလၢ တၢ်မူအသါ, ဒီးပဟဲဘၣ်လၢကစၢ်ယွၤအဂီၤထံး လၢတၢ်သးတဖျၢၣ်ဃီ, လၢတၢ်ဟဲသုးဘူးက့ၤပသးလၢကစၢ်ယွၤအအိၣ်, အဒိၣ်ကတၢၢ်လၢတၢ်ဆၢနၢ်ဟူဘၣ်က့ၤယွၤအကလုၢ်ကထါတၢ်မ့ၢ်တၢ်တီ လၢကဒုးဆူၣ်ထီၣ်ဒံးပှၤ လၢခါဆူမဲာ်ညါပတၢ်အိၣ်မူတၢ်လဲၤခီဖျိအပူၤ, လၢပတၢ်ပာ်ဖှိၣ်ထီၣ်ပသး, တၢ်မၤတံာ်တာ်ပှၤတအိၣ်နီတမံၤဘၣ်. ကစၢ်ဟ့ၣ်ပှၤတၢ်သဘျ့တၢ်ဆၢကတီၢ်လၢလၢပှဲၤပှဲၤ လၢပကဘူၣ်ထီၣ်ဘါထီၣ်ဘၣ်ကစၢ်ယွၤ လၢတၢ်သးတဖျၢၣ်ဃီအဃိဒီး ပစံးဘျုးဘၣ်ကစၢ်ယွၤဒိၣ်မးန့ၣ်လီၤ. မ်ကစၢ်ယွၤအမံၤကဘၣ်တၢ်မၤလၤကပီၤ ဒီးတၢ်စံးထီၣ်ပတြၢၤအစိၤစိၤအဃၣ်န့ၣ်တက့ၢ်. ဒီးလီၤဆီဒၣ်တၢ်ပၢ်သးဘိယွၤဧၢ, လၢအဆိဒုဒီးပမ့ၢ်ဖိလၢဂံၢ်စၢ်ဘါစၢ် လၢတၢ်ကိးကပၤဒဲးန့ၣ် ပဝဲကိးဒ်နီၢ်ဂၤဒဲး ပအၢၣ်လီၤပတၢ်မ့ၢ်တၢ်စ့ၢ်ကီးန့ၣ်လီၤ. ပဃ့ကညးဘၣ်နၤလၢနကပျၢ်ပှၤ ဒ်နပျၢ်တ့ၢ်လံပှၤ, ဒီးဒ်နဆိၣ်ဂ့ၤတ့ၢ်လံဒီးနဒိကနၣ်တ့ၢ်လံပတၢ်ထုကဖၣ်အသိး, လၢကတီၢ်ဒီးနၣ်ရံၣ်အံၤစ့ၢ်ကီး လၢတၢ်သးတဖျၢၣ်ဃီ ပသးအတၢ်ဃ့လၢပကဃ့ထီၣ်ဆူနအိၣ်အံၤန့ၣ် ကမ့ၢ်တၢ်လၢအဘၣ်ကစၢ်ယွၤအသး, ဒီးကစၢ်အတၢ်ဆိၣ်ဂ့ၤဆိၣ်ဝါကမ့ၢ်တၢ်လၢ လၢထီၣ်ပှဲၤထီၣ်လၢပဝဲကိးဒ်နီၢ်ဂၤဒဲး ပတၢ်အိၣ်မူအပူၤကသ့ကန့ၢ်အဂီၢ်စ့ၢ်ကီးန့ၣ် ပၢ်သးဘိယွၤဧၢ, ဝံသးစူၤဒီးဒိကနၣ်ဘၣ်ပတၢ်ထုကဖၣ်, ဒီးသးကညီၤဒံးပှၤ, ဒီးမၤစၢၤဒံးပှၤစ့ၢ်ကီးန့ၣ်တက့ၢ်. ပစံးဘျုးကစၢ်ယွၤ လၢပတၢ်အိၣ်မူ တၢ်ကွၢ်ဆၢၣ်မဲာ်မ့ၢ်အိၣ်ဒ်လဲၣ်ဒ်လဲၣ်နာ်သက့ဒီး ပဘၣ်ဆိၣ်ဂ့ၤ ပဘၣ်ဘျုးဘၣ်ဖှိၣ်လၢကစၢ်ယွၤအါမး, တၢ်ကီတၢ်ခဲသ့ၣ်တဖၣ်အိၣ်ဝးတရံးပှၤ, တၢ်ဖံးအီၣ်မၤအီၣ်သ့ၣ်တဖၣ် တၢ်ဘၣ်လီၢ်ဘၣ်စးမ့ၢ်တအိၣ်ဝဲဒၣ်ကယဲၢ်န့ၣ် ပတလီၤဒိလီၤယွၤနီတဘျီနီတစုစ့ၢ်ကီးဘၣ်. ပအီၣ်ဘၣ်အီဘၣ်အိၣ်ဘၣ်ဆိးဘၣ်ပှဲၤဒီးယွၤအတၢ်ဆိၣ်ဂ့ၤဆိၣ်ဝါ, ဒီးဒိၣ်ကတၢၢ်န့ၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ် ပမ့ၢ်လဲၤခီဖျိဘၣ်အီၤ ဒ်တသိးလၢအလွဲၢ်မ့ၢ်တလီၤဂာ်နာ်သက့န့ၣ်ဒီး ပတၢ်တူၢ်ဘၣ်သ့ၣ်တဖၣ်န့ၣ် မ့ၢ်ဒၣ်တၢ်တမံၤဃီန့ၣ်လီၤ. လၢတၢ်အံၤအပူၤဒၣ်လဲာ်န့ၣ် ကစၢ်ယွၤအတၢ်ဆိၣ်ဂ့ၤ, ကစၢ်အတၢ်အံးထွဲကွၢ်ထွဲပၢဆှၢသ့ၣ်တဖၣ်န့ၣ် မ့ၢ်တၢ်လၢတၢ်ပှဲၤလၢပဝဲကိးဒ်နီၢ်ဂၤဒဲး ပတၢ်အိၣ်မူအဃိဒီး ပစံးဘျုးဘၣ်ကစၢ်ယွၤဒိၣ်မးန့ၣ်လီၤ. အဒိၣ်ကတၢၢ်န့ၣ် ပၢ်သးဘိယွၤဧၢ, ပဝဲကစၢ်အဖိမုၣ်ဖိခွါလၢပဟဲလၢကစၢ်ယွၤအဂီၤထံးကိးဒ်နီၢ်ဂၤဒဲး ပထံၣ်ဘၣ်စ့ၢ်ကီးလၢ ပဖံဖုလၢအိၣ်လၢမံတူၢ်ပှၢ်တီၤသ့ၣ်တဖၣ် လၢ 80 ဘျဲၣ်လၢ 90 ဘျဲၣ်ဒၣ်လဲာ် အဝဲသ့ၣ်လၢတၢ်ဆၢကတီၢ်အံၤဒၣ်လဲာ်န့ၣ် ဟဲပာ်ဖှိၣ်သကိးအသး ဒီးပဝဲကစၢ်အဖိမုၣ်ဖိခွါသ့ၣ်တဖၣ် မ့ၢ်စဲဃဲးဒိဂ့ၤတဲာ်ဘၣ် လၢကဲထီၣ်စဲဃဲးတၢ်ဆိၣ်ဂ့ၤဆိၣ်ဝါ လၢပဝဲဖိလံၤသ့ၣ်တဖၣ်အဂီၢ်အဃိဒီး ပစံးဘျုးကစၢ်ယွၤဒိၣ်မးန့ၣ်လီၤ. ပဆၢဂ့ၤဆၢဝါဘၣ် ဖံဖုလၢအိၣ်လၢမံတူၢ်ပှၢ်တီၤ, တနီၤန့ၣ်ဟဲတုၤလၢတၢ်ဘါယွၤသရိာ်, တနီၤန့ၣ်ကအိၣ်လၢဟံၣ်လၢဃီ, တနီၤန့ၣ်ကဘူၣ်သကိးဘါသကိးတၢ်လၢဆဲးကျိးန့ၣ်တီၤ, လၢထံလီၢ်ကီၢ်ပူၤလၢထံဂုၤကီၢ်ဂၤစ့ၢ်ကီးကအိၣ်အါမး, ဆၢဂ့ၤဆၢဝါဘၣ် အဝဲသ့ၣ်ကိးဒ်နီၢ်ဂၤဒဲး, လၢနံၣ်သးပှၢ်အကတီၢ်လၢတၢ်လဲၤခီဖျိ နီၢ်ခိတၢ်ဂံၢ်တၢ်ဘါမ့ၢ်တလၢပှဲၤလၢၤဘၣ်ဆၣ်သနာ်က့န့ၣ်ဒီး, လၢနီၢ်သးတခီပၤ မ့ၢ်တ့ၢ်လံခိၣ်နၢ် မ့ၢ်တ့ၢ်လံပှၤသ့ၣ်တဖၣ်လၢကဲထီၣ်တ့ၢ်လံတၢ်ဆိၣ်ဂ့ၤ ကဲထီၣ်တ့ၢ်လံဒိဂ့ၤတဲာ်ဘၣ် လၢပဝဲဖိလံၤသ့ၣ်တဖၣ်အသိးအကျါအသိးန့ၣ်ဒီး, ခါဆူမဲာ်ညါမုၢ်နံၤမုၢ်သီလၢကစၢ်ကပာ်မူဒံးစ့ၢ်ကီးန့ၣ်, ကထံၣ်ဘၣ်ဖိမုၣ်ဖိခွါလံၤမုၣ်လံၤခွါသ့ၣ်တဖၣ်လဲၤတၢ်လၢတၢ်မ့ၢ်တၢ်တီအကျဲ, ဒီးကသးခုဘၣ်လၢနံၣ်သးပှၢ်အတၢ်အိၣ်မူတၢ်လဲၤခီဖျိအပူၤ, အဒိၣ်ကတၢၢ်တၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါကမ့ၢ်တၢ်ကၢကီၣ်ဒီးအဝဲသ့ၣ် လၢနံၣ်သးပှၢ်အတၢ်လဲၤခီဖျိအပူၤကသ့အဂီၢ်စ့ၢ်ကီးန့ၣ် ပၢ်သးဘိယွၤဧၢ, ဝံသးစူၤဒီးမၤစၢၤဘၣ်ဖံဖံဖုဖု ကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးဒိၣ်န့ၢ်အါန့ၢ်အလီၢ်, ပစံးဘျုးကစၢ်ယွၤဒိၣ်မး လၢပတၢ်အိၣ်ဖှိၣ် ပခရံာ်တၢ်အိၣ်ဖှိၣ် အိၣ်စ့ၢ်ကီးဒီးဟံၣ်ဖိဃီဖိ ဒူၣ်ဖိထၢဖိသ့ၣ်တဖၣ်လၢပပာ်ဖှိၣ်ထီၣ်သကိးဘၣ်ပသး, ဒီးပမၤသကိးဘၣ်တၢ်သးခုကစီၣ်တၢ်ဖံးတၢ်မၤလၢပလီၢ်ပကျဲအဃိဒီး ပစံးဘျုးကစၢ်ယွၤဒိၣ်မးန့ၣ်လီၤ. တၢ်အိၣ်ဖှိၣ်ဖိလံၤတနီၤဒုဒီးအိၣ်ဘူးအိၣ်တံၢ်ဖဲအံၤ ဒီးဟဲဘူၣ်သကိးဘါသကိးတၢ်တုၤဝဲအိၣ်ဝဲအသိး, တနီၤဒုဒီးဘၣ်အိၣ်လၢတၢ်ဖံးတၢ်မၤအလီၢ်အဃိန့ၣ်ဒီး အိၣ်ဝဲဒၣ်လၢတၢ်လီၢ်အယံၤသ့ၣ်တဖၣ်စ့ၢ်ကီးအိၣ်ဝဲအါမးန့ၣ်လီၤ. ပဆၢဂ့ၤဆၢဝါထုကဖၣ်ဘၣ် ခရံာ်တၢ်အိၣ်ဖှိၣ်ဖိလံၤလၢ အိၣ်လၢတၢ်လီၢ်ကိးပူၤဒဲး လၢအဝဲသ့ၣ်အတၢ်အိၣ်တၢ်ဆိးတၢ်ဖံးတၢ်မၤ ကမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤလၢကစၢ်ယွၤအတၢ်ဆိၣ်ဂ့ၤဆိၣ်ဝါအပူၤ, ဒီးအဒိၣ်ကတၢၢ်န့ၣ်လၢ မုၢ်အိၣ်ဘှံးနံၤစီဆှံဒ်သိးအံၤန့ၣ် မ့ၢ်အိၣ်ယံၤဒီးခရံာ်တၢ်အိၣ်ဖှိၣ် မ့ၢ်အိၣ်ယံၤဒီးဟံၣ်ဖိဃီဖိ ဒူၣ်ဖိထၢဖိဘၣ်ဆၣ် ဖဲအဝဲသ့ၣ်အိၣ်တၢ်န့ၣ် ကမ့ၢ်ပှၤသ့ၣ်တဖၣ်လၢပာ်စီဆှံထီၣ်နီၢ်ခိနီၢ်ကစၢ် ဒီးမၤဘူၣ်အသးဒီးကစၢ်ယွၤ လၢအတၢ်အိၣ်မူအပူၤ အဒိၣ်ကတၢၢ်လၢတၢ်လဲၤတၢ်က့ၤတၢ်အိၣ်တၢ်ဆိးတၢ်ဖံးတၢ်မၤ လၢအကျဲကိးမံၤဒဲးအပူၤ ကန့ၢ်ကသ့အဂီၢ်စ့ၢ်ကီးန့ၣ် ပၢ်သးဘိယွၤဧၢ, မၤစၢၤဘၣ် ခရံာ်တၢ်အိၣ်ဖှိၣ်ဖိလံၤလၢ အအိၣ်ဘူးမ့ၢ်ဂ့ၤ အအိၣ်ယံၤမ့ၢ်ဂ့ၤ ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးအါဒၣ်တက့ၢ်ဒုဒီး တၢ်အိၣ်ဖှိၣ်ဖိလံၤလၢအိၣ်ဆိးလၢတၢ်လီၢ်ဖဲအံၤသ့ၣ်တဖၣ်န့ၣ် အါဒၣ်တက့ၢ်န့ၣ် ပမၤအီၣ်ဝဲဒၣ် ကသ့ၣ်ကဆီတၢ်ဖံးတၢ်မၤ သ့ၣ်ပှၢ်တၢ်ဖံးတၢ်မၤ ဒီးတၢ်သူၣ်တၢ်ဖျး တၢ်ဖဲးခုဖဲးသံၣ်တၢ်ဖံးတၢ်မၤ ဒီးဘုဃုဒီး ရီဘၢၣ်သ့ၣ်တဖၣ် တၢ်လၢပမၤအီၤ ဒ်အမ့ၢ်တၢ်လၢကကဲဘျုးကဲဖှိၣ် ကဲထီၣ်တၢ်ဆိၣ်ဂ့ၤလၢဟံၣ်ဖိဃီဖိအဂီၢ်အသိးန့ၣ်ဒီး ပအိၣ်ဒီးပစုထံၣ်န့ၢ်တၢ်ဖံးတၢ်မၤသ့ၣ်တဖၣ် လၢအတဒ်သိးလီၤအသးသ့ၣ်တဖၣ်စ့ၢ်ကီးန့ၣ်လီၤ. လၢတၢ်အံၤအဖီခိၣ်စ့ၢ်ကီး ပဃ့ကညးဘၣ်ကစၢ်ယွၤ လၢကစၢ်ယွၤကလဲၤတၢ်ဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်ကိးဒူၣ်ဒဲး, ကယဲၢ်မ့ၢ်အဝဲသ့ၣ်အစုထံၣ်န့ၢ်တၢ်ဖံးအီၣ်မၤအီၣ်ကိးမံၤဒဲးလၢတိာ်ပာ်ဝဲမုၢ်လၢ်ဝဲ လၢကဖံးဝဲကမၤဝဲသ့ၣ်တဖၣ် ကမ့ၢ်တၢ်ဘၣ်ကစၢ်ယွၤအသး, ဒီးကအီၣ်ဘၣ်အီဘၣ်က့ၤဝဲ တၢ်ဘျုးတၢ်ဖှိၣ်အတၢ်ဆိၣ်ဂ့ၤအသူအသၣ်သ့ၣ်တဖၣ် လၢဟဲခီဖျိအသးလၢယွၤအတၢ်ဆိၣ်ဂ့ၤနီၢ်နီၢ်ကသ့အဂီၢ်စ့ၢ်ကီးန့ၣ် မၤစၢၤဘၣ်ခရံာ်ဖိဟံၣ်မုၣ်ဃီပၢၤကိးဒူၣ်ဒဲး အတၢ်ဖံးအီၣ်မၤအီၣ်လၢဖံးဝဲမၤဝဲကိးမံၤဒဲးစ့ၢ်ကီးန့ၣ်တက့ၢ်. အဒိၣ်ကတၢၢ်ပၢ်သးဘိယွၤဧၢ, ပကမ့ၢ်စဲဃဲၤ ကစၢ်အဖိမုၣ်ဖိခွါသ့ၣ်တဖၣ်လၢ သ့ၣ်ညါကစၢ်ခရံာ်နီၢ်နီၢ်, ဒီးမူဒ်ခရံာ်ဖိတံၢ်နီၢ်တဂၤအသိး, လၢတၢ်အိၣ်မူ, လၢတၢ်ပာ်သူၣ်ပာ်သး, လၢတၢ်ဆိကမိၣ်ဆိကမး, လၢတၢ်သကဲးပဝးခဲလၢာ်အပူၤစ့ၢ်ကီးန့ၣ်, ပကမ့ၢ်ကစၢ်အဖိမုၣ်သ့ၣ်တဖၣ် ဖိခွါသ့ၣ်တဖၣ် လၢလီၣ်ဖျါထီၣ်ကစၢ်အလၤကပီၤ လၢပတၢ်အိၣ်မူအဃိန့ၣ်ဒီး, တမ့ၢ်လၢပတဲကစၢ်ခရံာ်အဂ့ၢ်မးဘၣ်. ခီဖျိလၢပသကဲးပဝးအဃိန့ၣ်ဒီး, ပှၤကထံၣ်ခရံာ် ဒီးပှၤကကဲထီၣ်က့ၤ တၢ်အခီၣ်တဃာ်လၢအမ့ၢ် တၢ်ဒုးနဲၣ်က့ၤ တၢ်အုၣ်က့ၤခီၣ်က့ၤကစၢ်လၢအမ့ၢ်အတီအံၤ လၢပတၢ်အိၣ်မူလၢပသူၣ်ပသးပလၤကပီၤကသ့အဂီၢ်န့ၣ်, ဆိၣ်ဂ့ၤဘၣ်ပဝဲယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး ပတၢ်အိၣ်မူ ပတၢ်ဒိၣ်ထီၣ်လၢကစၢ်အပူၤစ့ၢ်ကီးန့ၣ်တက့ၢ်. အဒိၣ်ကတၢၢ်လၢကိးနွံဒဲးလၢပဟဲလၢကစၢ်ယွၤအဂီၢ်ထံးန့ၣ်, ပဟဲလၢတၢ်သၣ်ဝံၤပသးခီဖျိလၢ ပဆၢနၢ်ဟူဘၣ်ကစၢ်ယွၤကကတိၤတၢ်ဒီးပှၤန့ၣ်လီၤ. ပှၤလၢဟ့ၣ်ခီဟ့ၣ်နီၤတၢ်ဒုဒီး မ့ၢ်ဒၣ်ပှၤကညီကဒဲကဒဲဒ်ပဝဲအသိး, နာ်သက့န့ၣ်ဒီး ပနာ်လၢကစၢ်ယွၤ ဟ့ၣ်ခွဲးဟ့ၣ်ယာ်ပခိၣ်ပနၢ် ပသရၣ်သမါလၢကဒုးနဲၣ်ပှၤကျဲကသိၣ်လိပှၤအသိးန့ၣ်ဒီး, ကယဲၢ်မ့ၢ်ယွၤအကလုၢ်ကထါတၢ်မ့ၢ်တၢ်တီလၢကသီၣ်ထီၣ်တမံၤလၢ်လၢ်အံၤန့ၣ်, ပကတိာ်ပာ် ပကနာ်အီၤဒ်အမ့ၢ်ကစၢ်ယွၤကတိၤတၢ်ဒီးပှၤလိၤလိၤ, ဒီးပကျဲလၢပကြၢးဘှီဘၣ်က့ၤဒီး ပကမၤဂ့ၤထီၣ်က့ၤပတၢ်မ့ၢ်တၢ် ပနီၢ်ကစၢ်ဒၣ်ဝဲပတၢ်မ့ၢ်တၢ် ပှၤတသ့ၣ်ညါဘၣ်နာ်သက့န့ၣ်ဒီး ပနီၢ်ကစၢ်ဒီးကစၢ်ယွၤန့ၣ်သ့ၣ်ညါပှၤအဃိန့ၣ်ဒီး ပကမ့ၢ်က့ၤကစၢ်အဖိမုၣ်ဖိခွါသ့ၣ်တဖၣ်လၢ ဖဲလၢနၢ်ဟူယွၤအကလုၢ်ကထါတၢ်မ့ၢ်တၢ်တီန့ၣ်ဒီး ပကဘှီက့ၤပသး ပကအိၣ်မူက့ၤဒ်တၢ်ဘၣ်ကစၢ်ယွၤအသးနီၢ်နီၢ်ကသ့ကန့ၢ်အဂီၢ်န့ၣ် ပျဲနသးမုၢ်စီဆှံကတိၤတၢ်ဒီးပှၤ, ပျဲနသးမုၢ်စီဆှံဒုးနၢ်ပၢၢ်ပှၤ နကလုၢ်ကထါတၢ်မ့ၢ်တၢ်တီ လၢကသီၣ်ထီၣ်လၢပခိၣ်ပနၢ်ပသရၣ်သမါကိးဒံနီၢ်ဂၤဒဲးအအိၣ်စ့ၢ်ကီးန့ၣ်တက့ၢ်. အဒိၣ်အါန့ၣ် ပဃ့ထုကဖၣ်ဆၢဂ့ၤဆၢဝါဘၣ်ခိၣ်နၢ်သရၣ်သမါ လၢဟ့ၣ်ခီဟ့ၣ်နီၤယွၤအကလုၢ်ကထါတၢ်မ့ၢ်တၢ်တီ လၢတၢ်လီၢ်ဖဲအံၤမ့ၢ်ဂ့ၤ, လၢတၢ်လီၢ်ကိးပူၤဒဲး လၢခရံာ်တၢ်အိၣ်ဖှိၣ်ကိးဖုဒဲး, တၢ်မူထီၣ်ဂဲၤထီၣ်ကမၤအသး ခီဖျိလၢသးမုၢ်စီဆှံကပၢပၢဘၣ်ပခိၣ်ပနၢ်သ့ၣ်တဖၣ် အတၢ်စံးတၢ်ကတိၤကအိၣ်ဒီးအထူအစီ ကအိၣ်ဒီးအလၤကပီၤ ကအိၣ်ဒီးအသူအသ့ၣ် ကအိၣ်ဒီးတၢ်စိတၢ်ကမီၤလၢဟဲခီဖျိသးလၢကစၢ်ယွၤကသ့အဂီၢ်န့ၣ်, ပၢ်သးဘိယွၤဧၢ, ဆိၣ်ဂ့ၤဘၣ်ပခိၣ်ပနၢ် ကိးဒံနီၢ်ဂၤဒဲး လၢဘၣ်စံးဘၣ်ကတိၤနကလုၢ်ကထါတၢ်မ့ၢ်တၢ်တီစ့ၢ်ကီးန့ၣ်တက့ၢ်. ပဆၢဂ့ၤဆၢဝါထုကဖၣ်စ့ၢ်ကီးဒ် လီၤဆီဒၣ်တၢ် ပှၤလၢအသူၣ်အိၣ်သးအိၣ် ပခရံာ်တၢ်အိၣ်ဖှိၣ်သ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. ဖဲလၢပဒါလီၤက့ၤဝဲဒၣ် တၢ်ဘါယွၤသရိာ် လၢၢ်ဘ့ၣ်ဘၣ်သ့ၣ်တဖၣ်အဆၢကတီၢ်န့ၣ် ပှၤလၢအဟ့ၣ်လီၤတၢ်မၤဘူၣ်မၤတီၢ်သ့ၣ်တဖၣ် အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ပတကိးထီၣ်ယၢၤထီၣ်အဝဲသ့ၣ်အမံၤတဂၤဘၣ်တဂၤဘၣ်ဆၣ် ကယဲၢ်မ့ၢ်ပှၤတဂၤဘၣ်တဂၤလၢဟ့ၣ်မၤဘူၣ်မၤတီၢ် လၢတၢ်ဘါယွၤသရိာ်အဂီၢ်အသိးန့ၣ်ဒီး ကစၢ်ယွၤကလူလီၤဂာ်လီၤက့ၤတၢ်ဆိၣ်ဂ့ၤဆိၣ်ဝါ လၢအမ့ၢ်တၢ်အိၣ်ဆူၣ်အိၣ်ချ့ တၢ်မၤန့ၢ်အီၣ်ကဲနၢဒုၣ်နၢဒါအံၤန့ၣ် ကလီၤဘၣ်လၢအဝဲသ့ၣ်ဃုာ်ဒီးပှၤလၢအဘၣ်ထွဲဒီးအဝဲသ့ၣ် ဖိမုၣ်ဖိခွါ လံၤမုၣ်လံၤခွါ ဒူၣ်ဖိထၢဖိကိးဒံနီၢ်ဂၤဒဲးအလိၤ ကမ့ၢ်တၢ်ဆိၣ်ဂ့ၤတမံၤဃီ ခီဖျိလၢတၢ်သူၣ်အိၣ်သးအိၣ် တၢ်မၤဂ့ၤမၤဘျုးလၢတၢ်သးခုကစီၣ်တၢ်ဖံးတၢ်မၤအံၤန့ၣ် တၢ်ဆိၣ်ဂ့ၤဆိၣ်ဝါကလီၤဘၣ်က့ၤလၢအဝဲသ့ၣ်ထူးထူးတီၤတီၤအဂီၢ်န့ၣ် ပၢ်သးဘိယွၤဧၢ, သးကညီၤဒီးမၤစၢၤဆိၣ်ဂ့ၤဘၣ် ပဒီပုၢ်ဒီဝဲၢ်လၢအိၣ်ဘူးမ့ၢ်ဂ့ၤ, အိၣ်ယံၤမ့ၢ်ဂ့ၤ, ခရံာ်တၢ်အိၣ်ဖှိၣ်ဖိလံၤတဂၤဘၣ်တဂၤ လၢအယူာ်ဃီၤအစုတၢ်ဟ့ၣ်မၤဘူၣ်မၤတီၢ်မ့ၢ်ဂ့ၤ, လၢတၢ်ထုကဖၣ်မ့ၢ်ဂ့ၤ, လၢဂံၢ်လၢဘါမ့ၢ်ဂ့ၤ, ကိးဂၤဒဲး ဆိၣ်ဂ့ၤလၢ်ဘၣ်စ့ၢ်ကီးန့ၣ်တက့ၢ်. အဒိၣ်ကတၢၢ် ပစံးဘျုးကစၢ်ယွၤဒိၣ်မး လၢပသ့ၣ်ညါဘၣ်စဲဃဲၤလၢပဝဲၢ်ပာ်ဖှိၣ်အနီၢ်ကစၢ်ဒၣ်ဝဲ အိၣ်ဆူၣ်ထီၣ်က့ၤဝဲ, ဒီးအဒိၣ်ကတၢၢ်န့ၣ်လၢတၢ်ဟ့ၣ်မၤဘူၣ်က့ၤလၢတၢ်အိၣ်ဖှိၣ်အဂီၢ် ဟ့ၣ်စ့ၢ်ကီးတၢ်မၤဘူၣ်မၤတီၢ်, ပဆၢဂ့ၤဆၢဝါဘၣ်စ့ၢ်ကီးဒံး ပဝဲၢ်ဃုာ်ဒီးတၢ်အိၣ်မူတၢ်လဲၤခီဖျိ ဃုာ်ဒီးပှၤလၢအဘၣ်ထွဲဒီးအီၤဟံၣ်ဖိဃီဖိသ့ၣ်တဖၣ်ကိးဒံနီၢ်ဂၤဒဲး ကအိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါလၢကစၢ်ယွၤအပူၤ, ဒီးတဘျီဃီပသ့ၣ်နီၣ်ဘၣ်စ့ၢ်ကီးဒံး ပဖံဖံလါရ့ၣ်စ့ၢ်ကီး လၢတၢ်သူၣ်အိၣ်သးအိၣ်ဘၣ်ပှၤ လၢတၢ်ဟ့ၣ်မၤဘူၣ်မၤတီၢ် လၢယူာ်ဃီၤစုတၢ်မၤဘူၣ်မ့ၢ်ဂ့ၤ, တၢ်သူၣ်အိၣ်သးအိၣ်လၢတၢ်ထုကဖၣ်တၢ်ဆၢဂ့ၤဆၢဝါသ့ၣ်တဖၣ်အသိးန့ၣ်ဒီး ကစၢ်ယွၤကလူလီၤဂာ်လီၤဘၣ်က့ၤတၢ်ဆိၣ်ဂ့ၤဆိၣ်ဝါ လၢပဖံဖံဃုာ်ဒီး ဖိမုၣ်ဖိခွါ လံၤမုၣ်လံၤခွါ ဟံၣ်ဖိဃီဖိဒူၣ်ဖိထၢဖိ လၢဘၣ်ထွဲဒီးအီၤကိးဒံနီၢ်ဂၤဒဲး ကဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤအပူၤကသ့အဂီၢ်စ့ၢ်ကီးန့ၣ် ပၢ်သးဘိယွၤဧၢ, ဝံသးစူၤဒီးသးကညီၤမၤစၢၤဒီးဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ဒီးလီၤဆီဒၣ်တၢ် ဖဲလၢပဘါထုကဖၣ်ဒ်သိးအံၤန့ၣ် ပသ့ၣ်နီၣ်ဘၣ်စ့ၢ်ကီးဒံး ပဒီပုၢ်ဒီဝဲၢ် ပမိၢ်ပၢ်ဖံဖုမုၢ်ဂၤဖါတံၢ် ဖိဒိၣ်စၢ်လံၤတနီၤ လၢအိၣ်လၢနီၢ်ခိတၢ်ဂံၢ်စၢ်ဘါစၢ် လၢဘၣ်အိၣ်လၢတၢ်ဆါဟံၣ်လီၢ်မံခိၣ်သ့ၣ်တဖၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. လီၤဆီဒၣ်တၢ် ဒ်အမ့ၢ်ပဖံဖံ Margarine အနီၢ်ကစၢ်ဒၣ်ဝဲစ့ၢ်ကီး ပသ့ၣ်ညါလၢအဝဲ ဘၣ်ထီၣ်တၢ်ဆါဟံၣ်စ့ၢ်ကီးန့ၣ်လီၤ. အသးဒုဒီးပှၢ်လံ. အဃိသတးန့ၣ်ဒီးကစၢ်ဧၢ, နကဆိၣ်ဂ့ၤဘၣ်ဒံးပဖံဖံအနီၢ်ကစၢ်ဒၣ်ဝဲ လၢအိၣ်လၢနီၢ်ခိတၢ်ဂံၢ်စၢ်ဘါစၢ် လၢတၢ်ဆါဟံၣ် လၢတၢ်ကူစါယါဘျါသးအပူၤ, ကစၢ်ကဒုးနဲၣ်အီၤ ကသံၣ်ကသီ ဒီးအဒိၣ်ကတၢၢ်ကသံၣ်သရၣ်သရၣ်မုၣ်လၢအံးထွဲကွၢ်ထွဲအီၤ ဖိမုၣ်ဖိခွါ လံၤမုၣ်လံၤခွါလၢအံးထွဲကွၢ်ထွဲအီၤကိးဒံနီၢ်ဂၤဒဲးစ့ၢ်ကီး ကအိၣ်ဒီးတၢ်ကူၣ်သ့လၢဟဲခီဖျိသးလၢကစၢ်ယွၤ အဒိၣ်ကတၢၢ်ပဖံဖံအနီၢ်ကစၢ်ဒၣ်ဝဲ ကအိၣ်ဆူၣ်အိၣ်ချ့ထီၣ်က့ၤအဂီၢ်န့ၣ် ပလိၣ်ဘၣ်ကစၢ်အတၢ်မၤစၢၤန့ၣ်လီၤ. တဘျီဃီ ပဝဲၢ်ယွၤမၤသ့စ့ၢ်ကီးန့ၣ် အဝဲအိၣ်ဝဲဒၣ်လၢန့ၣ်ပံၤဒီးတၢ်ဆါဟံၣ်စ့ၢ်ကီးန့ၣ်လီၤ. ကစၢ်ကဆိၣ်ဂ့ၤဘၣ်အီၤစ့ၢ်ကီးန့ၣ်တက့ၢ်. ခီဖျိလၢတၢ်ဘၣ်ဒိဘၣ်ထံးအဃိဒီး ဘၣ်ကူစါယါဘျါ ဘၣ်ကွဲးကါအသး လၢတၢ်အံၤအဖီခိၣ် ကစၢ်မၤတ့ၢ်လံ တၢ်ဆိၣ်ဂ့ၤဆိၣ်ဝါအသိးန့ၣ်ဒီး လၢကအိၣ်ဆူၣ်အိၣ်ချ့ထီၣ်က့ၤအဂီၢ်စ့ၢ်ကီးန့ၣ် ပဃ့ထုကဖၣ်လၢကစၢ်ယွၤအအိၣ် ဃုာ်ဒီးပှၤလၢအဘၣ်ထွဲဒီးအီၤ ဟံၣ်ဖိဃီဖိ မိၢ် ဒီပုၢ်ဒီဝဲၢ်ကိးဒံနီၢ်ဂၤဒဲးလၢအတၢ်အံးထွဲကွၢ်ထွဲ တၢ်ကဟုကယာ်စ့ၢ်ကီးန့ၣ် ကစၢ်ကဆိၣ်ဂ့ၤဘၣ်အဝဲသ့ၣ်ကိးဂၤဒဲး ကအိၣ်ဆူၣ်အိၣ်ချ့လၢနီၢ်ခိ လၢသူၣ်လၢသး အဒိၣ်ကတၢၢ် ပဝဲၢ်ခွါယွၤမၤသ့အနီၢ်ကစၢ်ဒၣ်ဝဲစ့ၢ်ကီး ကအိၣ်ဆူၣ်အိၣ်ချ့ထီၣ်ဘၣ်က့ၤ ဂ့ၤဂ့ၤဘၣ်ဘၣ်အဂီၢ်န့ၣ် ပဃ့ထုကဖၣ်ဒီး ပဆၢဂ့ၤဆၢဝါဘၣ်အီၤစ့ၢ်ကီးန့ၣ်လီၤ. ဒီးတကးဒံးဘၣ် လီၤဆီဒၣ်တၢ် ပဖိခွါအထူဖိလီၤ. ပူၤကွံာ်မုၢ်ယဲၢ်နံၤန့ၣ် အဝဲဘၣ်ထီၣ်တၢ်ဆါဟံၣ်, အဃိဒီးလၢတၢ်အံၤအဖီခိၣ်န့ၣ် ပဃ့တ့ၢ်လံတၢ်လၢကစၢ်ယွၤအအိၣ်, ဒီးပနာ်လၢအခဲအံၤဒုဒီးအိၣ်ဆူၣ်အိၣ်ချ့ထီၣ်က့ၤကစီဒီန့ၣ်ပနာ်လီၤ. နာ်သက့ဒီး တမ့ၢ်ဒံးတၢ်လၢတၢ်ပှဲၤလၢအဝဲအဂီၢ်ဒံးဘၣ်အဃိန့ၣ်ဒီး လၢတၢ်အိၣ်လၢတၢ်ဆါဟံၣ် လၢတၢ်သံခွဲးကတဲာ်ကတီၤ လၢကသံၣ်သရၣ်အတၢ်အံးထွဲကွၢ်ထွဲအဖီလာ်အံၤစ့ၢ်ကီးန့ၣ် ပဃ့ကညးဆိတၢ်လၢကစၢ်ယွၤအအိၣ်အသိး, ပနာ်လၢတၢ်ကူစါယါဘျါအကျိၤအကွာ်ခဲလၢာ်ခဲဆ့ ကမ့ၢ်တၢ်လၢဟဲခီဖျိသးလၢကစၢ်ယွၤအအိၣ်, ဒီးတၢ်ဆူးတၢ်ဆါလၢအမၤတံာ်တာ်အီၤကိးမံၤဒဲးအံၤစ့ၢ်ကီးန့ၣ် လၢခရံာ်အမံၤအဃိန့ၣ်ဒီး ကဟဲစိာ်န့ၢ်က့ၤအီၤတၢ်ဘျါလၢကစၢ်အသွံၣ်စီဆှံကန့ၢ်ကသ့အဂီၢ်စ့ၢ်ကီးန့ၣ် မၤစၢၤဘၣ်ဖိခွါဖိအထူဖိ လၢတၢ်လဲၤခီဖျိလၢတၢ်ဆူးတၢ်ဆါအပူၤ ဃုာ်ဒီးမိၢ်ပၢ်ဖံဖု မုၢ်ဂၤဖါတံၢ် ဝဲၢ်မုၣ်ဝဲၢ်ခွါ ပှၤတဂၤဘၣ်တဂၤလၢအံးထွဲကွၢ်ထွဲအီၤကိးဂၤဒဲးစ့ၢ်ကီး ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါကသ့အဂီၢ်စ့ၢ်ကီးန့ၣ် ပၢ်သးဘိယွၤဧၢ, ဝံသးစူၤဒီးသးကညီၤမၤစၢၤဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ပပုၢ်ဒ့ခွါဆၢဘျုးမူစ့ၢ်ကီး ဖဲလၢပနၢ်ဟူလၢအိၣ်လၢနီၢ်ခိတၢ်ဂံၢ်စၢ်ဘါစၢ် ပသ့ၣ်နီၣ်တ့ၢ်လံအီၤလၢတၢ်ထုကဖၣ်, ဒီးပနၢ်ဟူဘၣ်လၢအဝဲသ့ၣ်နီၣ်ထီၣ်က့ၤအသးအဃိဒီး ပစံးဘျုးကစၢ်ယွၤလၢပသးဒီဖျၢၣ်စ့ၢ်ကီးန့ၣ်လီၤ. ထဲတမံၤ တၢ်ဂံၢ်တၢ်ဘါလၢအလိၣ်ဒံးအီၤအံၤအဖီခိၣ်စ့ၢ်ကီး ကစၢ်ကဆိၣ်ဂ့ၤဘၣ်ပပုၢ် ဒီးကအိၣ်ဆူၣ်အိၣ်ချ့ထီၣ်က့ၤ ဃုာ်ဒီးမိၢ်ပၢ် ဒီပုၢ်ဒီဝဲၢ် လၢအံးထွဲကွၢ်ထွဲအီၤ ကသံၣ်သရၣ်သရၣ်မုၣ်လၢအံးထွဲကွၢ်ထွဲအီၤကိးဂၤဒဲးစ့ၢ်ကီး ကအိၣ်ဒီးတၢ်ကူၣ်သ့လၢဟဲခီဖျိသးလၢကစၢ်ယွၤ, တၢ်ကူစါယါဘျါအကျိၤအကွာ်ခဲလၢာ်ခဲဆ့ကဘၣ်လီၢ်ဘၣ်စး, ဒီးကဟဲစိာ်န့ၢ်က့ၤတၢ်ဆိၣ်ဂ့ၤဆိၣ်ဝါအဒိၣ်ကတၢၢ် လၢယွၤအတၢ်မၤဘျါအဃိန့ၣ်ဒီး ပပုၢ်ဒ့ခွါအနီၢ်ကစၢ်ဒၣ်ဝဲ ကအိၣ်ဆူၣ်အိၣ်ချ့ထီၣ်ဘၣ်က့ၤဂ့ၤဂ့ၤဘၣ်ဘၣ်အဂီၢ်န့ၣ် ဝံသးစူၤဒီးသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးမၤစၢၤဘၣ်စ့ၢ်ကီးဒ်ပဝဲၢ်ကိၣ်ၡ့ကၠံ ပနၢ်ဟူဘၣ်စ့ၢ်ကီးလၢအိၣ်လၢနီၢ်ခိတၢ်ဂံၢ်စၢ်ဘါစၢ်စ့ၢ်ကီးန့ၣ်လီၤ. မ့ၢ်တ့ၢ်လံခိၣ်နၢ်တဂၤ လၢအဟ့ၣ်လီၤတ့ၢ်လံအသးလၢခရံာ်တၢ်အိၣ်ဖှိၣ် လၢသိလ့ၣ် လၢတၢ်ဆှၢထီၣ်ဆှၢလီၤတဘျီဘၣ်တဘျီ ဖဲအလိၣ်အသိးန့ၣ် မၤတ့ၢ်လံမူတ့ၢ်လံအဂ့ၤကတၢၢ်အသိး ဆၢကတီၢ်ခဲအံၤလၢနီၢ်ခိတၢ်ဂံၢ်စၢ်ဘါစၢ်အပူၤဒၣ်လဲာ် ကသံၣ်ကသီလၢအိၣ်ဝဲမ့ၢ်ဂ့ၤ တၢ်အီၣ်တၢ်အီလၢအဟံးန့ၢ်အီၣ်ဝဲလၢကကဲထီၣ်တၢ်ဂံၢ်တၢ်ဘါမ့ၢ်ဂ့ၤ ကစၢ်ယွၤကလူလီၤဂာ်လီၤတၢ်ဆိၣ်ဂ့ၤဆိၣ်ဝါ ဒီးပဝဲၢ်ကိၣ်ၡ့အနီၢ်ကစၢ်ဒၣ်ဝဲ ကအိၣ်ဆူၣ်အိၣ်ချ့က့ၤလၢလၢပှဲၤပှဲၤအဂီၢ်န့ၣ် မ့ၢ်ပတၢ်ဃ့ထုကဖၣ်န့ၣ်လီၤ. ပဒီပုၢ်ဒီဝဲၢ်လၢပကိးထီၣ်ယၢၤထီၣ်အမံၤသ့ၣ်တဖၣ်ဒုန့ၣ် မ့ၢ်ဒၣ်စှၤဂၤလီၤ. နာ်သက့ဒီး ပခိၣ်ပနၢ်မ့ၢ်ဂ့ၤ ပှၤတဂၤဘၣ်တဂၤလၢပတကိးထီၣ်အမံၤ လၢဘၣ်အိၣ်လၢနီၢ်ခိတၢ်ဂံၢ်စၢ်ဘါစၢ် တနီၤလၢတၢ်ဆါဟံၣ်ဆါဒၢး လၢဟံၣ်လၢဃီ လၢတၢ်ကူစါယါဘျါအသး လၢတၢ်အီၣ်တၢ်အီကသံၣ်ကသီသ့ၣ်တဖၣ်အိၣ်ဝဲအါမးစ့ၢ်ကီးန့ၣ်လီၤ. ကစၢ်ကမၤဘျါဘၣ်က့ၤ ကယဲၢ်မ့ၢ်ကစၢ်အဖိမုၣ်ဖိခွါလၢအိၣ်လၢနီၢ်ခိတၢ်ဂံၢ်စၢ်ဘါစၢ်ကိးဂၤဒဲး ကအိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါထီၣ်က့ၤလၢလၢပှဲၤပှဲၤအဂီၢ်န့ၣ် ပၢ်သးဘိယွၤဧၢ, ဝံသးစူၤဒီးဒိကနၣ်ဘၣ်ပတၢ်ထုကဖၣ် ဒီးမၤစၢၤမၤဘျါဘၣ်က့ၤ နဖိမုၣ်ဖိခွါကိးဂၤဒဲးလၢအိၣ်လၢနီၢ်ခိတၢ်ဂံၢ်စၢ်ဘါစၢ်အပူၤစ့ၢ်ကီးန့ၣ်တက့ၢ်. ဒီးပၢ်သးဘိယွၤဧၢ, ပစံးဘျုးဘၣ်ကစၢ်ယွၤဒိၣ်မး ဖဲလၢ တၢ်ဘူၣ်တၢ်ဘါဝံၤလီၢ်ခံန့ၣ် ပအိၣ်စ့ၢ်ကီးဒီး ပဟံၣ်ဖိဃီဖိတဒူၣ် လၢအကတဲာ်ကတီၤန့ၢ် ပဝဲယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး လၢနီၢ်ခိတၢ်အီၣ်တၢ်အီစ့ၢ်ကီးန့ၣ်လီၤ. ပဆၢဂ့ၤဆၢဝါဘၣ် ပတံၤန့ၢ်ဝ့ၢ်ထူ အဖိမုၣ်ဖိခွါ လံၤမုၣ်လံၤခွါ ဟံၣ်ဖိဃီဖိ ဒူၣ်ဖိထၢဖိလၢအအိၣ်လီၤတဲာ်တ့ၢ်ကိးဒံနီၢ်ဂၤဒဲး လၢသးသမူအတၢ်လဲၤခီဖျိခါဆူမဲာ်ညါ ကမၤန့ၢ်အီၣ်ကဲ ကအိၣ်ဂံၢ်အိၣ်ဘါ ကအိၣ်ဆူၣ်အိၣ်ချ့ ကပူၤဖျဲးဒီးကယဲၢ်မ့ၢ်တၢ်တြီမၤတံာ်တာ်တၢ်ဆူးတၢ်ဆါအၢသီအကလုာ်ကလုာ်, ဒီးယွၤအတၢ်ဆိၣ်ဂ့ၤဆိၣ်ဝါန့ၣ် ကလီၤဘၣ်လၢပတံၤဒီးဟံၣ်ဖိဃီဖိ ပတံၤအနီၢ်ကစၢ်ဒၣ်ဝဲမ့ၢ်တအိၣ်မူလၢနာ်သက့န့ၣ်ဒီး ကယဲၢ်မ့ၢ်ဟံၣ်ဖိဃီဖိဒူၣ်ဖိထၢဖိလၢအိၣ်လီၤတဲာ်တ့ၢ်ကိးဒံနီၢ်ဂၤဒဲး လၢအတၢ်ကတဲာ်ကတီၤန့ၢ် ပဝဲယွၤအပှၤဂီၢ်မုၢ်ကိးဂၤဒဲးလၢနီၢ်ခိတၢ်အီၣ်တၢ်အီ တၢ်လၢာ်ဘူၣ်လၢာ်စ့အဖီခိၣ် ကစၢ်ယွၤကဆိၣ်ဂ့ၤဘၣ်က့ၤဟံၣ်ဖိဃီဖိဒူၣ်ဖိထၢဖိ ဒီးပဝဲယွၤအပှၤဂီၢ်မုၢ်ကိးဂၤဒဲးစ့ၢ်ကီးလၢတၢ်အံၤအဖီခိၣ်န့ၣ် ဖဲလၢပဟံးန့ၢ်အီၤဒီး ကကဲထီၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ မူဒီးမၤလၤကပီၤဒံးကစၢ်ယွၤ ပှၤလၢကတဲာ်ကတီၤန့ၢ်တၢ်အီၣ် ပှၤလၢသူၣ်အိၣ်သးအိၣ်ပှၤကိးဂၤဒဲး ကဘၣ်ဆိၣ်ဂ့ၤဆိၣ်ဝါလၢခရံာ်အမံၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်လိာ်သကိးပသးစ့ၢ်ကီးန့ၣ်လီၤ. ဒီးလီၤဆီဒၣ်တၢ်ပၢ်သးဘိယွၤဧၢ, ပပၢ်သ့ၣ်တဖၣ်စ့ၢ်ကီးန့ၣ် အိၣ်ဒီး တၢ်လဲၤမၤလိလံာ်စီဆှံ လၢတၢ်မၢလီၤစ့ၢ်ကီးန့ၣ်လီၤ. လၢတၢ်လဲၤတၢ်က့ၤအပူၤ ကစၢ်ကဆိၣ်ဂ့ၤဘၣ်ပာ်ကိးဂၤဒဲး လၢတၢ်ပာ်ဖှိၣ်မၤသကိး တၢ်မၤလိသကိးကစၢ်အကလုၢ်ကထါတၢ်မ့ၢ်တၢ်တီ လၢတၢ်ဟးထီၣ်က့ၤလီၤ ကစၢ်ကပၢပၢလၢ်ဘၣ်အဝဲသ့ၣ် လၢဟါစ့ၢ်ကီး လၢတၢ်လဲၤဟံးန့ၢ်က့ၤတၢ်အီၣ်လၢပဝဲၢ်ကိးအဲၣ်စၢ်အဟံၣ်စ့ၢ်ကီး ကစၢ်ကဆိၣ်ဂ့ၤဘၣ်က့ၤဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် လၢတၢ်ကတဲာ်ကတီၤတၢ်အီၣ်တၢ်အီမ့ၢ်ဂ့ၤ, ပာ်ကိးဂၤဒဲး လၢတၢ်ပာ်ဖှိၣ်မၤသကိးတၢ်အပူၤမ့ၢ်ဂ့ၤ, ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ ကပူၤဖျဲးစ့ၢ်ကီးဒီးတၢ်တြီမၤတံာ်တာ် အကလုာ်ကလုာ်ကသ့ကန့ၢ်အဂီၢ်စ့ၢ်ကီးန့ၣ် ပၢ်သးဘိယွၤဧၢ, ဝံသးစူၤဒိကနၣ်ဘၣ်ပတၢ်ထုကဖၣ်, ဒီးသးကညီၤဒီးမၤစၢၤဒံးပှၤစ့ၢ်ကီးန့ၣ်တက့ၢ်. ပစံးဘျုးကစၢ်ယွၤဒိၣ်မး လၢပခရံာ်တၢ်အိၣ်ဖှိၣ် ပမူဘၣ်ဒံး ဒီးပလဲၤဘၣ်ဒံး ပမၤဘၣ်ဒံး လၢတၢ်သးခုကစီၣ်တၢ်ဖံးတၢ်မၤအဃိဒီးတၢ်ဘျုးလီၤ. လၢမုၢ်ယဲၢ်နံၤ နွံထီၣ်ထီၣ်မုၢ်ယဲၢ်နံၤစ့ၢ်ကီး ပအိၣ်ဒီးလါအခီၣ်ထံးတလါ ဒီးပအိၣ်စ့ၢ်ကီးဒီးတၢ်ဒုၣ်တၢ်အီၣ်တၢ်ထုကဖၣ် စးထီၣ်လၢဂီၤ 5 နၣ်ရံၣ် တုၤလၢဟါ 5 နၣ်ရံၣ်စ့ၢ်ကီးန့ၣ်လီၤ. လၢတၢ်အံၤအဖီခိၣ်စ့ၢ်ကီးန့ၣ် ဒ်ကစၢ်ယွၤပာ်ပနီၣ်ပှၤ ဟ့ၣ်ခွဲးဟ့ၣ်ယာ်ပှၤ လၢတၢ်ဆၢကတီၢ်အဂ့ၤအဘၣ်အသိးန့ၣ်ဒီး ပဝဲကစၢ်အဖိမုၣ်ဖိခွါကိးဂၤဒဲးစ့ၢ်ကီး ပကသ့ပာ်သူၣ်ပာ်သး လၢကစၢ်လၢပဘါအီၤအံၤန့ၣ် မ့ၢ်ကစၢ်လၢအိၣ်စီအိၣ်ဆှံအဃိန့ၣ်ဒီး လိၣ်ဘၣ်ဝဲဒၣ်လၢပဝဲကစၢ်အဖိမုၣ်ဖိခွါသ့ၣ်တဖၣ် ပကအိၣ်စီအိၣ်ဆှံလၢနီၢ်ခိလၢသူၣ်လၢသးအဃိန့ၣ်ဒီး လၢပတၢ်ဟဲမၤစီဆှံလီၤက့ၤပနီၢ်ခိပနီၢ်သးအံၤန့ၣ် ပကဟဲသကိးလၢကစၢ်ယွၤအဂီၤထံး လၢတၢ်ဒုၣ်တၢ်အီၣ်တၢ်ထုကဖၣ် ဒီးကယဲၢ်မ့ၢ်ပတၢ်ကီတၢ်ခဲ ပတၢ်ဝံတၢ်ယိးခဲလၢာ် ပကဘိးဘၣ်သ့ၣ်ညါကစၢ်ယွၤ ဒီးပကထူၣ်ဖျဲးထီၣ်ကွံာ်ဘၣ် လၢယွၤအတၢ်မၤစၢၤပှၤအပူၤကသ့အဂီၢ်န့ၣ် ဆိၣ်ဂ့ၤဘၣ်ပဝဲယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပစံးဘျုးကစၢ်ယွၤလၢကစၢ်ယွၤဆိၣ်ဂ့ၤပှၤလီၤ. ပတၢ်ဘူၣ်ထီၣ်ဘါထီၣ်အတၢ်ရဲၣ်တၢ်ကျဲၤလၢအိၣ်လီၤတဲာ်တ့ၢ်ခဲလၢာ်ခဲဆ့, တၢ်စံးဘျုးစံးထီၣ်ပတြၢၤမၤလၤကပီၤကစၢ်ယွၤ, တၢ်နၢ်ဟူယွၤအကလုၢ်ကထါတၢ်မ့ၢ်တၢ်တီ, ဒီးတၢ်ရဲၣ်တၢ်ကျဲၤလၢကဘၣ်တၢ်မၤအီၤတမံၤလၢ်လၢ်စ့ၢ်ကီးန့ၣ် ပလုၢ်ထီၣ်တ့ၢ်လံလၢကစၢ်ယွၤအသိး, ပနာ်လၢယွၤအသးမုၢ်စီဆှံကပၢပၢၤပှၤ, ကဆိၣ်ဂ့ၤပှၤ, ပဝဲယွၤအပှၤဂီၢ်မုၢ်စးထီၣ်လၢအဒိၣ်တုၤလီၤလၢအဆံး, ဖိဆံးလံၤဆံး သူၣ်ဘီၣ်သးစၢ် မိၢ်ပၢ် မုၢ်ဂၤဖါတံၢ် ဖံဖုကိးဂၤဒဲး ကမ့ၢ်တၢ်ဆိၣ်ဂ့ၤတမံၤဃီလၢကစၢ်ယွၤအပူၤ, ပကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲနၢၤဒုၣ်နၢၤဒါကသ့အဂီၢ်န့ၣ် ပလိၣ်ဘၣ်ယွၤအတၢ်မၤစၢၤ, ဒီးပထံပကီၢ်လၢအိၣ်ပှဲၤဒီးတၢ်ကီတၢ်ခဲအံၤအပူၤစ့ၢ်ကီး ဝံသးစူၤဒီးထုးထီၣ်ဒံးပှၤ, မၤစၢၤဒံးပှၤ, ပၢပၢၤဒံးပှၤ, ပနၣ်ရံၣ်ပဆၢကတီၢ်လၢအိၣ်လီၤတဲာ်တ့ၢ်ခဲလၢာ်, ပဒိးပၢဒိးအးလီၤပသးဆူနၤ, တၢ်ဂ့ၤတၢ်ဝါတၢ်စီတၢ်ဆှံတအိၣ်, ခီဖျိထဲလၢနဖိခွါယ့ၣ်ၡူးခရံာ်အမံၤ, ပဃ့ကညးနၤဒီးပစံးဘျုးနၤလၢပသးဒီဖျၢၣ်န့ၣ်လီၤ. တၢ်အဲၣ်ပၢ်သးဘိယွၤဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. အခဲအံၤပကလဲၤလၢတၢ်ထုကဖၣ်, တၢ်ထၢဖှိၣ်တၢ်မၤဘူၣ်အဆၢကတီၢ်, ဒီးတချုးလၢထၢဖှိၣ်ဒ်တၢ်မၤဘူၣ်ဒီး အဆိကတၢၢ်ပကဘါထုကဖၣ် လူၢ်ထီၣ်ဆိတၢ်မၤဘူၣ်န့ၣ်လီၤ. ပဃ့ဘါထုကဖၣ်. ပၢ်သးဘိစီဆှံယွၤပကစၢ်ဧၢ, တၢ်ဘျုးဒိၣ်မးလီၤ. နမ့ၢ်ကစၢ်လၢအဲၣ်ပှၤဒိၣ်မးလီၤ. နအဲၣ်ပှၤတုၤဒၣ်လဲာ်, နကတဲာ်ကတီၤနဟ့ၣ်ပှၤဖိခွါထဲတဂၤ လၢမ့ၢ်ပခိၣ်သးဘိယ့ၣ်ၡူးခရံာ်, ဟဲဒီးပှ့ၤက့ၤပှၤလၢသွံၣ်စီဆှံ ဒီးတူၢ်တၢ်လၢပဝဲသ့ၣ်တဖၣ်အဂီၢ်, ဒီးဟ့ၣ်က့ၤပှၤလၢတၢ်မူအထူအယိာ်, ကစၢ်သးဘိယွၤဧၢ, တၢ်ဘျုးလီၤ. ဒီးကစၢ်ဟ့ၣ်ပှၤတၢ်ခဲလၢာ်ခဲဆ့ မ့ၢ်တၢ်ကလီကလီလီၤ. မ့မ့ၢ်ပတၢ်ဟ့ၣ်ဆၢက့ၤကစၢ်ယွၤ ပၢ်ယွၤဧၢ, တဘျီဘျီ ပဆိကမိၣ်, ဒီးပအိၣ်ဒီးတၢ်အ့စူၢ်အ့န့ တၢ်အကလုာ်ကလုာ်မျိုးမျိုးသ့ၣ်တဖၣ် လၢပတၢ်အိၣ်မူတၢ်လဲၤခီဖျိအပူၤလီၤ. ဘၣ်ဆၣ်သနာ်က့ ကစၢ်သးဘိယွၤဧၢ, နမ့ၢ်ကစၢ်လၢအအဲၣ်ပှၤဒိၣ်မး, ဒီးဒ်နဟ့ၣ်ကလီပှၤအသိးန့ၣ်ဒီး, နဟ့ၣ်ပှၤထီဘိတဘိယူၢ်ဃီတုၤလီၤလၢတကတီၢ်နၣ်ရံၣ်ခဲအံၤအဃိဒီးတၢ်ဘျုးလီၤ. ဆၢကတီၢ်နၣ်ရံၣ်ခဲအံၤလၢတၢ်ဟဲဒီး ဘူၣ်ထီၣ်ဘါထီၣ်ကစၢ်ယွၤအံၤ ပဟဲစိာ်တၢ်ဟ့ၣ်ဖိသ့ၣ်တဖၣ်လီၤ. တမ့ၢ်တၢ်လၢအဒိၣ်အအါဘၣ်. ဘၣ်ဆၣ်မ့ၢ်ပသးအတၢ်ဟ့ၣ်အဃိဒီး ဃ့ကွံာ်ကညးကစၢ် လၢကစၢ်ကတူၢ်လိာ်အီၤ ဒီးကစၢ်ဆိးကါသုလၢ် လၢဘီမုၢ်တၢ်သးခုကစီၣ်အတၢ်ဒိၣ်ထီၣ်အဂီၢ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤကစၢ်အဖိမုၣ်ဖိခွါလၢဟ့ၣ်တၢ် ကိးဒံနီၢ်ဂၤဒဲးန့ၣ်တက့ၢ်. ဆိၣ်ဂ့ၤက့ၤတိၢ်မၤဘူၣ်, ဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲး, ထဲလၢခရံာ်အမံၤအဃိပဃ့ဒီးပစံးဘျုးကစၢ်, ဒီးပလုၢ်ထီၣ်အးလီၤက့ၤတိၢ်မၤဘူၣ်ခဲလၢာ်ဆူကစၢ်အစုပူၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးတၢ်ဖှိၣ်ကစၢ်ယွၤဧၢ, တူၢ်လိာ်ပတၢ်မၤဘူၣ်တဖၣ်, နီၢ်ခိနီၢ်သး ကဟ့ၣ်လီၤနၤ, ပာ်စီဆှံအီၤနဂီၢ်ခဲလၢာ်, ကစၢ်ဘီမုၢ်ကဒိၣ်ထီၣ်အဂီၢ်, ဆိၣ်ဂ့ၤဒီးသုလၢ်အီၤတက့ၢ်. အၤမ့ၣ်. လၢတၢ်ထၢဖှိၣ်အကတီၢ် ပကနၢ်ဟူဘၣ်ခွါယဲၢ်တၢ်သးဝံၣ်န့ၣ်လီၤ. ဘျုးဒိၣ်မးန့ၣ်လီၤ. ခဲအံၤ ပကဖးဒိကနၣ်သကိးကစၢ်အကလုၢ်ကထါတၢ်မ့ၢ်တၢ်တီ ခံတီၤဒ် တၢ်ကစီၣ်ကဟဲဝဲဒၣ်အသိးန့ၣ်လီၤ. တၢတီတီန့ၣ် ဖျါဝဲဒၣ်ဖဲလံာ် 1 ကရံၣ်သူး အဆၢဒိၣ် 15 အဆၢဖိ 57 န့ၣ်လီၤ. လံာ် 1 ကရံၣ်သူး အဆၢဒိၣ် 15 အဆၢဖိ 57 ဘၣ်ဆၣ်ဒီး မ်တၢ်စံးထီၣ်ပတြၢၤယွၤအဘျုးအဖှိၣ် လၢအဒုးမၤနၢၤမၤဃၣ်ပှၤလၢပကစၢ်ယ့ၣ်ၡူးခရံာ်အဃိန့ၣ်တက့ၢ်. ခံတီၤတတီၤန့ၣ် ဖျါဝဲဒၣ်ဖဲလံာ် 1 ယိၤဟၣ် အဆၢဒိၣ် 5 အဆၢဖိ 4 ဒီး 5 န့ၣ်လီၤ. လံာ် 1 ယိၤဟၣ် အဆၢဒိၣ် 5 အဆၢဖိ 4 ဒီး 5 န့ၣ်လီၤ. အဂ့ၢ်ဒ်အံၤ, ကယဲၢ်ပှၤအိၣ်ဖျဲၣ်လၢယွၤန့ၣ် မၤနၢၤဟီၣ်ခိၣ်လီၤ. ဒီးတၢ်မၤနၢၤလၢအမၤနၢၤဟီၣ်ခိၣ်မ့ၢ်အအံၤ, ပတၢ်နာ်လီၤ. မ့တမ့ၢ်ဘၣ်ပှၤလၢအနာ်လၢယ့ၣ်ၡူးမ့ၢ်ယွၤအဖိခွါန့ၣ်ဒီး, မ့ၢ်မတၤမၤနၢၤဟီၣ်ခိၣ်တဂၤလဲၣ်. လၢတၢ်သဂၢၢ် ယွၤအကလုၢ်ကထါအဂီၢ်န့ၣ်ဒီး, ပဝဲယွၤအပှၤမုၣ်ကိးဂၤဒဲး ပကသးဝံၣ်သကိး ထါသးဝံၣ်တယုၢ်, ထါသးဝံၣ်အသီနီၣ်ဂံၢ် 87, ထါအသီနီၣ်ဂံၢ် 87, ခိၣ်တီမ့ၢ်ဝဲဒၣ် ခိၣ်သလုးတၢ်ဆှု, ခိၣ်သလုးတၢ်ဆှု အိၣ်ဝဲဒၣ်လွံၢ်ဆၢ, ပမ့ၢ်ထံၣ်ဒီး ပကသးဝံၣ်သကိးကိးဆၢဒဲးန့ၣ်တက့ၢ်. ကစၢ်ဧၢ, နခိၣ်စီဆှံန့ၣ် တဘျီဘၣ်တၢ်မၤစၢ်, လၢခိၣ်သလုးတၢ်ဆှုန့ၣ် ဒ်န့ၣ်ပှၤဒွဲၣ်ဒွဲၣ်နၤ ခိၣ်စီဆှံဧၢ, လၢပျၢၤန့ၣ် နလၤကပီၤဆံးအါ, ခဲအံၤဘၣ်ဆီလၢသွံန့ၣ် အလၤသးဘိကစၢ် ကစၢ်ဧၢ, တၢ်လၢနတုၤန့ၣ် မ့ၢ်ဒဲးဘးဖိအဘျုး, တၢ်ဒဲးဘးမ့ၢ်ယဝဲအံၤ, တၢ်ဆၢတခီနတုၤ ကစၢ်ဧၢ, ဖဲအံၤယချံလီၤ, ယကြၢးတုၤလၢနလီၤ, ကွၢ်သးကညီၤဘၣ်ယၤဒီး အိၣ်ပိာ်မၤစၢၤယၤလီၤ. လၢကစၢ်အပူၤလီၤစီဆှံ, ယပာ်ခူသူၣ်ယသး, မုာ်သူၣ်မုာ်သးယၤပှဲၤလံ, ဘၣ်ယိၣ်မးဘီဟါမၢ် ခဲအံၤကစၢ်ဧၢ, ယဆၢထံၣ်နလၤကပီၤဒိၣ်ဒိၣ်, မ့ၢ်သံလၢဆူညါဂီၢ်ထံး, သးဟးထီၣ်ဆူနအိၣ်. ဒ်သိးကစံးပတြၢၤနၤ, ယတၢ်ကတိၤတလၢ်, တုၤလၢတၢ်သံဒီးအဲၣ်ယၤ, ဟ့ၣ်ဆူၣ်သးဘိကတၢၢ် ဒုးကဲယၤလၢနတၢ်န့ၣ် လီၤဆီလီၤဃာ်တက့ၢ်. ယတၢ်အဲၣ်နၤမ့ၢ်ဆိတ့ၢ်, လဲၤမုာ်လၢယၤတဂ့ၤ. တၢ်ဘျုးဒိၣ်မးလီၤ. အခဲအံၤ ပ က့ၤလီၤက့ၤတၢ်ဆၢကတီၢ်လၢလၢပှဲၤပှဲၤဆူ ပသရၣ်ဒိၣ်အစုပူၤ, လၢကဟ့ၣ်ခီဟ့ၣ်နီၤအိၣ်သကိးပှၤလၢကစၢ်အကလုၢ်ကထါအဂီၢ်န့ၣ်လီၤ. တၢ်ဘျုးဒိၣ်မးလီၤ. မ်ပကစၢ်ခရံာ်အတၢ်ဃူတၢ်ဖိး, ပၢပၢၤပှဲၤကစၢ်ပှၤဂီၢ်မုၢ်ကိးဒံနီၢ်ဂၤဒဲး, ထူးထူးတီၤတီၤန့ၣ်တက့ၢ်. တနံၤညါအံၤ ပအဲၣ်ဒိးဟံးန့ၢ်ဝဲဒၣ် ကစၢ်ယွၤအကလုၢ်ကထါ ခံတီၤ, ဒ်ပပုၢ်သရၣ်အဝဲဒၣ်ဖးထီၣ်တ့ၢ်ဝဲအသိးန့ၣ်လီၤ. ဘၣ်သ့ၣ်သ့ၣ် ပှၤတနီၤမၤနီၣ်တချုးဘၣ်အိၣ်သ့ၣ်သ့ၣ်အသိး, တနီၤနီၤတုၤခဲအံၤထံး ဘၣ်သ့ၣ်သ့ၣ်တနၢ်ဟူဘၣ်ဒီးမ့ၢ်ကအိၣ်ဧါ. လၢမ့ၢ်ဒၣ် 1 ကရံၣ်သူး အဆၢဒိၣ် 15 အဆၢဖိ 57, ဒီး 1 ယိၤဟၣ် အဆၢဒိၣ် 5 အဆၢဖိ 45, လၢတနံၤအံၤ ပကမၤလိဒီးဟံးန့ၢ်သကိး သးတၢ်ဂံၢ်တၢ်ဘါလၢတနံၤညါအံၤ ကစၢ်ယွၤကတိၤတၢ်ဒီးပဝဲန့ၣ် အခိၣ်တီမ့ၢ်ဝဲဒၣ် ဃုာ်ဒီးခရံာ် ပမၤနၢၤသ့, ဃုာ်ဒီးခရံာ် ပမၤနၢၤသ့. တနံၤအံၤ တၢ်အိၣ်ဝဲဒၣ်အါမးလၢအဲၣ်ဒိးမၤနၢၤပှၤ, မၤကတနံၤ ပလဲၤလၢတၢ်သိၣ်လိဒီး ပဟဲက့ၤကွၢ်ဝဲဒၣ် စံာ်ပလီတနီၤနီၤန့ၣ် ထံဒိၣ်ဘၢဃာ်အီၤ, ဒီးကွၢ်ဘုသ့ၣ်တဖၣ်သံ, ဒီးပကွၢ်ကီၢ်သ့ၣ်တဖၣ်ဟးဂီၤဝဲဒၣ်, ပှၤထူစံာ်ကွၢ်ကၢသ့ၣ်တဖၣ်အံၤ အသးကလီၤဘှါမး, အသီတဘျီတမ့ၢ်ကအဲၣ်ဒိးက့ၤဖှံဝဲဒၣ်ဘုလၢၤဘၣ်. အဝဲသ့ၣ်အသးလီၤဘှါလၢထံဒိၣ်အတၢ်မၤနၢၤအီၤ, ဒီးတကးဒံးဘၣ် ပထံၣ်ဘၣ်စ့ၢ်ကီး တနီၤဟီၣ်ခိၣ်တၢ်ဆီၣ်သနံးသ့ၣ်တဖၣ်ဘၣ်အီၤ တုၤဒၣ်လဲာ်တၢ်မုၢ်လၢ် အဲၣ်ဒိးဟါမၢ်ဝဲဒၣ် လၢပသိးပကျါကအိၣ်စ့ၢ်ကီးလီၤ. တနီၤလၢတၢ်ဆူးတၢ်ဆါ အတၢ်မၤနၢၤအီၤ, ဒီးအသးလီၤဘှံးလီၤဘှါကအိၣ်စ့ၢ်ကီးဝဲဒၣ် လၢပသိးပကျါန့ၣ်လီၤ. အဃိဒီး တနံၤညါအံၤ ပမ့ၢ်ပှၤဂံၢ်စၢ်ဘါစၢ်လၢပလီၢ်ပကျဲ, ပသနၢၣ်ဒၣ်ဝဲစုာ်စုာ်ကိးဒံနီၢ်ဂၤဒဲးသ့ၣ်တဖၣ်အံၤ, ထါစံးထီၣ်ပတြၢၤ 139 အဆၢဖိ 16, ကစၢ်ယွၤအကလုၢ်ကထါစံးပှၤဒ်လဲၣ်, လၢနအိၣ်လၢမိၢ်ဒၢလီၢ်ပူၤလံၤလံၤ, နမ့ၢ်တၢ်တလိၣ်အဆၢကတီၢ်ဒၣ်လဲာ်, ယသ့ၣ်ညါနမုၢ်နံၤမုၢ်သီခဲလၢာ်. အဃိန့ၣ် တနံၤအံၤကစၢ်ယွၤ လၢမ့ၢ်ဝဲဒၣ်ကစၢ်ယွၤလၢအတ့ပှၤ, ဒီးကစၢ်ယွၤလၢအအိၣ်ဒီးတၢ်စိတၢ်ကမီၤခဲလၢာ်တဂၤအံၤ တနံၤအံၤ အၢၣ်လီၤတၢ်ဒီးပှၤ, လၢ 1 ကရံၣ်သူး 15:57 န့ၣ် တဲဝဲဒၣ်ဒ်လဲၣ်, ယွၤအဘျုးအဖှိၣ်လၢအဒုးမၤနၢၤမၤဃၣ်ပှၤလၢ ပကစၢ်ခရံာ်အဃိန့ၣ်လီၤ. တနံၤညါအံၤ ပဝဲပှၤစူၢ်က့ၤနာ်က့ၤတၢ်, နတမ့ၢ်ပှၤအရှုံးဘၣ်. နမ့ၢ်ယွၤအဖိလၢခီဖျိခရံာ်အဃိ, နမၤနၢၤတၢ်သ့ဒီးအီၤန့ၣ်လီၤ. န့ၣ်တနံၤညါအံၤ ပဝဲသ့ၣ်တဖၣ် တၢ်လၢပှၤကညီကိးဂၤဒဲးပျံၤကတၢၢ် လၢမ့ၢ်ဒၣ်တၢ်သံဒၣ်လဲာ်, 1 ကရံၣ်သူး 15 အဆၢဖိ 26 န့ၣ် တဲဝဲဒၣ်ဒ်လဲၣ်, ဒုၣ်ဒါလၢအကဘၣ်တၢ်ဟးဂီၤလၢခံကတၢၢ်မ့ၢ်တၢ်သံဒၣ်လဲာ်, ခီဖျိလၢခရံာ်အဃိ, ပဝဲသ့ၣ်တဖၣ်အံၤ ပမ့ၢ်စူၢ်က့ၤနာ်က့ၤအီၤန့ၣ် ပကန့ၢ်သါဝဲဒၣ် တၢ်မူအထူအယိာ်ဃုာ်ဒီးအီၤန့ၣ်လီၤ. အဃိတနံၤအံၤပအိၣ်ဒီးတၢ်ဂ့ၢ်သၢထံၣ် လၢပကမၤလိသကိး, ဒီးဟံးန့ၢ်သကိးသးတၢ်ဂံၢ်တၢ်ဘါလၢပအိၣ်လၢကစၢ်အမဲာ်ညါလီၤ. ယဆိကမိၣ်ပဝဲသ့ၣ်တဖၣ်ဒ်တၢ်တကိၢ်ပသးနီတဂၤပူၤ, အဃိန့ၣ် တနံၤအံၤလၢကစၢ်အမဲာ်ညါဒ်ပအိၣ်ဒၣ် မုၢ်မုၢ်ဖိလီၤဒ်ယဆိကစၢ်အကလုၢ်ကထါသ့ၣ်တဖၣ်အံၤ ပကတူၢ်လိာ်အီၤ, ဒီးကကတိၤတၢ်ဒီးပဝဲသ့ၣ်တဖၣ်စ့ၢ်ကီးန့ၣ်လီၤ. တၢ်ဂ့ၢ်တၢတခါ, ဃုာ်ဒီးယွၤ, တၢ်တသ့တအိၣ်ဘၣ်. သခင်ခရစ်တော်နှင့်အတူ မတတ်နိုင်သောအရာ တစ်ခုမှမရှိ. ဃုာ်ဒီးယွၤ, တၢ်တသ့တအိၣ်ဘၣ်. ပမ့ၢ်ကွၢ်ဝဲဒၣ်ဖဲလံာ်လူၤကၣ် အဆၢဖးဒိၣ် 1 အဆၢဖိ 37 ဖဲန့ၣ်န့ၣ်, ဖဲကလူးကၤဘြံၤလး အဝဲဒၣ်ကတိၤတၢ်ဒီးနီၢ်မၤရံ ဒီးစံးဝဲဒၣ်ဒ်လဲၣ်, နကဒၢထီၣ်န့ၣ်လီၤ. ဖဲန့ၣ်လံာ်စီဆှံတဲလဲၣ်, နီၢ်မၤရံတဲဝဲဒၣ်ဒ်အံၤ, အဂ့ၢ်ဒ်အံၤတၢ်, ယမ့ၢ်ဒၣ်မုၣ်ကနီၤဆှံဆှံတဂၤလၢယဝၤတအိၣ်ဘၣ်, ယကဒၢထီၣ်ဒ်လဲၣ်. ဖဲန့ၣ်ကလူးတဲအီၤဒ်လဲၣ်, တၢ်လၢယွၤမၤတသ့ဘၣ်န့ၣ် တအိၣ်ဘၣ်နီတမံၤဘၣ်. တၢ်လၢယွၤမၤတသ့ဘၣ်န့ၣ် တအိၣ်ဘၣ်နီတမံၤဘၣ်. ဘုရားသခင်၌ မတတ်နိုင်သောအမှု မရှိ. အဃိန့ၣ် တနံၤညါအံၤပဝဲသ့ၣ်တဖၣ် လၢတၢ်အိၣ်သးခဲအံၤ, တၢ်ဆီၣ်သနံးလၢပဘၣ်ကွၢ်ဆၢၣ်မဲာ်ခဲအံၤန့ၣ်, လီၤဂာ်မးဒံး တၢ်မၤအသးဒီးနီၢ်မၤရံ လၢကစၢ်ယွၤဟဲတဲအီၤ လၢတၢ်မနုၤလဲၣ်, နကဘၣ်ဒၢထီၣ်လီၤ. အဝဲကွၢ်လီၤအသး ဖြစ်နိုင်ခြေတအိၣ်ဘၣ်. ဘၣ်ဆၣ်အပူၤကွံာ် ဖဲပဒုၣ်တၢ်အီၣ်တဘျီ ပမုၢ်ဂၤတဂၤ အဝဲဒၣ်အုၣ်သး ပမ့ၢ်သ့ၣ်နီၣ် ပကသ့ၣ်နီၣ်တနီၤဒံး, သးဖၠးသးကၠီဝံၤလံ, ပအိၣ်ခံဂၤ ဒီးကညီနဖၠးသးကၠီဝံၤဒံး ဆိကမိၣ်အိၣ်ညီလၢပျၢ်လဲၣ်, ပမ့ၢ်သံကွၢ်ဝဲဒၣ် ပှၤလၢအကသံၣ်သရၣ်သရၣ်မုၣ်ကျါဒ်ဂၤ ကတဲတအိၣ်လၢၤဘၣ်. ဘၣ်ဆၣ်သးဝးဒံးသးလီၤဒံးအဖိတဂၤဒံး, ဘါထုကဖၣ်, ဘါထုကဖၣ် လၢခံကသံၣ်သရၣ်လၢအဖၠးသးသးကၠီန့ၣ် သးဒၢထီၣ်န့ၣ် ကမၢကမၣ်ဝဲဒၣ် ဒီးက့ၤအဖိန့ၣ် ဖျိထီၣ် 12 တီၤအံၤ, အဃိတၢ်တခါအံၤ နမၤတန့ၢ် ပဝဲသ့ၣ်တဖၣ်ဖဲပထံၣ်ဘၣ်အဝဲအတၢ်အုၣ်သး ယဲနာ်က့ ယကမၢကမၣ်အီၤ တနံၤညါအံၤ, ပဝဲလၢအမ့ၢ်ကစၢ်ဖိမုၣ်ခွါသ့ၣ်တဖၣ်, တနံၤညါအံၤထံကီၢ်တဘ့ၣ် ပထံၣ်ဘၣ်ဝဲဒၣ်နလဲၤပှ့ၤတၢ်လၢကျါန့ၣ် ပှၤကအု လၢတၢ်မနုၤလဲၣ်, ကိၣ်တ့ၢ်တဖၣ်တအိၣ်ဘၣ်, တၢ်ပီးလီလၢဟဲလၢယူၢ်သရၣ်ကီၢ်သ့ၣ်တဖၣ် ဆါအံၤ, ကဲ, ပှၤပ့းဃာ်ဝဲဒၣ်လၢကျဲတဖၣ်လံ, ဒီးကွၢ်ကဒီး လၢကဘီယူၤတကပၤ ပထံၣ်ဘၣ်ဝဲဒၣ်အခံန့ၣ် အဝဲသ့ၣ်တဖၣ်မၤဃံးထီၣ်ဝဲဒၣ်တၢ်မနုၤလဲၣ်, မၤဃံးထီၣ်ဝဲဒၣ်တၢ်လၢနစီၣ်န့ၣ် နၣ်ရံၣ်တဖျၢၣ်ဒၣ်လဲာ် နကဘၣ်ဟ့ၣ်အခိ, အဃိန့ၣ် ယစံးစၢ်က့ၤ ပမၢလီၤဃာ်ဝဲဒၣ် မိုင်ခံဖျၢၣ် တၢ်ပမိုင်ဖံတဖျၢၣ်မး ပတထီထီၣ်ဘၣ်ယံာ်လံန့ၣ်, မၢလီၤ ကဘၣ်ဒိမ့ၢ်က့ၤစီၤဒ်ပကဘၣ်ဟ့ၣ်အခိလၢအသၢ, အဃိန့ၣ် တနံၤအံၤမဲာ်ညါပစီၣ်တၢ်န့ၣ် အက့တၢ်မၤဃံးထီၣ်ပှၤလၢအကလုာ်ကလုာ်တကးဒံးဘၣ် နအိၣ်လၢနဟံၣ်လီၤ. အဃိက့ပဝဲပၢ်သ့ၣ်တဖၣ် ပဘၣ်စဉ်းစား မ့ၢ်ဘၣ်လဲၤမၤလိ Bible study လံဒ်လဲၣ်အဆံးလဲၣ်, အဂီၢ်ဃုန့ၣ် ပှၤမၤတဒုးဟးလၢနၤန့ၣ်, အဃိတနံၤညါအံၤ ပတၢ်ဒ်တၢ်ဆိၣ်ဂ့ၤ ပကလဲၤမၤလိလၢတၢ်မၢလီၤ, ဆိက့ဖိသၣ်သ့ၣ်တဖၣ် ကကၠီတၢ်သးအံၤ ပြဿနာအိၣ် ဖိသၣ်သ့ၣ်တဖၣ်ကၠိဝံၤလၢ 4 နၣ်ရံၣ်, နကဟဲကၠီတၢ်သးအံၤလၢ 5 နၣ်ရံၣ် အဆင်တပြေဘၣ်. အဃိန့ၣ် ယကွၢ်အခဲအံၤ ပှၤမ့ၢ်ပာ်သူၣ်ပာ်သး ပက့ၤသးအံၤဒၣ်တၢ်သးအံၤအလီၢ်လံၤဖိသ့ၣ်တဖၣ်လီၤ. နာ်က့မုၢ်မီၤဘၣ်, မုၢ်မီၤဧၢ, မ့ၢ်တမုာ်ဘၣ်သ့ဆိ, တၢ်နကသးအံၤတၢ်သးအံၤအသီခဲအံၤ အဆင်တပြေဘၣ်. အဃိန့ၣ် ပကွၢ်ဒၣ်ထံကီၢ်တဘ့ၣ်တၢ်မၤအသးန့ၣ် ပထံၣ်ဘၣ်ဝဲဒၣ် ဒ်သိး ပှၤအံၣ်စရ့လးဖိသ့ၣ်တဖၣ် ဖဲစီၤမိၤၡ့ ဟဲဝဲဒၣ်လၢကထုးထီၣ်အီၤဆၢကတီၢ်န့ၣ် အဝဲသ့ၣ်တဖၣ် ကစၢ်ယွၤတဲဒၣ် စီၤမိၤၡ့ဧၢ, လဲၤထုးထီၣ် ယပှၤဂီၢ်မုၢ်သ့ၣ်တဖၣ်, ယနၢ်ဟူအဝဲသ့ၣ်တဖၣ်အတၢ်ကိးထီၣ်လံ. ဖဲစီၤမိၤၡ့လဲၤလၢဖၤရိၤအိၣ် ဒီးပထံၣ်ဘၣ်လၢ လဲၤတဲဝဲဒၣ်ကစၢ်ယွၤတဲပျၢ်လီၤယပှၤဂီၢ်မုၢ်, ဖဲန့ၣ်ဖၤရိၤနၢ်ဟူဝဲဒၣ်လၢ စီၤမိၤၡ့ ဟဲတဲဝဲဒၣ် ပျၢ်လီၤယပှၤဂီၢ်မုၢ်လီၤ. လံာ်စီဆှံတဲဝဲဒၣ်ဒ်လဲၣ်, 2 မိၤၡ့အဆၢဒိၣ် 1 ပာ်သွဲလၢပဒိၣ်တဖၣ်အဖီခိၣ်, ဒ်သိးအကမၤနးမၤဖှီၣ်အီၤလၢအတၢ်ဝံတၢ်ယိး, အဝဲသ့ၣ်မၤထီၣ်တၢ်ဖှီၣ်အဝ့ၢ်တဖၣ်လၢဖၤရိၤအဂီၢ်, ဝ့ၢ်ပံသိၣ်ဒီးဝ့ၢ်ရၤမစ့လီၤ. ဘၣ်ဆၣ်ဒီးဒ်မၤနးမၤဖှီၣ်အီၤဒီး အဝဲသ့ၣ်ဒ်အါထီၣ်, ဒီးဒ်ဒိၣ်ထီၣ်လီၤ. ပှၤအံၣ်စရ့လးဖိသ့ၣ်တဖၣ် ဖဲကစၢ်ယွၤ အပှၤဟဲတဲဝဲဒၣ်ဖၤရိၤလၢပျၢ်လီၤယပှၤ, ဖဲန့ၣ်ဖၤရိၤန့ၣ် မၤနးမၤဖှီၣ်ဝဲဒၣ်ပှၤအံၣ်စရ့လးဖိနးန့ၢ်ဒံးလီၤ. မၢပှၤဘှီထီၣ်ဒၣ် ပဒိၣ်အအိၣ်လီၢ်သ့ၣ်တဖၣ်, ဒီးမၢပှၤဘှီထီၣ်လၢရၤမစ့, စီၤခီဖျိတၢ်လီၢ်သ့ၣ်တဖၣ်လၢတၢ်ကိၢ်န့ၣ် နကဘၣ်လဲၤဘှီထံတအိၣ်, ဒီးတၢ်ကီတၢ်ခဲတခါန့ၣ်တၢ်မနုၤလဲၣ် ပထံၣ်ဘၣ်လၢတဟ့ၣ်လၢၤဝဲဒၣ်, ပှၤကဘၢဝဲဒၣ်အိၣ်ခဲအဂီၢ် တဟ့ၣ်ဝဲလီၢ်ဘိလၢၤဘၣ်, တဟ့ၣ်ဝဲသ့ၣ်မုၢ်ဒ့လၢၤဘၣ်, မၤဒၣ်သုတၢ်. စီၤပှၤအံၣ်စရ့လးဖိသ့ၣ်တဖၣ် တၢ်ကိးမနုၤညါ, ဘၣ်ဆၣ်လံာ်စီဆှံအီၤဖဲတဲဝဲဒၣ်ဒ်လဲၣ်, ပှၤအဲၤကူပတူးဒ်မၤနးလံၤလံၤ, ပှၤအံၣ်စရ့လးဖိဒ်အါထီၣ်လံၤလံၤလီၤ. အဃိန့ၣ်ပထံၣ်ဘၣ်ဒၣ် ကစၢ်ယွၤအတၢ်မၤ, ကစၢ်ယွၤမၤဝဲဒၣ်လီၤ. ပဝဲလၢအမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ် တနံၤညါအံၤ ပဘၣ်အိၣ်ခိးဝဲဒၣ်ကစၢ်ယွၤအတၢ်မၤတၢ် ဖဲပကိးထီၣ်အီၤဝံၤန့ၣ်လီၤ. ဖဲန့ၣ်ဖၤရိၤဘၣ်လဲၤခီဖျိတၢ်တခါဝံၤတခါ, တၢ်သွံၣ်ကဲထီၣ်ထံ, ထံကီၢ်ပှဲၤထဲဒ့ၣ်, တကးဒံးဘၣ်ထံကီၢ်ပှဲၤဒီးတၢ်ဟူးတၢ်ဃၣ်သ့ၣ်တဖၣ် ပှၤအံၣ်စရ့လးဖိအိၣ်အသးလံလီၤ. အဝဲသ့ၣ်ဒ်ဘၣ်လဲၤခီဖျိတခါဝံၤတခါ, တခါဝံၤတခါလီၤ. အဃိပထံၣ်ဘၣ် အက့ကိးနၤသ့ၣ်တဖၣ် ဘၣ်ယ့ၢ်တယၤဆံး တမျိုးဝံၤတမျိုး ဝဲဒ်အ့ရှ့လီၤ. ဆိက့ၤဆိကမိၣ်ကွၢ်က့ၤတၢ်မၤအသးသ့ၣ်တဖၣ်, ဖဲန့ၣ်ပထံၣ်ဘၣ်တုၤလၢအကတၢၢ်တခါန့ၣ် လၢအဝဲသ့ၣ်ကဟးထီၣ်အနၤလီၤန့ၣ်, ပထံၣ်ဘၣ်ဒၣ်လၢလံာ်စီဆှံအပူၤန့ၣ်, လံာ်စီဆှံပာ်ဖျါဝဲဒၣ်ဒ်လဲၣ်န့ၣ်, မုၢ်တနၤလၢအဝဲသ့ၣ်ကဟးထီၣ်န့ၣ် ကစၢ်ယွၤတဒုးဟးထီၣ်, တဒုးဟးထီၣ် အခီပညီ ဝိတထဲၣ်ကိၣ်တခူ, ဒီးယွၤဟ့ၣ်ဘျုးပှၤဂီၢ်မုၢ်လၢတၢ်ဘျုးတၢ်ဖှိၣ် လၢပှၤအဲၤကူပတူးဖိအမဲာ်ညါတသးဒီး, အဝဲသ့ၣ်ဒုးဟံးန့ၢ်အီၤလၢတၢ်လၢအဃ့ဝဲ, ဒီးဂုာ်န့ၢ်ပှၤအဲၤကူပတူးဖိအတၢ်လီၤ. သုကဟးထီၣ်လၢပထံပကီၢ်က့ၤဟးထီၣ်, ဘၣ်ဆၣ်အဝဲသ့ၣ်ထးထီၣ်, တၢ်လၢအသးလီဝဲန့ၣ် ဃ့ဝဲအဲၤကူပတူးဖိအဟံၣ်အီၤခဲလၢာ်တဲ ယွၤမၤဘျုးအီၤလီၤ. တနံၤညါအံၤတမ့ၢ်လၢအကဲကုၢ်ခါမး, ကဲကုၢ်ဝံၤဟးထီၣ်စ့ၢ်ကီး, ယွၤမၤဘျုး ပှၤအံၣ်စရ့လးဖိသ့ၣ်တဖၣ် တၢ်လၢအဃ့ဝဲခဲလၢာ်န့ၣ်, အဝဲဒၣ်မၢပှၤအဲၤကူပတူးဖိသ့ၣ်တဖၣ် ဟ့ၣ်ဝဲဒၣ်တကးဒံးဘၣ်တနီၤနီၤဒၣ်, ဂုာ်န့ၢ်ဝဲဒၣ်ဒ်န့ၣ်လီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် ဒ်နီၢ်မၤရံအသိးယဝၤတအိၣ်ဘၣ်, မ့ၢ်ယဖိအိၣ်ကသ့ဧါ, ဘၣ်ဆၣ်ကစၢ်ယွၤလၢအစံးအီၤ, ပမ့ၢ်ကွၢ်ဒၣ်ဖဲယၡါယၤအဆၢဒိၣ် 7 အဆၢဖိ 14 န့ၣ် တဲဒၣ်လဲၣ်, နပိာ်မုၣ်တဂၤအံၤကအိၣ်ဖျဲၣ်, ဒီးနမၤယုာ်အမံၤ, အဖိအမံၤလၢအမ့ၢ်ဒၣ် အ့မၤနူၤအ့လးလီၤ. လံာ်စီဆှံကဘၣ်ဒၢဒ်လဲၣ်လီၤ. လၢန့ၣ်အီၤတဲလၢနဘၣ်ယုာ်နဖိအမံၤ လၢအ့မၤနူၤအ့လး, အ့မၤနူၤအ့လး အခီပညီန့ၣ်မတၤမလဲၣ်, ယွၤအိၣ်ဒီးနၤလီၤ. အဃိတနံၤအံၤ ပဝဲသ့ၣ်တဖၣ်လၢအမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်, နီၢ်မၤရံလၢဆိကမိၣ်ဝဲဒၣ် ယဒၢဒၣ် ယကဘၣ်ဒၢဒ်လဲၣ်န့ၣ် တနံၤအံၤကစၢ်ယွၤဒုးအိၣ်ဖျဲၣ်အီၤတၢ်ဖျဲၣ်, ယွၤအိၣ်ဒီးနၤလီၤ. အဃိန့ၣ် တနံၤအံၤပဝဲသ့ၣ်တဖၣ်စ့ၢ်ကီး, 1 မိၤၡ့ 18 အဆၢဖိ 10 တုၤလၢ 14, နီၢ်စၤရါအဟုးကတၢၢ်လံ. ဘၣ်ဆၣ်ဖဲကစၢ်ယွၤကမၤလၢထီၣ်ပှဲၤဒီးအတၢ်အၢၣ်လီၤန့ၣ် ဆီတလဲဒၣ်စၤရါဆူ, နီၢ်စၤရဲဆူစၤရါ, စၤရါအခီပညီန့ၣ်မတၤမလဲၣ်, မ့ၢ်ဒၣ် prince လၢမ့ၢ်ဒၣ်နီၢ်ပၤမုၣ်, အခီပညီန့ၣ် ပထံၣ်ဘၣ်ဝဲဒၣ် ဖဲအဟုးကတၢၢ်ဆၢကတီၢ်ဒၣ်လဲာ်, ကစၢ်ယွၤဒုးအိၣ်ထီၣ်အဝဲဒၣ်အစၢၤသွဲၣ်သ့န့ၣ်လီၤ. ဖဲလံာ်စံၣ်ညီၣ်ကွီၢ် 13 အဆၢဖိ 3 တုၤလၢ 5, စီၤမၤနိအမါန့ၣ် အဝဲစ့ၢ်ကီးအဖိတအိၣ်, ဘၣ်ဆၣ်ဖဲန့ၣ် ယွၤအကလူးတဂၤဟဲလီၣ်ဖျါထီၣ်သးဒီး အဝၤဟဲက့ၤန့ၣ်တဲဝဲဒၣ်ဒ်လဲၣ်, ယထံၣ်ဒ်ယွၤလံ. ဖဲန့ၣ်အဝၤတဲအံၤ ပထံၣ်ကစၢ်ယွၤဒ်ပကသံလၢ်သၢ ဘၣ်ဆၣ်တဲဝဲဒၣ် မ့ၢ်ဧါတမ့ၢ်ဧါန့ၣ် တမၢဟဲက့ၤသီတဘျီ, ပထံၣ်ဘၣ်ဖဲန့ၣ်မနုၤလဲၣ် စီၤမၤနိ ကစၢ်အကလူးတဲအီၤ နမါကဆံးစၢ်အဖိ, ဒီးဖိသၣ်တဂၤအံၤန့ၣ် ကကဲထီၣ်ဒၣ်ပှၤနစၤရ့းဖိ, ဒီးလုၢ်မ့ၢ်ဂ့ၤ စပံးထံမ့ၢ်ဂ့ၤ တဘၣ်အီၤဘၣ်. ဆိတနံၤကွၢ်ပှၤကျါအံၤတမ့ၢ်ပှၤအသးစၢ်နီတဂၤလၢၤ လၢပှၤကညီန့ၣ်ဒွးဝဲ အိၣ်တသ့လၢၤဘၣ်, အိၣ်တသ့လၢၤဘၣ်ဒီး ပှၤနစၤရ့းသ့ၣ်တဖၣ်ဟဲထီၣ်ဝဲဒၣ်. ဒီးမ့ၢ်ကွၢ် 1 ၡမူၤအ့လး အဆၢဒိၣ် 19, 20 န့ၣ် မိၢ်နီၢ်ဃါနၤ အဝဲဒၣ်စ့ၢ်ကီးဘၣ်မနုၤလဲၣ် အဖိတအိၣ်ဘၣ်. အဝဲဒၣ်တၢ်လၢဖိတအိၣ်အခီပညီန့ၣ် ပှၤအံၣ်စရ့လးဖိသ့ၣ်တဖၣ် မ့ၢ်ကွၢ်အခီပညီန့ၣ် ကိးဒၣ်လၢပှၤတူၢ်ဖိ, တူၢ်ဖိအခီပညီန့ၣ်တၢ်မနုၤလဲၣ်, ဘုရားသခင် ကျိန်ခြင်းကို ခံရသောသူ, အမြုံမ, ဆို ဖြစ်နိုင်ခြေမရှိဘူး, သူတို့အတွက် ကောင်းကြီးကို မရှိဘူး, ကျိန်ခြင်းခံသောသူ. ဘၣ်ဆၣ်ဖဲအဝဲဒၣ်ဘါထုကဖၣ်ဝဲဒၣ်လၢကစၢ်ယွၤကဟ့ၣ်လီၤဖိ ကလီၤဝါကျိာ်တဲဒၣ်လဲၣ်, I have asked for him for the Lord. ဖိသၣ်တဂၤအံၤန့ၣ်မ့ၢ်ပှၤတဂၤလၢယကိးထီၣ်န့ၢ်ဒီးလၢကစၢ်ယွၤကဟ့ၣ်ယၤလီၤ. အဃိပဝဲသ့ၣ်တဖၣ်တနံၤအံၤမ့ၢ် ပအိၣ်ဘၣ်လၢထံကီၢ်တဘ့ၣ် မ့ၢ်သုပာ်သူၣ်ပာ်သး, ပကမ့ၢ်သကိးပှၤသ့ၣ်တဖၣ်လၢ သုတပာ်လီၤပတၢ်မ့ၢ်တၢ်ဒ်မ့ၢ်ယၤ, ယမ့ၢ်နီၢ်မၤရံလီၤ, ယမုၣ်ကနီၤလီၤ. အဃိ ယမၤတသ့ဘၣ်, တဘၣ်ဒွးလၢၤဒ်န့ၣ်, ဒွးက့ၤနီၢ်မၤရံအတၢ်ကတိၤလၢကစၢ်ဧၢ, ယမ့ၢ်နကုၢ်မုၣ်လီၤ. ဖဲနသးမၤ, အဃိန့ၣ်ကွၢ်က့ၤပထံပကီၢ်တဘ့ၣ်မး, ပတၢ်အိၣ်သးအိၣ်အပြောင်းပြန်, ပြောင်းပြန် တပြောင်းပြန်န့ၣ် ယကထိၣ်ပၠးသုခဲအံၤ, ပကကွၢ်ဝဲဒၣ် လၢလံာ်စီဆှံပူၤန့ၣ်, ဟးစံးထီၣ် ယၡါယၤအဆၢဒိၣ် 58 န့ၣ်, သုဘၣ်ဒုၣ်တၢ်အီၣ်, ဒီးသုဘၣ်ဒုၣ်တၢ်အီၣ်ဒီးဘါထုကဖၣ်လၢထံကီၢ်အတၢ်တီတၢ်လိၤကအိၣ်ဖျါထီၣ်က့ၤအဂီၢ်. ဘၣ်ဆၣ်ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်တၢ်မနုၤလဲၣ်, ပဘါထုကဖၣ် ဒီးပမ့ၢ်ထံၣ်တၢ်ကစီၣ်လၢတဂ့ၤန့ၣ်, လၢ line ဖီခိၣ်ပဝဲသ့ၣ်တဖၣ် တၢ်ကတိၤသ့ၣ်တဖၣ်ဟဲလံ မုၣ်ကီၤလံၢ်တဖု, နထံၣ်တနီၤနီၤလၢအန့ၣ်မတၤကွဲးလဲၣ် အိၣ်ဒၣ်ပတၢ်အိၣ်ဖှိၣ်ဖိသ့ၣ်တဖၣ်အကွဲး, ဆိန့ၣ်ပဝဲဒၣ် ပကဘၣ်ဃ့လၢတၢ်တီတၢ်လိၤကအိၣ်ဖျါထီၣ်အဂီၢ်န့ၣ် ပဝဲပလဲၤဆိၣ်တၢ်လၢ line ဖီခိၣ်, ဆိပထံၣ်ဘၣ်တၢ်တက့ၢ် ခံခါတခါ, ပထံပကီၢ်န့ၣ် ယဲယပာ်သူၣ်ပာ်သး မ့ၢ်သုပာ်သူၣ်ပာ်သး တၢ်လၢနဟးလၢပှၤကညီအထံကျိအကပၤန့ၣ် ပှၤမၤဃးကဆှဲကဆှီ ပှၤမၤဃးဖီကရၢၢ် ဒီးပှၤလဲၤအိၣ် ဒီးပှၤလဲၤတခွဲညါ ဒီးပှၤကွၢ်ထံကျိပှၤအယၤသး, ဝဲပထံကီၢ်န့ၣ် နလဲၤကွၢ်စၢ်ကွၢ်, ထံကျိလၢအဘူးဒီးယံာ် ပှၤဆၢသၢအံၤသးတဘျီဃီလီၤ. ပှၤထိဃာ်အံၤသးပာ်တဘျီဃီလီၤ အတၢ်ဟးဆှဲးပှဲၤန့ၣ်လီၤ. ယကွၢ်လီၤဆီ, နီၢ်လီၤဆီန့ၣ်န့ၣ်တခါဒံး, နဟးလၢပှၤထံပှၤကီၢ်ခဲလၢာ်န့ၣ် ပှၤကွံာ်ဒၣ်ပှၤခံလၢ tissue လီၤ. ဝဲပထံပကီၢ်ပအီၣ်ဒၣ် ပထွါပတၢ်ကိၣ်လၢ tissue, ပှၤကညီကွံာ်ခံန့ၣ် ကအီၣ်ထွါလၢတၢ်ကိၣ်, အဃိထံကီၢ်တဘ့ၣ် ပြောင်းပြန် လၢအစး, ဒိထိမးခိၣ်, အဂ့ၢ်ဒ်လဲၣ် တနံၤညါအံၤကွၢ်, ပှၤဂၤထံကီၢ်န့ၣ် ဒ်သိးပလဲၤမၤကလၢမလ့ၡါန့ၣ် ပလဲၤတန်းစီ ယဲယၤန့ၣ် ယလဲၤအဆိကတၢၢ်ဘၣ်မနုၤစိၤ အီ ယသးပှၢ်ကတၢၢ်စိၤ ယလဲၤဒီးပဖိသၣ်လၢဘၣ်ဒီးဖံသးပှၢ်ပာ် ဖံသရၣ်မုၣ်ပာ်တဂၤ, လဲၤတုၤလၢမလ့ၡါ အ immigration လီၤန့ၣ်, ယကွၢ်အသးပှၢ်အပိာ်ခွါလၢ ယကတိၤတၢ်ကၢ် ယမၤလၢအပိာ်မုၣ်တဂၤ, နဟဲ နသးဟဲအိၣ်ပှဲၤသီလဲၣ်, ပသးဟဲအိၣ်နွံသီလီၤ. အဝဲသ့ၣ်အကလၤသုဒီးယကလၤဝါ, ယနၢ်ပၢၢ်ဒီး အဝဲတမ့ၢ်ကလၤဝါအစ့ဘၣ် ဆိကလၤသုဆိစ့, မတၤကိးနၤလဲၣ်, နဟဲမၤတၢ်မနုၤလဲၣ်. အိ ပဟဲဝဲဒၣ်လၢတၢ်အိၣ်ဖှိၣ်အမုၢ်နံၤ 26 သီတဂီၤအဃိ ပသးဟဲဘါယွၤ, အိ နသးဟဲဘါယွၤ, မတၤကိးနၤလဲၣ်. တၢ်အိၣ်ဖှိၣ်လၢမလ့ၡါ MKBC ကီၢ်ပှၤ, မလ့ၡါ ဆိုတော့ အဝဲဒၣ် ဖဲဘျီန့ၣ် အဝဲဒၣ်ထူလီၤန့ၢ်အတိၢ်ဒီးယလဲၤ, ဆိုတော့ ယတဲပပှၤအိၣ်ဒံးဒ်ယဲၢ်ဂၤဒံးနီၤ, ဘျီတဲအါ ဘျီပလဲၤ ယလဲၤခီ လၢပသရၣ်ခံဂၤအကျါ, သရၣ်ခံဂၤအကျါန့ၣ်, သရၣ်အဂၤကျါန့ၣ် တဲဒ်သိး အိ မူကဲးစ့ၢ် ပလဲၤတဂၤတဂၤ, ဘၣ်ဆၣ်သရၣ်ခံဂၤန့ၣ် ဆၢတဲာ်ရှဲဘၣ် ဒီးသုကွၢ်သုဟဲမၤတၢ်မနုၤလဲၣ်. သရၣ်န့ၣ်တဂၤန့ၣ် တဲဝဲဒၣ် ပဟဲဘါယွၤ, အိ နဟဲဘါယွၤ, သုကွၢ်လံ နဟဲမၤဘျဲၣ် ပဟဲဟးလိာ်ကွဲ, visit visit, ဖဲန့ၣ်ဘျီန့ၣ် သုဟဲဒ်သိးသိးလီၤတမ့ၢ် ဒ်သိးသိးလီၤ. ဒီးအဝဲသ့ၣ်ယဲၢ်ဂၤတဲသးကဟဲဘါယွၤ နဲနကဟဲ visit, အဃိတၢ်ကတိၤလၢအဝဲတဲဒၣ်တဲ to be honor, တီဒီးတၢ်လၢနတဲအီၤတက့ၢ်. မလ့ၡါထံကီၢ် အဝဲတဲဝဲဒၣ်ဒ်လဲၣ်န့ၣ် တဲဝဲဒၣ် ပမ့မ့ၢ်နာ်က့ ပှၤဘါဝဲဒၣ် Muslim ဘၣ်ဆၣ် ပဝဲသ့ၣ်တဖၣ် ပှၤခရံာ်ဖိသ့ၣ်တဖၣ် ဘါယွၤပတတြီဘၣ်. အဃိတီဒီးတၢ်လၢနတဲတက့ၢ်. ဆိုတော့ တနံၤညါအံၤ ပဝဲသ့ၣ်တဖၣ် ပကပာ်သူၣ်ပာ်သး, ထံကီၢ်ဂၤန့ၣ် သ့ပာ်ဒိၣ်ပာ်ကဲဝဲဒၣ်တၢ်ဘူၣ်တၢ်ဘါလီၤ. ဝဲပထံပကီၢ်န့ၣ် ကစၢ်ယွၤအကျါပှၤတ့အီၤ, ပှၤဂၤအထံကီၢ်န့ၣ် ကစၢ်ယွၤန့ၣ် ပှၤပာ်ဒိၣ် ဝဲပထံပကီၢ်တ့ကစၢ်ယွၤ. အဃိသတးကွၢ်, ဒီးလီၤဆီဒၣ်ပဝဲပှၤကညီကလုာ်န့ၣ် ပှၤထံကီၢ်န့ၣ် ပှၤအီၣ်ဒၣ်ဆီညၣ်ထီညၣ်, ဝဲပှၤကညီ ပထံဖိကီၢ်ဖိဒၣ်အီၣ်အူစိသဲစိ အန့ၣ်ပှၤဒီးအီၣ်ထွံၣ်. အဃိန့ၣ် တနံၤအံၤကွၢ်တၢ်ပြောင်းပြန်သးခဲလၢာ်ခဲဆ့လီၤ. ဆိုတော့ တနံၤညါအံၤတၢ်လၢအပြောင်းပြန်အသးသ့ၣ်တဖၣ်အံၤခဲလၢာ်ခဲဆ့န့ၣ် တနံၤညါအံၤပကဘၣ်မၤလိက့ၤအီၤ. အဂ့ၢ်ဒ်လဲၣ်, ပမ့ၢ်ကွၢ်က့ၤဝဲဒၣ် မးသဲအဆၢဖးဒိၣ် 5 အဆၢဖိ 38 န့ၣ် တၢ်ပြောင်းပြန်အသးဖဲန့ၣ်တခါ ဖဲကစၢ်ခရံာ်ဒီးအပျဲၢ်အဘီၣ်သ့ၣ်တဖၣ် လဲၤသကိးတၢ် လၢကခီဆူဝၣ်ဘးခီန့ၣ် မၢ်ကူးအဆၢဒိၣ် 5 ဖဲန့ၣ်ပထံၣ်ဘၣ်ဝဲဒၣ် တၢ်မနုၤမၤအသးလဲၣ်. ဖဲန့ၣ်န့ၣ်တဲဝဲဒၣ် ပကကွၢ်ဖဲမးသဲအဆၢဒိၣ် မၢ်ကူးအဆၢဒိၣ် 4 အဆၢဖိ 35 ကစၢ်ခရံာ်ဒီးအပျဲၢ်အဘီၣ်သ့ၣ်တဖၣ် ကလဲၤဆူဘးခီဒီး တၢ်မၤအသးလၢကစၢ်ခရံာ်န့ၣ် တဲဝဲဒၣ် အဝဲဒၣ်မံဘၣ်အသးလၢချံခံ, တၢ်လၢခရံာ်န့ၣ်တဘၣ်အိၣ်လၢအခံဘၣ်. တုၤကစၢ်ယွၤအိၣ်လၢတၢ်လီၢ်ခံ, တုၤတၢ်ဘျီဘျၣ်အသး, လံန့ၣ်တနံၤညါအံၤ, ကွၢ်, ကလံၤမုၢ်ဒီးလပီ, ဟဲဝဲဒၣ်, နကၢက့ၤအီၤတန့ၢ်ဘၣ်. အဃိတနံၤညါအံၤ စီၤအံၣ်စရ့လး, ဖဲဃုထၢဒၣ် စီၤပၤ စီၤပၤစီၤစီလူးဝံၤန့ၣ်, ပှၤလၢအဒိၣ်န့ၢ်စီၤပၤဟဲလီၤ. စီၤကၤလံယၤဟဲစ့ၢ်ကီးကိးမုၢ်နံၤကိးမုၢ်နံၤ, အဃိတနံၤညါအံၤ တၢ်တၢ်လၢအတၢ်တၢ်ဒီးနၤတဆံးန့ၢ်နၤဘၣ်. ဘၣ်ဆၣ်သ့ၣ်ညါအဝဲသ့ၣ်ဆံးန့ၢ်နကစၢ်ယွၤ လၢနဘါအီၤန့ၣ်လီၤ. အဃိန့ၣ် တနံၤညါအံၤ ပကထံၣ်ဘၣ်ဝဲဒၣ် ပဝဲသ့ၣ်တဖၣ်အံၤ ဖဲန့ၣ်အပျဲၢ်အဘီၣ်သ့ၣ်တဖၣ်ကၢ, ကၢဒ်လဲၣ်ဘၣ်ကၢတန့ၢ်ဘၣ်လၢခံကတၢၢ်, အဝဲသ့ၣ်တဖၣ်ဘၣ်မၤဘၣ်က့ၤဝဲဒၣ်တၢ်မနုၤလဲၣ်. ခရံာ်ကဘၣ်အိၣ်က့ၤဝဲဒၣ်လၢတၢ်မဲာ်ညါ, ဒီးကဘၣ်တီခိၣ်ရိၣ်မဲတၢ်ဖဲန့ၣ် ကိးပၢၢ်လီၤက့ၤခရံာ်အဃိန့ၣ် တနံၤညါအံၤပဝဲသ့ၣ်တဖၣ် ပထံပကီၢ်လၢအဘျီဘျၣ် တနံၤညါအံၤပတၢ်အိၣ်မူလၢခရံာ်အိၣ်လၢတၢ်လီၢ်ခံ, ကိးပၢၢ်လီၤက့ၤအီၤဘၣ်လံ, ပာ်က့ၤအီၤလၢတၢ်မဲာ်ညါ, ပဘျီဘျၣ်အဃိန့ၣ် နကွၢ်ပှၤအထံကီၢ်လဲၤထီၣ်ဝဲပထံပကီၢ်လီၤဒၣ်, အဃိန့ၣ် ကွၢ်က့ၤ, ဒီးမၤဘၣ်က့ၤ တၢ်လၢကြၢးအိၣ်ဝဲဒၣ်လၢတၢ်မဲာ်ညါ, ဒီးယွၤလၢအမ့ၢ်တၢ်သ့တၢ်လၢာ်တဂၤအံၤ ဂဲၤဆၢထၢၣ်ဒီးကလံၤ, ဒီးလပီလၢမတၤမၤကၢတန့ၢ် ဂဲၤဆၢထၢၣ်ဒုးဝဲဒၣ် လံာ်စီဆှံတဲ ပင်လယ်နှင့်လှိုင်းတို့သည် အလွန်ငြိမ်သက်လျက်ရှိ၏. ကစၢ်ခရံာ်မ့ၢ်လဲၤက့ၤတၢ်လၢတၢ်မဲာ်ညါန့ၣ် တၢ်လဲၤကျဲလၢပကလဲၤန့ၣ် ဒ်နီၢ်မၤရံတဲဒၣ် ကစၢ်ဧၢ, ယမ့ၢ်နကုၢ်နပှၤလီၤ. မၤက့ၤတၢ်, မ့မ့ၢ်လၢယဂီၢ်ဒ်န့ၣ် ယကအိၣ်ဖျဲၣ်ထီၣ်, ယကဒၢဒ်, ယကအိၣ်ဖျဲၣ်ထဲ ယကဒၢထီၣ် မဖြစ်နိုင်ဘူး. ဘၣ်ဆၣ်ဒ်နမၤအသိးမၤက့ၤဒီးပထံၣ်ဘၣ်လၢ ကစၢ်ယွၤမၤက့ၤတၢ်, ဒီးတၢ်လဲၤကျဲတဘျီ ယွၤအလၤကပီၤအိၣ်ဖျါထီၣ်ဒီးအဝဲသ့ၣ်လဲၤတုၤကိးဂၤဒဲးန့ၣ်လီၤ. အဃိတနံၤအံၤပဝဲသ့ၣ်တဖၣ် တၢ်တသ့တအိၣ်ဒီးကစၢ်ယွၤဘၣ်. တၢ်တသ့တအိၣ်ဒီးပှၤလီၤ. အဃိပကမ့ၢ်ဖိသ့ၣ်တဖၣ် လၢတနံၤအံၤကိးဆၢထၢၣ်က့ၤကစၢ်ယွၤ, ဒီးပာ်အီၤလၢတၢ်မဲာ်ညါဒ်ကစၢ်ယွၤကဘၣ်အိၣ်လၢတၢ်မဲာ်ညါန့ၣ်တက့ၢ်. တၢ်ဂ့ၢ်ခံခါတခါ, ဃုာ်ဒီးယွၤတနံၤအံၤ မ့ၢ်တၢ်သးခု. ဃုာ်ဒီးယွၤတနံၤအံၤ မ့ၢ်တၢ်သးခု. မ့မ့ၢ်ပဝဲသ့ၣ်တဖၣ် ပဆိကမိၣ်လီၤထဲ တၢ်ကွၢ်ဆၢၣ်မဲာ်သ့ၣ်တဖၣ်လီၤ တနံၤတနံၤပတပျီၤလၢၤ. ယကွၢ်နီၤ ပှၤဒုးဒီးပှၤစုၣ်လၢပလဲၤလၢမလ့ၡါ အန့ၣ်ကါ ပှၤဒုးဒီးပှၤစုၣ်ဖးဒိၣ်ခါခါဖဲးခါ, ပှၤတီၢ်လၢတၢ်ဝဲခိၣ်, သးယီၤသးယကကျ့ထီၣ်ယမဲာ်ဆူကစၢၢ်ကလိ တၢ်ခါဒွးမံလီၤတဲာ်သံ, စီၤနသးယီၤနမဲာ်တဂၢၢ်ကစီၣ်, စီၤတနံၤညါအံၤန့ၣ် ပဝဲသ့ၣ်တဖၣ် ပဘၣ်ပာ်သူၣ်ပာ်သးက့ၤ လၢကစၢ်ယွၤလၢအတ့ပှၤအံၤန့ၣ် This is the day that the Lord has made. We will rejoice. ကစၢ်ယွၤတဲဒၣ် နဘၣ်သးခု. အဃိပထံသရၣ်ဒိၣ်အဟ့ သရၣ်ဒိၣ်ကဲဘျုးမူက့ၤတဲဒၣ်ထီဘိလီၤ. ဖဲမၢဝဲဒၣ်သးပၢၢ်လီၤဆ့ၣ်နီၤဒီးသးသးဝံၣ် သးခုသးခုခရံာ်ဖိ, သးဝံၣ်ကိးပသူထီၣ် သးသးတပာ်သးလီၤ ဖဲန့ၣ်ခွဲးသးခွဲးသး တဲဒၣ်နကွၢ်စးကွၢ်လၢကမျၢၢ်ကျါ ပှၤသးအံၤသးခုသးခု ပှၤမဲာ်နံၤအိၣ်ပှဲၤဂၤလဲၣ်. ဘျီမၤသးကွၢ်လီၤအိၣ်ထဲပှၤမဲာ်အုၣ်သံဧါ. အဃိန့ၣ် တနံၤညါအံၤ ပဝဲခရံာ်ဖိသ့ၣ်တဖၣ် ဘၣ်ပာ်သူၣ်ပာ်သး လၢတနံၤညါအံၤ လံာ်စီဆှံဒီးပှၤသ့တကး, လံာ်သးဝံၣ်ဒီးပှၤသ့တကး, တၢ်အိၣ်မူဒီးတၢ်ပာ်ဖျါတသ့ကးဒီးသးဝံၣ်အဃိန့ၣ် ပကကွၢ်ဝဲဒၣ်ဖဲ 2 စီၤပၤအဆၢဒိၣ် 7, 2 စီၤပၤအဆၢဖးဒိၣ် 7 ဖဲန့ၣ် ပထံၣ်တၢ်မနုၤလၢပာ်ဖျါဝဲဒၣ်အသးလဲၣ်န့ၣ် ဖဲပကထံၣ်ဝဲဒၣ်, ဖဲမး ဖဲပကထံၣ် 9 ဒဲးလဲၣ်, ဒီးစံးဝဲတဂၤဒီးတဂၤ, ပမၤတတီဘၣ်. တၢ်လၢမုၢ်တနံၤမ့ၢ်တၢ်သးခုကစီၣ်အမုၢ်တနံၤ, ဒီးပဝဲဒၣ်အံၤပအိၣ်ဘူးအီၤကလာ်လီၤ. ပမ့ၢ်အိၣ်ခိးတုၤမုၢ်ဆ့ၣ်ကပီၤထီၣ်ဒီး, တၢ်အၢတမံၤမံၤကဘၣ်ပှၤလီၤ. ခဲကနံၣ်အံၤဟဲဃီၤ, ဒီးလဲၤသကိးဒီးစံးဘၣ်စီၤပၤဒီးအပှၤဟံၣ်ဖိတက့ၢ်. တၢ်အံၤလၢစီၤအလံၤၡါအစိၤန့ၣ် ပှၤစူၤရံသ့ၣ်တဖၣ် ဟဲကဝီၤဃာ်ဝဲဒၣ်အံၣ်စရ့လးအိၣ် 3 နံၣ်, ဟးထီၣ်တန့ၢ် ဟဲနုာ်တန့ၢ်, တၢ်ပ့းဃာ်ဝဲဒၣ် ဝဲပှၤလၢပတၢ်အိၣ် 3 နံၣ်ဃၣ်ဃၣ်လံ. ဘၣ်ဆၣ်ကစၢ်အဘျုးဖှိၣ်, ဖဲန့ၣ်တၢ်သးဝံၣ်လီၤဒိအိၣ်ဒီးတုၤဒၣ်လဲာ်န့ၣ် မိၢ်သ့ၣ်တဖၣ်ဘၣ်ဖျီၣ်က့ၤအဖိ မိၢ်သ့ၣ်တဖၣ်ဘၣ်ချီၣ်က့ၤ ဖိဖဲန့ၣ် စီၤပၤဟးလၢဝ့ၢ်ခိၣ်ဒူဘျီန့ၣ် ထံၣ်ဝဲဒၣ်မိၢ်တဂၤကိးဒီး စီၤပၤဧၢ, မၤစၢၤပှၤ ခီပညီပှၤကဖီၣ်ယဖိလီၤ, မၤဂ့ၤဒ်ပှၤအဖိဝံၤလံ. တနံၤညါအံၤပှၤကဖီၣ်ဖဲလီၤ စီၤပၤန့ၣ် ထံၣ်ဝဲဒၣ်လၢဝံအလံၤၡါအဃိ, အနီၢ်န့ၣ်လၢပှၤဂီၢ်မုၢ်အတၢ်ကမၣ်အဃိလီၤ. တၢ်ပှဲၤထီၣ်တုၤဒၣ်လဲာ်လၢကိာ်ကမူၣ်တစ့အါန့ၣ် စ့ 10 ကလး, ပကထံၣ်ဘၣ်လၢတၢ်မနုၤလဲၣ်. ဖဲန့ၣ်အဆၢကတီၢ်န့ၣ် ဝံကလံၤတဲဝဲဒၣ် ခမဆ့ၣ်န့ၣ် ကိာ်ကမူၣ်တစ့အါ, ဂျုံမုန့်ညက်တစိတ်ကို ငွေ 1 ကျပ်ဖြင့်၎င်း၊ မုယောဆန်တစိတ်ကို ငွေ 1 ကျပ်ဖြင့်၎င်း, ဘၣ်မနုၤလဲၣ်န့ၣ် ကသ့ၣ်အခးဃံမး ဖဲန့ၣ်တဖျၢၣ် ကဲထီၣ် 80 လံ. တၢ်ပှဲၤထီၣ်တုၤဒၣ်လဲာ် ပှၤအီၣ်တအိၣ်အီတအိၣ် တၢ်သၣ်ဝံၤလီၤဒိအိၣ်ထီၣ်ဝဲဒၣ် လၢအံၣ်စရ့လးအပူၤန့ၣ်လီၤ. အဃိန့ၣ် ဖဲန့ၣ်ပထံၣ်ဘၣ်လၢတၢ်မနုၤလဲၣ်, ကစၢ်ယွၤအကလုၢ် ခီဖျိဝံအလံၤၡါတဲဝဲဒၣ် ခမဆ့ၣ်မး ပှၤကပှ့ၤက့ၤတၢ် ဃုသး, ပမ့ၢ်တဲဝဲဒၣ်ဒ်သိးပကျိာ်န့ၣ် တထၢၣ်န့ၣ် ကအိၣ်က့ၤဒၣ်စ့တဘးလီၤ. ဖဲန့ၣ်ပှၤပၢတၢ်တဂၤအခိၣ်ပှၤသၢဖုကိးဒဲးလဲၣ်, တၢ်ဒ်အံၤစါန့ၣ် ကဲထီၣ်သးတသ့ဘၣ်. တနံၤညါအံၤ နတနာ်တၢ်အဂၤအရေးတကြီးဘၣ်. နတနာ်တုၤလၢကစၢ်ယွၤကလုၢ်ဒ်ပြဿနာနၤဧၢ. မးသဲအဆၢဒိၣ် 5 အဆၢဖိ 18, မူခိၣ်ဒီးဟီၣ်ခိၣ်ကဒံကွံာ်လီၤ. ဘၣ်ဆၣ်ယကလုၢ်ကထါန့ၣ် ဖျၢၣ်လၢစံာ်ဖိပယီၤကျိာ်သ့ဘ့ၣ်ဒုၣ်, လံာ်စီဆှံဖျၢၣ်ဖိတဖျၢၣ်ဒၣ်လဲာ် မ့ၢ်တလၢပှဲၤဒံးဘၣ်န့ၣ်, တနံၤညါအံၤ တလၢပှဲၤထီၣ်ဒံးဘၣ် ဟးဂီၤတသ့. အဃိတနံၤညါအံၤ နတနာ်တၢ်ဂၤအိၣ်အိၣ်, တနံၤညါအံၤကစၢ်အကလုၢ်ကထါ နတနာ်ဒ်တနံၤညါအံၤ တဘၣ်တၢ်ဒီးကစၢ်ယွၤတဂ့ၤ. အဝဲဒ်အတဲဝဲအသိးမၤဝဲ, ဒ်အမၤဝဲအသိးဒီးတဲဝဲအဃိန့ၣ် ဖဲန့ၣ်ဝံတဲအီၤလဲၣ်, နတနာ်ကစၢ်ယွၤအကလုၢ်ဘၣ်နီၤ. နတနာ်အဃိန့ၣ် ဖဲနနၢ်ဟူပှၤပှ့ၤတၢ်ဆါတၢ်လၢ ဘုတထၢၣ်တဘး တထၢၣ်တဘးအဆၢကတီၢ်န့ၣ် နကနၢ်ဟူ, နကထံၣ်နာ်က့အီၣ်ဒုး, နတအီၣ်ဘၣ်မ့ၢ်မ့ၢ်လၢတၢ်မနုၤလဲၣ်, နတနာ်အဃိလီၤ. စီၤဖဲန့ၣ် ပကထံၣ်ဘၣ်ပှၤနာ်န့ၢ်ပှၤဝ့ၢ်ဖိအိၣ်ဒံးတဖု, မ့ၢ်ဝဲဒၣ် ပှၤလၢလိၤတဂ့ၤ, အဝဲသ့ၣ်ဘၣ်အိၣ်လၢဝ့ၢ်ချၢလီၤ. ပှၤဝ့ၢ်ဖိမ့ၢ်ဟဲဆှၢအီၤမးကအီၣ်ဘၣ်. အဝဲသ့ၣ်က့ၤပှၤဝ့ၢ်ဖိမး အခြေအနေ တဂ့ၤန့ၣ်, အဃိန့ၣ် အဝဲသ့ၣ်အတၢ်အိၣ်မူမးနာ်န့ၢ်ပှၤဒံး တဲမလဲၣ်, ပမ့ၢ်ဆ့ၣ်နီၤလဲၣ် ပတအီၣ်ဘၣ်အဃိ ပကသံလီၤ. ထိုင်လည်းသေမှာပဲ, ကဲ မထိုင်ဘဲ မြို့ထဲပြန်မယ် ဆိုတော့ ပှၤလိၤတဂ့ၤန့ၣ် အဝဲသ့ၣ်တဖၣ်န့ၣ် ကဘၣ်ကိးယတကဆှီဘၣ်န့ၣ် guide 100 အတီအတွင်းန့ၣ် အဝဲသ့ၣ်ဟဲဘူးတသ့ဘၣ်. ပှၤမ့ၢ်ထံၣ်ပှၤကမၤသံအီၤလီၤ. ဆိုတော့ အဝဲဒၣ် ပြန်လည်းသေ, ကဲတထူဘၣ်, ပကလဲၤလၢဒုၣ်ဒါအီၤ, ဒုၣ်ဒါမ့ၢ်မၤသံ သွားလည်းသေ, ဆိုတော့ ထိုင်သေ သွားသေ ထသေ စါလီၤ. ဆိုတော့ အဝဲသ့ၣ်တၢ်အိၣ်မူလၢတၢ်မၤဒိၣ်, ဘၣ်ဆၣ်တနံၤညါအံၤ တၢ်လၢပအဲၣ်ဒိးတဲန့ၣ် တုၤနမူပိာ်ထွဲယွၤအကလုၢ်လံန့ၣ် ကစၢ်ယွၤမၤတၢ်ဒီးအကလုၢ်လီၤ. နဂံၢ်ဘါစၢ် အက့ပှၤလွံၢ်ဂၤအံၤအိၣ်လၢဝ့ၢ်ချၢတဲအမလဲၣ်, ပကသံတူၢ်တူၢ်ဒီး ပကလဲၤလၢပျဲၢ် လၢဒုၣ်ဒါသ့ၣ်တဖၣ်ဆီလီၤအလီၢ်န့ၣ်လီၤ. ကစၢ်ယွၤအကလုၢ်ကထါဝဲ ခဲမုၢ်ဆ့ၣ်န့ၣ် တၢ်ဆီတလဲကမၤအသးလီၤ. ဖဲန့ၣ်အဝဲသ့ၣ်လဲၤဝဲဒၣ်လၢတၢ်ပျံၤတၢ်ဖုးလီၤ. ဒီးပှၤအခီၣ်ကါတခါအံၤန့ၣ် ကပျံၤကဖုးတၢ်ထဲလဲၣ်. ဘၣ်ဆၣ်လံာ်စီဆှံတဲဒၣ် ဒီးယွၤဒုးနၢ်ဟူဒုၣ်ဒါသ့ၣ်တဖၣ် လၢလ့ၣ်ကဟၣ်အကလုၢ်. ပတံၤသရၣ်စီၤဝါယသ့ၣ်နီၤ အဝဲဒၣ်ဆှၢဘူးတၢ်ဘါတဘျီ တဲဝဲဒၣ် ကစၢၢ်ခိၣ်သဝီတဖျၢၣ်န့ၣ် ဒုၣ်ဒါဟဲကဝီၤဃာ်အီၤ, ဖဲန့ၣ်အဝဲသ့ၣ် ဘၣ်မၤမလဲၣ်မၤတဘၣ်ဘၣ်. ဖဲန့ၣ်န့ၣ် အဝဲသ့ၣ် တၢ်လၢအမၤတခါအိၣ်ဒၣ်တၢ်အံၤ ယတၢ်မုၢ်လၢ်အခီၣ်ထံး ဘၣ်ဆၣ်တၢ်သးဝံၣ်လၢ အဝဲသ့ၣ်သးဝံၣ်ဝဲန့ၣ် ဒုၣ်ဒါန့ၣ်နၢ်လၢ ယတၢ်မုၢ်လၢ်န့ၣ် နၢ်ဟူဝဲဒၣ် ရေတက်မိုးလာ, ရေတက်လာပြီ မိုးလည်းလာပြီဆို ငါတို့တွေ ပြေးမှ ပြင်ထားမှရမယ်. အဘျီန့ၣ် အဝဲသ့ၣ်ဘါထုကဖၣ်ဘျီမၤသး ဒိကနၣ်စၢ်အူ, ဖဲန့ၣ်ဒုၣ်ဒါသ့ၣ်တဖၣ်နၢ် ဒိကနၣ်စၢ်အူ, ဖဲန့ၣ်ဘျီဒုၣ်ဒါတဖုဃ့ဘၣ်တကွၢ်လၢအလီၢ်ခံလၢာ်. နီၢ်အဃိန့ၣ် တနံၤအံၤ တၢ်တခါအံၤတမ့ၢ်ထဲလံာ်စီဆှံအခံနာ်က့ တၢ်မၤအသးအိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ် ပထံၣ်ဘၣ်ဝဲဒၣ်လၢဖံတၢ်မနုၤလဲၣ်, ပထံၣ်ဘၣ်ဝဲဒၣ်လၢ အဝဲသ့ၣ်ခါထီၣ်ဝဲဒၣ်အခီၣ်န့ၣ် တဲဒ်စီဆှံပူၤန့ၣ် တဲဒ်သိး အဝဲသ့ၣ်လဲၤငါဒၣ်ပှၤဃ့သးဖိအလ့ၣ်ကဟၣ်လံအသိး, ဖဲန့ၣ်ဘျီဒုၣ်ဒါသ့ၣ်တဖၣ်ဃ့ၢ်သ့ၣ် ဖီကၣ်မ့ၢ်တၢ်လၢဃ့ၢ်, တနီၤနီၤဃ့ၢ်ဝဲဒၣ်အီကံလီၤတဲာ်တ့ၢ် ပာ်တ့ၢ်ဝဲအခီပညီကသုးကဘၣ်. အဝဲသ့ၣ်လဲၤထံၣ်လဲၤကွၢ်တၢ်ဒဲတဖျၢၣ်တဖျၢၣ်တထံၣ်မတၤမး, အဝဲသ့ၣ်ဆိကမိၣ်လၢကသံအီၤ, ဘၣ်ဆၣ်အတၢ်လိၤလီၤအသးဒီးကစၢ်အကလုၢ်ကထါဘျီန့ၣ် လဲၤတုၤအဖၢသးဝံၣ်ကအီၣ်မ့ၤလၢဘိၣ်လီၤ. အီၣ်မ့ၤဝံၤဘျီ ဟးဃုဝဲဒၣ်တၢ်ထူးတၢ်တီၤ တၢ်လၢပှၤကညီနဲဖၢပှဲၤန့ၣ် ပှၤလိၤတဂ့ၤနာ်က့ မ့ၢ်ပာ်ဝဲဒ်လဲၣ်ဒ်တဲတဘၣ်. အဝဲသ့ၣ်ဟးဃုတၢ်ထူးတၢ်တီၤဘျီ ဟဲက့ၤစိာ်ဝဲဒၣ်, ဟဲက့ၤဘျီကွၢ်လီၤမဲာ်တဂၤတဂၤ ဟံၣ်တနံၤညါအံၤန့ၣ် ပတၢ်တဘၣ်လၢၤ ပဘၣ်ဆိၣ်ဂ့ၤ, ဒီးပအိၣ်ဒီးတၢ်ထူးတၢ်တီၤထဲန့ၣ် ပမ့ၢ်အိၣ်ဒ်န့ၣ် တၢ်ဒဲးဘးကဘၣ်ဝး ပကက့ၤ, ဒီးက့ၤတဲဝဲဒၣ်စီၤပၤ, ဒုၣ်ဒါသ့ၣ်တဖၣ်တအိၣ်နီတဂၤလၢၤဘၣ်. ဖဲန့ၣ်ပထံၣ်ဘၣ်လၢတၢ်မနုၤမၤအသးလဲၣ်, ပှၤသၢဖုအခိၣ်န့ၣ် နၢ်ဟူဝဲဒၣ် ဒီးစီၤပၤတဲအီၤ တီခိၣ်ရိၣ်မဲတၢ်တခါ အဝဲဘၣ်လဲၤပၢၢ်တြဲၤ, ပှၤကညီတုၤနဟဲဖဲသးဝံၤနီၢ်ကီၢ်န့ၣ် မၤတဂ့ၤ နတပျံၤမတၤမးလၢၤ. ဖဲန့ၣ်ပှၤဃ့ၢ်ဃ့ၢ်တဂၤတဂၤတဂၤလၢအဝ့ၢ်ချၢလီၤ မ့ၢ်ဟဲ မ့ၢ်ဟဲ မ့ၢ်ဟဲဘျီ ပှၤဃ့ၢ်ဘျီ ပှၤယီၢ်ယီၢ်အီၤ ပှၤတဂၤန့ၣ်သံ, သံတၢ်မၤတသံပဲလဲလၢ် သံမၤခိၣ်, လံာ်စီဆှံပူၤန့ၣ် ဒုၣ်ဒါသံလၢပှၤကျီသံကိာ်ပူၤယထံၣ်, ပှၤကျီတဲာ်အီၤယထံၣ်, ဘၣ်ဆၣ်နတကနၣ်ကစၢ်ကလုၢ် ပှၤယီၢ်သံနၤခါတသ့သး ယီၢ်သံမး ယီၢ်သံ အဝဲသံအမဲာ်ချံတဘံၣ် ဘၣ်ကွၢ်ဝဲဒၣ်ဆူဒုၣ်ဒါအသကိး, ဒီးနၢ်ဟူဝဲဒၣ်ပှၤဆါတၢ်ပှ့ၤတၢ်ဒ်ဝံတဲဝဲဒၣ်အသိးလီၤ. အဃိတနံၤအံၤဃုာ်ဒီးခရံာ်, တနံၤညါအံၤ ကစၢ်ယွၤအတၢ်အၢၣ်လီၤသ့ၣ်တဖၣ်အံၤန့ၣ် မ့ၢ်တၢ်လၢအဒုးလၢထီၣ်ပှဲၤထီၣ်အဃိန့ၣ် တနံၤညါအံၤမ့ၢ်နံၤသးခု လၢကစၢ်တဲဒၣ် မုၢ်တနံၤယွၤတ့လီၤလီၤ ပကသူၣ်ခုသးခု. အဃိန့ၣ် ပဝဲသ့ၣ်တဖၣ်ဃုာ်ဒီးခရံာ် တနံၤအံၤမ့ၢ်တၢ်သးခုန့ၣ်လီၤ. တၢ်ဂ့ၢ်သၢခါတခါ ဒီးကတၢၢ်တခါ လၢပဝဲသ့ၣ်တဖၣ်ပသးအိၣ်ဒုးသ့ၣ်နီၣ်ဒီးဟ့ၣ်ဂံၢ်ဟ့ၣ်ဘါလိာ်သကိးသးန့ၣ် ဃုာ်ဒီးခရံာ် ပမၤနၢၤဟီၣ်ခိၣ်, ဃုာ်ဒီးခရံာ် ပမၤနၢၤဟီၣ်ခိၣ်, 1 ယိၤဟၣ်အဆၢဖးဒိၣ် 5 အဆၢဖိ 4 တုၤလၢ 5, မုၢ်ကပုၢ်ဒ့ကွၢ် အဝဲဒၣ်ဖးဝဲဒၣ်, ဒီးပမ့ၢ်ပာ်သူၣ်ပာ်သးဖဲန့ၣ် တဲဝဲဒၣ်ဒ်လဲၣ်. တၢ်အဲၣ်ယွၤ, ဖဲန့ၣ်တဲလဲၣ်, ကယဲၢ်ပှၤအိၣ်ဖျဲၣ်လၢယွၤန့ၣ် မၤနၢၤဟီၣ်ခိၣ်လီၤ. ကယဲၢ်ပှၤအိၣ်ဖျဲၣ်လၢယွၤ, အခီပညီန့ၣ် ဘုရားသခင် သားသမီး, ပှၤလၢအအိၣ်ဖျဲၣ်လၢယွၤ, ကစၢ်ယွၤအဖိ, အဃိန့ၣ် တနံၤအံၤကစၢ်ယွၤ လၢမ့ၢ်ပယွၤ, ဒီးပမ့ၢ်အဖိန့ၣ်, ပမ့ၢ်ကွၢ်ဖဲလံာ်ရိမ့ၤအဆၢဖးဒိၣ် 8 အဆၢဖိ 32 န့ၣ်, အၢၣ်လီၤတၢ်ဒီးပဝဲသ့ၣ်တဖၣ်ဒ်လဲၣ်. ကစၢ်ယွၤဒ်န့ၣ် မ့ၢ်ကစၢ်တဂၤလၢအၢၣ်လီၤတၢ်ဒီးပဝဲသ့ၣ်တဖၣ်တုၤဒၣ်လဲာ် ပမ့ၢ်ကွၢ်ဒၣ်ဖဲတဲလဲၣ် ပှၤလၢအတသးလီဘၣ်အဖိခွါဒၣ်ဝဲဘၣ်, ဒီးဟ့ၣ်လီၤကွံာ်အီၤလၢပဝဲဒၣ်ခဲလၢာ်အဂီၢ်န့ၣ်, တဟ့ၣ်ကလီဃုာ်ဒီးအီၤလၢပတၢ်ခဲလၢာ်စ့ၢ်ကီးဘၣ်ဒီး ကိးဝဲဒ်လဲၣ်. ကစၢ်ယွၤ အဲၣ်ပှၤ တုၤဒၣ်လဲာ်ညိကွံာ်အမ့ၢ်ယွၤ, ဒီးအဝဲဒၣ်ဟဲလီၤဝဲဒၣ်လၢဟီၣ်ခိၣ်ချၢအဃိန့ၣ်တဲဒၣ်လဲၣ်, မိမိ၏သားတော်ရင်းကို မနှမြောဘဲ, သားတော်နှင့်တကွ ခပ်သိမ်းသောအရာတို့ကို သင်တို့အား မပေးဘဲနေမည်လော. ဖိခွါ ဟ့ၣ်လီၤဝဲဒၣ် အပူၤကွံာ်သၢသီ ပနၢ်သ့ၣ်ညါလီၤ. အဃိန့ၣ် ဖိခွါဒီတနၤတမံၤ လံာ်ဘဲၣ်လံာ်ညၣ် လံာ်ဘဲၣ်လံာ်ညၣ်, ဒီးတမံၤနီတရံးဒီး နဲနာ်က့နမံဘၣ်န့ၣ် ဟီၣ်ကီၢ်ဟီၣ်ကီၢ် တုၤလၢဂီၤခီဘျီန့ၣ် တၢ်လၢယပာ်သူၣ်ပာ်သးတခါ ဒီးနမံတန့ၢ်အဃိဘၣ်လီၤ. ကစၢ်ယွၤဧၢ, မၤစၢၤဘၣ်ဖိခွါတဂၤ မံက့ၤကန့ၢ်, အဝဲမံတန့ၢ်န့ၣ် တၢ်အဆင်တပြေဘၣ်. အဝဲန့ၣ် ကအုကစွါဒီးဟီၣ်တၢ်ဒီနၤဘျီဝဲန့ၣ် ပမံတန့ၢ် ဘၣ်ဆၣ်တၢ်လၢယလဲၤပာ်သူၣ်ပာ်သးအီၤတခါ, ဂီၤခီန့ၣ် အဝဲဒၣ်သးကဆံးဘျီန့ၣ် ဟီၣ်ပသ့ဒီးအစံခါကနီၣ်ပသ့, အခီၣ်ကနီၣ်ကနီၣ်ဒီဂၤလီၤ. ဖဲဘျီန့ၣ် ယမဲာ်န့ၣ်လဲၤထံၣ်မှံက့ၤလၢယပၢ် ယပၢ်န့ၣ် ဒီတနံၤအိၣ်ဆူၣ်အိၣ်ချ့လီၤ. ဖဲန့ၣ်အခါသးအိၣ် 53 နံၣ်လီၤ ပၢ်စူးကွံာ်သးခါန့ၣ်, ဖဲန့ၣ်တဲဝဲဒၣ်ဒ်လဲၣ်န့ၣ် အါတၢ်ဘှံးဧဲ ဘၣ်ဆဲးအါစ့တဖျၢၣ်ဒီးဆဲးအါစ့ဒီးဂီၤခီန့ၣ်, ဖဲန့ၣ်အခါအဝဲမနၤခီ အပၢ်ဒ်တဲနီတမံၤဘၣ် ဂီၤခီန့ၣ် 2 နၣ်ရံၣ်အဆၢကတီၢ် အဝဲအဆံးတထီၣ်လၢၤ မၤသးအပိာ်စၢ်ဖိဒ်န့ၣ်, ဖဲဘျီန့ၣ် ယဲတၢ်ဆိကမိၣ်န့ၣ် တုၤလၢဖဲလဲၣ်န့ၣ် မ့ၢ်အံၤတဘျီဒုး လဲၤလံအသၢ ယတၢ်ဆိကမိၣ်ဟဲနုာ်လီၤဖဲတဘျီန့ၣ်, တၢ်ယလဲၤဟ့ၣ်ဘၣ်အီၤအခွဲးဖိဆံကွဲး, ဖဲတဘျီန့ၣ် ယတၢ်ဆိကမိၣ်န့ၣ် ဆဲးဆိကမိၣ်ဒီး, ဖဲအပူၤကွံာ်တလါန့ၣ် ယလဲၤဘါန့ၢ် ပဝဲၢ်ခွါတဂၤအတၢ်, ဘါယွၤဘျီန့ၣ်, အဝဲနာ်က့အဆံးတထီၣ် ဒီးယဆိကမိၣ် ယဟဲက့ၤတုၤတဝာ်ဘျီန့ၣ် ပှၤတဲဒၣ်, ဝဲၢ်ခွါတဂၤန့ၣ် စူးကွံာ်သးလံ. ဖဲလီၤန့ၣ် ယဆိကမိၣ်တၢ်နီၤ ယအိၣ်န့ၣ် ယအိၣ်လၢဟံၣ်ပူၤလီၤ. ဘၣ်ဆၣ်ယတၢ်ဆိကမိၣ်သ့ၣ်တဖၣ် နဲၣ်ဆဲးတကလုာ်နၤ, ဘၣ်ဃးဒီးတၢ်ဘၣ်ယိၣ်ဘၣ်ဘီဘျီန့ၣ်, ဖဲဘျီန့ၣ် ယသးန့ၣ်ဆိကမိၣ်ဒၣ် အအံၤမ့ၢ်ကစၢ်ယွၤအတၢ်လီၤ. ကစၢ်ယွၤမံကိးက့ၤယဖိခွါန့ၣ် အခဲအံၤ ပှၤကဟဲဟ့ၣ်ဂံၢ်ဟ့ၣ်ဘါယၤလီၤ. သရၣ်ပာ်နသးဆူၣ်ဆူၣ်, အဂ့ၢ်ဒ်လဲၣ်, တၢ်အံၤန့ၣ် ပကဘၣ်သံကွၢ်န့ၣ်လီၤ. ဖဲန့ၣ်န့ၣ် ယဆိကမိၣ်ယခးနၤယံၤဘၣ်ကအိၣ်ဧါ. ယဆိကမိၣ်ယဆိကမိၣ်ပသ့တၢ်န့ၣ်, မ့ၢ်ယခးနၤယံၤဘၣ်ကအိၣ်ဧါ ဒီးယဖိခွါတဂၤအံၤန့ၣ်, အဝဲဒၣ်ခဲမၤကိးလီၤ ပပပပသ့လီၤအခံလီၤ. ဆိုတော့န့ၣ် ဖဲန့ၣ်ဘျီန့ၣ် ယလဲၤပျၢ်ယမဲာ်ဒီး ယနၢ်ဟူအဝဲအကလုၢ် ဒီးတမ့ၢ်ဘၣ်, တၢ်ခါမၤတၢ်ကါ, တကးဒံးဘၣ်န့ၣ် အဝဲနမံ cell phone န့ၣ် တၢ်လၢအတဲအိၣ်တခါလီၤ. ဖိခွါနါမၤဘျဲၣ် ဟဲက့ၤစိာ် မၤကိၢ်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 တခါလီၤ. ဆိုဖဲန့ၣ်ယနၢ်ပူၤန့ၣ် ဟးသီၣ်ဘျီန့ၣ် ယဆိကမိၣ်သ့ၣ်တၢ်တုၤအဆိဆိ, ပှၤအံၤဒ်တယံာ်လၢၤဘၣ် ကက့ၤလီၤ. ဘၣ်မနုၤလဲၣ် အဆံးမးတထီၣ်လၢၤန့ၣ်, ဆိုပှၤဆံးတထီၣ် ယစိာ်ပူၤအါလံန့ၣ် အါတက့ၢ်သံလီၤ. ဖဲလီၤန့ၣ် ယတဲ ယမါန့ၣ် အါတက့ၢ်ပှၤသံလီၤနီၤ. အဝဲယတဲပှၤသံဘၣ် အစၢ်ဖုးဘၣ်သး. အဃိသတးန့ၣ် ယဲယဆိကမိၣ် ပဝဲပကမၤနၢၤဟီၣ်ခိၣ်တၢ်တ့တဂ့ၤ, တဘျီဘျီပတၢ်ဆိကမိၣ်ဒၣ် ပဝဲလၢဟးဆိကမိၣ် ပမၤတနၢၤ, ပမၤတနၢၤ. ယဆိကမိၣ်သ့ၣ်တၢ်အမျိုးတဖၣ်အမျိုး တုၤဒၣ်လဲာ်လၢ အိ တၢ်အံၤ မ့ၢ်ယဂံၢ်ယဘါခးနၤယဘါကအိၣ်ဧါ, ဘၣ်ဆၣ် တဘျီဘျီပဝဲသ့ၣ်တဖၣ် ပဘၣ်ဟံးန့ၢ်က့ၤတၢ်ဂံၢ်တၢ်ဘါလၢကစၢ်အကလုၢ်ကထါလီၤ. အဃိန့ၣ် တနံၤအံၤပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် တနံၤညါအံၤ ပမၤနၢၤဟီၣ်ခိၣ်သ့ဒၣ် ခီဖျိလၢပမ့ၢ်ယွၤအဖိ, ဘၣ်မနုၤအဃိပမ့ၢ်ယွၤအဖိမၤနၢၤသ့, ကစၢ်ယွၤညိကွံာ်တၢ်ခဲလၢာ်လၢပဂီၢ်, လၢဖိခွါလၢအအိၣ်ဒီးန့ၣ် အဝဲဒၣ်လုၢ်ထီၣ်အသး ဒီးတဲဒၣ် once for all တၢ်တဘျီလၢယမၤန့ၣ် ယမၤန့ၢ်တဘျီဘၣ်ဆၣ်ဝံၤခဲလၢာ်ဒီး ထူၣ်စုညါအလိၤကစၢ်ခရံာ်တဲလဲၣ်, ယမၤန့ၢ်သုဝံၤလံ. ဆိုတော့ တနံၤကစၢ်ယွၤလၢပမ့ၢ်အဖိတဂၤအံၤ အဝဲဒၣ် တဲဒၣ်ပမ့ၢ်စူၢ်နာ်အီၤန့ၣ် ပမ့ၢ်ပှၤတဂၤလၢမၤနၢၤဟီၣ်ခိၣ်သ့ဝဲဒၣ်န့ၣ်လီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် ပအိၣ်ဒီးတၢ်ဘၣ်ယိၣ်သ့ၣ်တဖၣ်, တုၤနအိၣ်ဒီးတၢ်ဘၣ်ယိၣ်န့ၣ် နအိၣ်တၢ်အလီၢ်တအိၣ်လၢၤဘၣ်. အဃိကၢၢ်က့ၤပသး, ပမ့ၢ်ပှၤသ့ၣ်တဖၣ်လၢအမ့ၢ်ယွၤအဖိ လၢပဘၣ်မၤနၢၤဟီၣ်ခိၣ် တၢ်ဆိကမိၣ်ဖိဒၣ်လဲာ် တနံၤညါအံၤလၢပဂံၢ်ပဘါပမၤအီၤမ့ၢ်တနၢၤန့ၣ် တနံၤညါအံၤသ့ၣ်နီၣ်ထီၣ်က့ၤ ကစၢ်ယွၤလၢအဟ့ၣ်လီၤပှၤဖိခွါ ဒီးညိကွံာ်တၢ်ခဲလၢာ်အံၤ လၢအဝဲဒၣ် ဟ့ၣ်ပှၤတၢ်အခွဲးန့ၣ်လီၤ. တၢ်ဂ့ၢ်ခံခါတခါလၢပာ်ဖျါဝဲဒၣ်ဖဲန့ၣ် တဲဝဲဒၣ်ဒ်လဲၣ်န့ၣ် ပကထံၣ်ဘၣ်ဝဲဒၣ် ဖဲပာ်ဖျါဝဲဒၣ် တၢ်ယွၤဖဲပကထံၣ်ဘၣ်ခံခါတခါတဲလဲၣ်, လၢအတၢ်နာ်အဃိလီၤ. တနံၤအံၤပမၤနၢၤဟီၣ်ခိၣ်သ့ မ့ၢ်ဝဲဒၣ်လၢတၢ်မနုၤလဲၣ်, တၢ်နာ်ကစၢ်ယွၤလီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ်ကစၢ်ယွၤသ့ၣ်ညါပကၠီ, ပဝဲလၢအမ့ၢ်ပှၤစူၢ်က့ၤနာ်က့ၤအီၤတၢ်သ့ သုတၢ်နာ်မ့ၢ်အိၣ်ထဲသိးတဘၣ်ချံ, တနံၤညါအံၤကစၢ်ယွၤ မၤတၢ်သ့လီၤ. အဃိပဝဲလၢအိၣ်လၢကစၢ်ခီၣ်ထံးမဲာ်ညါသ့ၣ်တဖၣ် ကစၢ်ယွၤသ့ၣ်ညါနကၠီ, တနံၤညါအံၤပကပာ်ဖှိၣ်သကိး ပသးလၢကစၢ်ယွၤ, အဂ့ၢ်ဒ်လဲၣ် တနံၤညါအံၤ ပှၤလၢအနာ်ကစၢ် ဖဲစီၤယၤအ့ရူၣ်အဖိသံ, ကစၢ်တဲလၢတသံဘၣ်, လဲၤနုာ်လၢဟံၣ်ပှၤအဟီၣ်လံ, ကစၢ်တဲမံဘၣ်အသးလီၤ. ဖဲန့ၣ်ပကထံၣ်ဘၣ်လၢ အဝဲဒၣ်အဖိ အိၣ်ဝဲဒၣ်လၢဒၢးပူၤန့ၣ် တၢ်မၤအသးဒ်လဲၣ်. ပှၤဟီၣ်နံၤဟီၣ်နံၤဆၢကတီၢ်န့ၣ် ကစၢ်ခရံာ်ကိးဒၣ်လၢ မၢပှၤကျါအံၤဟးထီၣ်ခဲလၢာ်, ဖဲန့ၣ်လဲၤကိးဒၣ်မိၢ်ခံဂၤ, မိၢ်ပၢ်ခံဂၤ, ဒီးအပျဲၢ်သၢဂၤ, မ့ၢ်မနုၤအဃိနီၢ်ဟးထီၣ်ကွံာ်ပှၤသ့ၣ်တဖၣ်အံၤလဲၣ်. ပှၤသ့ၣ်တဖၣ်အံၤ တနာ်ခရံာ်အဃိန့ၣ်လီၤ. အဃိကစၢ်ခရံာ်န့ၣ်မၤဒၣ်တၢ်ဒီးပှၤလၢအနာ်အီၤလီၤ. ဒီးကစၢ်ခရံာ် ပမ့ၢ်ကွၢ်ဖဲမးသဲအဆၢဖးဒိၣ် 24, တဲဒၣ်ဖဲအပျဲၢ်ဘီၣ်သံဘၣ် ကစၢ်ဧၢ နမ့ၢ်ဟဲက့ၤန့ၣ် တၢ်ကမၤအသးဒ်လဲၣ်တဲပှၤ, ပှၤအါဂၤကဟဲလၢယမံၤလီၤ. ဘၣ်ဆၣ်သုဝဲသ့ၣ်တဖၣ်အံၤ ပၢၤဃာ်တၢ်နာ်တုၤအကတၢၢ်တက့ၢ်. အဃိန့ၣ် တနံၤအံၤပဝဲသ့ၣ်တဖၣ် တၢ်နာ်လၢနနာ်ကစၢ်ယွၤအံၤ ကဟ့ၣ်နၤတၢ်မၤနၢၤဃုာ်ဒီးပကစၢ်ခရံာ်န့ၣ်လီၤ. သၢခါတခါလၢအဝဲဒၣ်တဲဝဲဒၣ်ဒ်လဲၣ်, ယ့ၣ်ၡူးမ့ၢ်ယွၤအဖိခွါ လၢမ့ၢ်မတၤမၤနၢၤဟီၣ်ခိၣ်သ့တဂၤလဲၣ်. မ့တမ့ၢ်လၢယ့ၣ်ၡူးလၢမ့ၢ်ယွၤအဖိခွါအံၤအဃိန့ၣ် နမ့ၢ်မတၤဂ့ၤ မတၤဂ့ၤ နမၤနၢၤဟီၣ်ခိၣ်တသ့ဘၣ်. အဃိန့ၣ် ပကထံၣ်ဘၣ်ဝဲဒၣ် ခီဖျိလၢပအၢၣ်လီၤစူၢ်က့ၤနာ်က့ၤခရံာ်အဖိခွါ လၢခရံာ်လၢအမ့ၢ်ဒၣ်ယွၤအဖိခွါအံၤန့ၣ် ပမ့ၢ်ပှၤလၢအမၤနၢၤဝဲဒၣ်ဟီၣ်ခိၣ်န့ၣ်လီၤ. ပမ့ၢ်ကွၢ်ဖဲယိၤဟၣ်အဆၢဒိၣ် 3 အဆၢဖိ 17 န့ၣ်တဲလဲၣ်, ယွၤဟဲလီၤဝဲဒၣ်လၢဟီၣ်ခိၣ်အံၤန့ၣ် တမ့ၢ်လၢကဟဲစံၣ်ညီၣ်ဘၣ်, မ့ၢ်ဒ်သိးကဟဲဒုးထူၣ်ဖျဲးထီၣ်က့ၤဟီၣ်ခိၣ်န့ၣ်လီၤ. တကးဒံးဘၣ် ပမ့ၢ်ကွၢ်ဒၣ်ဖဲ 1 ပ့းတရူး ဆၢဖးဒိၣ် 3 အဆၢဖိ 9 န့ၣ် ဖဲန့ၣ်လံာ်စီဆှံ သိၣ်လိကဒီးပဝဲသ့ၣ်တဖၣ်ဒ်လဲၣ်န့ၣ် 2 ပ့းတရူး အဆၢဒိၣ် 3 အဆၢဖိ 9 န့ၣ် တဲဝဲဒၣ်ဒ်အံၤ, ကစၢ်တမၤအံၣ်မၤနီၣ်တၢ်လၢအတၢ်စံးပာ်အဂ့ၢ်အကျိၤ, ဒ်ပှၤကညီတနီၤနီၤပာ်မၤအံၣ်မၤနီၣ်အသိးဘၣ်. မ့မ့ၢ်အဝံသးစူၤသုဃဲးဃဲးလီၤ. အဂ့ၢ်ဒ်အံၤ, တဘၣ်ဘၣ်အသးလၢပှၤကတုၤလၢတၢ်ဟးဂီၤနီတဂၤဘၣ်, မ့ၢ်လၢပှၤခဲလၢာ် ကန့ၢ်တၢ်ပီၢ်ယၢ်လီၤက့ၤသးအဂီၢ်လီၤ. အဃိတနံၤအံၤ ပဝဲသ့ၣ်တဖၣ် ပအိၣ်မူဘၣ်လၢမုၢ်မဆါတနံၤ ပအိၣ်ဒံးဒီးတၢ်ခွဲးတၢ်ယာ်ဖးဒိၣ် လၢပကရ့လိာ်ပသးဒီးကစၢ်ယွၤန့ၣ်လီၤ. ပမ့ၢ်ကွၢ်လၢစီၤနိအၤအစိၤန့ၣ်, စီၤနိအၤဖဲကစၢ်ယွၤကတိၤတၢ်ဒီးအခါ အသးအိၣ်နံၣ် 500, ဒီးအဝဲတဲဝဲဒၣ်နုာ်လီၤသကိးလၢကဘီပူၤ တဲဝဲနံၣ် 100, မတၤမးတနုာ်လီၤဘၣ်. စီၤနိအၤနုာ်လီၤလၢကဘီပူၤ လၢထံဒိၣ်အခါ အသးအိၣ်နံၣ် 600 လံ. ကစၢ်ခရံာ်ကဟဲက့ၤလီၤ. ပမ့ၢ်ကွၢ်ဝဲဒၣ် တၢ်ပနီၣ်တလးလၢမၤသးလံ. ဒီးမ့ၢ်ကွၢ်ဖဲလံာ်တၢ်လီၣ်ဖျါအဆၢဒိၣ် 3 အဆၢဖိ 20 န့ၣ်, ကွၢ်ကွၢ်, ယဆၢထၢၣ်လၢတြဲၤခီၣ်ထံးဒီးဒိတကျိာ်တၢ်လံ. တနံၤညါအံၤတၢ်ဆၢကတီၢ်ဘူၣ်ထီၣ်ဒိၣ်မးလံန့ၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ် ပကပာ်သူၣ်ပာ်သးက့ၤ, ပကပာ်သူၣ်ပာ်သးက့ၤ. ကစၢ်ခရံာ်ပှၤတၢ်ဆၢကတီၢ် အနံၣ် 2025 နံၣ် လၢပကအိၣ်လၢကစၢ်ခရံာ်အပူၤ, တနံၤညါအံၤ အဝဲကစံၣ်ညီၣ်ပှၤန့ၣ်လီၤ. အဃိန့ၣ် တနံၤညါအံၤ ပဝဲလၢမ့ၢ်ပှၤခရံာ်ဖိသ့ၣ်တဖၣ် မ့မ့ၢ်လၢနဂံၢ်နဘါဒ်တဘၣ်သုတဲလၢဟီၣ်ခိၣ်နကမၤနၢၤတဂ့ၤ, နတၢ်ဆိကမိၣ် ပှၤလၢနဘၣ်ကွၢ်ဆၢၣ်မဲာ်နမၤတနၢၤ, ဘၣ်ဆၣ်တနံၤအံၤမ့မ့ၢ်ဒီး ကစၢ်လၢမ့ၢ်ဒၣ်ယွၤအဖိခွါလၢမ့ၢ်ပစူၢ်က့ၤနာ်က့ၤခရံာ်န့ၣ်, အဝဲကဒုးမၤနၢၤတၢ်ခီဖျိအဝဲမၤနၢၤဟီၣ်ခိၣ်န့ၣ်လီၤ. အဃိလၢခံကတၢၢ်အံၤ ကဖးလံာ်စီဆှံတဆၢ, ဒီးယအဲၣ်ဒိးမၤကတၢၢ်က့ၤအီၤန့ၣ်လီၤ. အဂ့ၢ်ဒ်လဲၣ်, တနံၤအံၤပဝဲပတၢ်အိၣ်မူန့ၣ် လီၤဂာ်လၢမုၢ်နၤတၢ်ခံး, ဒီးပဝဲသ့ၣ်တဖၣ် ဖျါလၢပကျဲသ့ၣ်တဖၣ် ကဒုကယီၢ်လၢာ်လံ. ဘၣ်ဆၣ်ဖဲယၡါယၤ အဆၢဖးဒိၣ် 58 အဆၢဖိ 8 န့ၣ်, လံာ်စီဆှံသိၣ်လိပဝဲသ့ၣ်တဖၣ်ဒ်လဲၣ်, တဲဝဲဒၣ်ဒ်အံၤ, ဖးဒီးမၤကတၢၢ်က့ၤန့ၣ်လီၤ. တနံၤတစု တၢ်ကပီၤ ကကပီၤထီၣ်ဒ်မုၢ်ဆ့ၣ်အသိး, ဒီးနတၢ်ဘျါက့ၤန့ၣ် ကအိၣ်ထီၣ်ချ့သဒံလီၤ. တနံၤတစု နတၢ်တီတၢ်လိၤကလဲၤလၢနမဲာ်ညါ, ဒီးယွၤအလၤကပီၤကဟဲလၢနလီၢ်ခံလီၤ. ဖဲပကထံၣ်ဘၣ်ဝဲဒၣ် ပှၤလၢအဒိးပၢအသးလၢကစၢ်ယွၤဒီး အိၣ်မူဒံးယွၤအတၢ်ဘၣ်သးသ့ၣ်တဖၣ်အံၤန့ၣ်, ပကထံၣ်ဘၣ်အတၢ်အိၣ်မူဒ်လဲၣ်, ဒ်မုၢ်ဆ့ၣ်ဝါထီၣ်အသိး ကကပီၤလီၤ. အဃိတနံၤညါအံၤ နမုၢ်ဆ့ၣ်ဝါလံဧါ. နမ့ၢ်ပှၤစူၢ်က့ၤနာ်က့ၤတၢ်, နမ့ၢ်ပှၤစူၢ်က့ၤနာ်က့ၤခရံာ်လၢအမၤနၢၤဟီၣ်ခိၣ်တဂၤအံၤ တနံၤညါအံၤ နမုၢ်ခံးဒံးအဖၢလာ်, နအိၣ်ဒံးဒီးတၢ်ဘၣ်ယိၣ်အဖၢလာ်, တၢ်ဆိကမိၣ်အၢသီသ့ၣ်တဖၣ်မၤပျံၤဒံးနၤအဖၢလာ်, ဘၣ်ဆၣ်ဖဲပှၤလၢ ကစၢ်ယွၤဆှၢအီၤ, ဒီးကစၢ်ယွၤအလၤကပီၤဘိၣ်ဘံအီၤန့ၣ် တဲဒၣ် အဝဲသ့ၣ်အတၢ်အိၣ်မူန့ၣ် အမုၢ်ဆ့ၣ်ဝါလံန့ၣ်လီၤ. အဃိန့ၣ် ယနာ်သပှၢ်ကတၢၢ်လၢ ပဝဲသ့ၣ်ပတၢ်အိၣ်မူ လၢပသ့ၣ်ညါခရံာ်, ဒီးယွၤအိၣ်ဒီးတၢ်အၢၣ်လီၤလၢတဲဒၣ် ခီဖျိလၢခရံာ်အဃိပမၤနၢၤတၢ်ခဲလၢာ်အံၤန့ၣ်, မ်ပကမ့ၢ်ပှၤသ့ၣ်တဖၣ်လၢအမုၢ်ဆ့ၣ်ဝါထီၣ်ကိးဂၤဒဲးဒီးထံၣ်တၢ်ကပီၤ, ဒီးကပီၤထီၣ်ဒီးကဲထီၣ်တၢ်ဆိၣ်ဂ့ၤ လၢပှၤလၢအဘၣ်ထွဲဒီးပှၤခဲလၢာ်အဂီၢ်န့ၣ် တနံၤအံၤမ့ၢ်ဒၣ်ကစၢ်ကလုၢ်ကထါ လၢပဒုးသ့ၣ်နီၣ်ထီၣ်သကိးလိာ်ပသးန့ၣ်လီၤ. မ်ယွၤဆိၣ်ဂ့ၤက့ၤ ပဝဲယွၤပှၤမုၣ်ကိးဒံနီၢ်ဂၤဒဲးထူထူတီတီန့ၣ်တက့ၢ်. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးလီၤ. တနံၤညါအံၤ ပစံးဘျုးကစၢ်ယွၤဒိၣ်မးန့ၣ်လီၤ. လၢအိၣ်ဒီးပှၤလၢတၢ်ဘူၣ်ထီၣ်ဘါထီၣ်ကစၢ်ယွၤ ဒီးတကတီၢ်ညါ, ဒီးတၢ်ခဲလၢာ်လဲၤသးလၢအဂ့ၤအဝါဃုာ်ဒီး ပှၤလၢအမၤသကိးတၢ်ကိးဂၤဒဲး, လီၤဆီဆီပသရၣ်ဒိၣ်လၢဟ့ၣ်ခီဟ့ၣ်နီၤ ဒုးသ့ၣ်နီၣ်ထီၣ်က့ၤပှၤလၢကစၢ်အကလုၢ်ကထါလၢတကတီၢ်နၣ်ရံၣ်ခဲအံၤ, တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်ပှၤမၤသကိးတၢ်, စံးဘျုးဘၣ်ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး လၢတနံၤညါအံၤ တၢ်ပာ်ဖှိၣ်ထီၣ်က့ၤသးလၢသးတဖျၢၣ်ဃီ လၢတၢ်သူၣ်ဘူၣ်သးစူၤကစၢ်အိၣ်ဒီးဘူၣ်ထီၣ်ဘါထီၣ်ကစၢ်ယွၤအဃိန့ၣ်လီၤ. လၢခံကတၢၢ်န့ၣ်ဒီး ပဝဲသ့ၣ်တဖၣ် ပကသးဝံၣ်ဒီး မၤကတၢၢ်က့ၤ ပတၢ်ဘူၣ်ထီၣ်ဘါထီၣ်ကစၢ်ယွၤ လၢထါအသီန့ၣ် 261 နဂီၢ်ယတူၢ်တၢ်သံ, 261 နဂီၢ်ယတူၢ်တၢ်သံ, အိၣ်ဝဲဒၣ်လွံၢ်ဆၢ, ပကသးဝံၣ်သကိးကိးဆၢဒဲး, မ့ၢ်ဝံၤဒီးပသရၣ်ဒိၣ်ကဆိၣ်ဂ့ၤဘျးက့ၤတၢ်န့ၣ်လီၤ. ထါအသီ 261, နဂီၢ်ယတုၤတၢ်သံ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤ, တၢ်စိတၢ်ကမီၤ, အတၢ်လၢတၢ်ပှဲၤလၢဒုးလၢဒုးပှဲၤခီဖျိခရံာ်, ဒီးဟ့ၣ်ပှၤတၢ်မၤနၢၤ, လၢပကမၤနၢၤတၢ်ဒီးအီၤ, လၢတၢ်တသ့ဘၣ်ဒီးပှၤ ဃုာ်ဒီးတနံၤညါအံၤတၢ်အိၣ်မူ, အဒိၣ်ဒီးတၢ်လၢတၢ်ပှဲၤလၢတနံၤညါအံၤ, ပကမ့ၢ်ပှၤသ့ၣ်တဖၣ်လၢ အဒိးပၢဒိးဆှၢပသးလၢအတၢ်ဆှၢပှၤအံၤ, ယွၤအစိကမီၤပၢပၢၢ်က့ၤ ကစၢ်ဖိမုၣ်ခွါလၢအိၣ်ဒီးတၢ်ဝံယိာ်ဃၢ, တၢ်ဆူးတၢ်ဆါ, တၢ်ဆီၣ်သံ, တၢ်ဘၣ်ကိၢ်ဘၣ်ဂီၤ, ဒီးကစၢ်ဖိမုၣ်ခွါသ့ၣ်တဖၣ် လၢတနံၤညါအံၤ အိၣ်ဒီးတၢ်ဆီၣ်သနံးအကလုာ်ကလုာ် ထံဒိၣ်ကီၢ်ယွၤလၢန့ဆၢၣ်သ့ၣ်တဖၣ် ကစၢ်တၢ်စိတၢ်ဆှံကပၢပၢၢ်က့ၤပှၤဂီၢ်မုၢ် ဃုာ်ဒီးတၢ်လၢတၢ်ပှဲၤ ယွၤတၢ်ဃူတၢ်ဖိးပၢပၢၢ်က့ၤ တနံၤညါအံၤကစၢ်ဖိမုၣ်ခွါလၢမၤသကိးတၢ်ကိးဂၤဒဲး, ဒီးကစၢ်ဖိမုၣ်ခွါလၢအိၣ်လၢသရိာ်စိမိပူၤ Zoom meeting, Facebook Live Stream, YouTube ကိးဒံနီၢ်ဂၤဒဲး, တၢ်အိၣ်မူလၢအပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အ ယွၤ, ပာ်ထီၣ်အမဲာ်ထီဘိလၢသုလိၤ, တၢ်ဃူတၢ်ဖိး, မ်ယွၤဟ့ၣ်သု, မ်ယွၤဒုးကပီၤထီၣ်အမဲာ်လၢသုလိၤ, မ်ယွၤ ဘျုးအဖှိၣ်ဘၣ်သုထီဘိ, ယွၤအဘျုးအဖှိၣ် တက့ၢ်. အၤမ့ၣ်. တၢ်ဘျုးဒိၣ်မးလီၤ. ကစၢ်ကဆိၣ်ဂ့ၤက့ၤအပှၤဂီၢ်မုၢ်ကိးဂၤဒဲး ထူးထူးတီၤတီၤတက့ၢ်.